ပဃ့ကညးဘၣ် ပဖိပပှၢ် လၢကလဲၤ အဂ့ၢ်ဒ်လဲၣ် တနံၤအံၤပကပာ်စီဆှံထီၣ်က့ၤ ပဖိမုၣ်ဖိခွါသ့ၣ်တဖၣ် လၢကလဲၤလီၤက့ၤမိၢ်လံာ်စီဆှံကၠိသ့ၣ်တဖၣ်ကိးဂၤဒဲး ကကၢၣ်စ့ၢ်ကီးအခိၣ်ဒီးတၢ်ထုကဖၣ်လီၤလီၤဆီဆီလၢအဝဲသ့ၣ်တဖၣ်အဂီၢ်အဃိန့ၣ်လီၤ. အဃိပဖိ လၢကကဲလီၤက့ၤဝဲဒၣ်လံာ်စီဆှံကၠိ လၢထီၣ်လၢ online class သ့ၣ်တဖၣ်မ့ၢ်ဂ့ၤ, လၢထီၣ်ဝဲဒၣ်လၢကီၢ်ကၠိသ့ၣ်တဖၣ်မ့ၢ်ဂ့ၤ, လၢထီၣ်ဝဲဒၣ်လၢ ကဝ့ၡၢၣ်ကၠိသ့ၣ်တဖၣ်မ့ၢ်ဂ့ၤ, လၢလံာ်စီဆှံကၠိတဖျၢၣ်ဂ့ၤတဖျၢၣ်ဂ့ၤ, လၢပာ်လီၤသးလၢကက့ၤလီၤက့ၤကၠိသ့ၣ်တဖၣ်ကိးဂၤဒဲးန့ၣ်, ပကွဲမုာ်အီၤလၢကဟဲထီၣ်ဝဲဒၣ်ဆူတၢ်ဖီခိၣ်န့ၣ်လီၤ. တဲသရၣ်မုၣ်လၢခုၣ်မူ, ယဲဒ်သ့ၣ်ညါတလးဒ်က, သရၣ်မုၣ်လၢခုၣ်မူယဲ, သရၣ်မုၣ်စုဆူယဲ, ယတဲဒ်တဲဃာ်ဒ် ပဒ့မုၢ်ဆါကပြုၢ်ဝါဒီး ပဒ့ဝံၤပှၤကျၢၤသးသ့ၣ် တၢ်ကျၢၤ, သ့ၣ်ကထီၣ်ဒၣ်လၢ ထီၣ်လၢ ထီၣ်လံတပၤ မၤလံတပၤ, လံတပၤ, မၤလံတပၤ, အပှၤသံကဖျါစဲး သံလီၤမ့ၢ်အပှၤသံတဖျါ ပှၤကတ့ၢ်လီၤ. ပတဲသရၣ်ဖးဒိၣ် သရၣ်ဖးဒိၣ်လၢ်လၢ် ဖံဖံသရၣ်မုၣ် ဂဲၤဘါယွၤနၤ တၢ်ဘျုး. အဲၣ်စၢ်ဘျုးမူ, နကထီၣ်ကၠိတညါအံၤဘၣ်, နဒဲးဒီးဒီး ပှၤလၢယသ့ၣ်ညါဒ်ယကီၢ်သ့ ပှၤလၢတသ့ၣ်ညါဒ်ကသ့ၣ်ညါလီၤကီးအသး ဟဲထီၣ်ကၠိတကီၢ်, မၤလံဘၣ် ပမၤလံဘၣ်, လီၤဖိပီဒံး, ပှၤစ့သ့ၣ်ညါသရၣ်မုၣ်လၢခုမၤစ့သ့ၣ်ညါ, အဝဲသ့ၣ်ခံဂၤ ကဲတဘၣ်တဘၣ် ဟဲဟံးနီၤလၢတၢ်မဲာ်ညါ ကဲမၤလၢတၢ်မဲာ်ညါလံ, သရၣ်မုၣ်လၢကလဲၤလီၤလံာ်စီဆှံကၠိသ့ၣ်တဖၣ်, သရၣ်မုၣ်လၢအထီၣ်လံာ်စီဆှံကၠိတ့ၢ်လံသ့ၣ်တဖၣ်, ထီၣ်ဆူတၢ်ဖီခိၣ်တက့ၢ်. ကဲသရၣ်မုၣ်တလၢဒီးကလံ သရၣ်ကျိာ်ဝါလၢပာ်န့ၣ် သရၣ်ကျိာ်ဝါထီၣ်လံာ်စီဆှံကၠိန့ၣ်ပာ်န့ၣ် ပာ်ဒီး သရၣ်မုၣ်သရၣ်မုၣ်လၢ သရၣ်သရၣ်မုၣ်လၢအကလဲၤလီၤလံာ်စီဆှံကၠိ, သရၣ်လၢအထီၣ်တ့ၢ်လံာ်စီဆှံကၠိလၢကက့ၤလီၤကၠိ, သရၣ်တကျိာ်ဝဲနာ်က့ပာ်န့ၣ် အထီၣ်ထီၣ်ကိးသရၣ်တကျိာ်, ပှၤလၢအထီၣ်လံာ်စီဆှံကၠိ, ပှၤလၢကက့ၤလီၤကၠိ တၢ်ကျိာ်န့ၣ်ဘၣ်ထီၣ်တၢ်ဝဲ နထီၣ်လံာ်စီဆှံကၠိအဖၢလီၤန့ၣ် သရၣ်မုၣ် Veronica နဘၣ်ထီၣ်လၢတၢ်ဖီခိၣ် ပှၤလၢကလဲၤလီၤလံာ်စီဆှံကၠိ, ဒီးပှၤလၢအကက့ၤထီၣ်က့ၤကၠိလၢအမ့ၢ်လံာ်စီဆှံကၠိသ့ၣ်တဖၣ်, သရၣ်သရၣ်မုၣ်လၢပသ့ၣ်ညါဒ်ပကိးထီၣ်ဘၣ်န့ၣ် ပတသ့ၣ်ညါသ့ၣ်တဖၣ် ဟူသးစူၤ ဟဲထီၣ်ဘၣ်န့ၣ်တက့ၢ်. ဂ့ၢ်ဒ်လဲၣ်, တနံၤညါအံၤ ပအိၣ်စ့ၢ်ကီးဒီး ပခိၣ်ပနၢ်လၢ ပဘါထုကဖၣ်န့ၢ်သု, ဒီးဆှၢသုလၢတၢ်ထုကဖၣ်, ဒီးယနာ်စ့ၢ်ကီး လၢပဒီပုၢ်ဝဲၢ်လၢအဆှၢသုလၢကၠိသ့ၣ်တဖၣ် ကထံၣ်ဘၣ်ကီသု ကိးဒ်နီၢ်ဂၤဒဲးစ့ၢ်ကီး. ကဲသးမုၢ်လ့ထီၣ်လၢတၢ်ကနဲနဘၣ်ဟံးန့ၢ်တၢ်တၢ် ပှၤထံကျိမဲာ်ဘီဖှဲး သရၣ်ယိၤၡူယါထံၣ်ယၤ သရၣ်ယိၤၡူယါ, ယထံၣ်ထံၣ်ဆဲးကပြုၢ်ဝါထီၣ်ဒံးဘၣ် ဆဲးကပြုၢ်ဝါမ့ၢ်အမိၢ်ဆဲးအီၤ ဖိကစီဒီး မ့မ့ၢ် အဲၣ်သးကျၢၤအဝဲဒ် ယတသ့ၣ်ညါဝဲဒၣ် သရၣ်စၣ်စံအမါ အက့ ဝဲဒ်ထီၣ်လံာ်စီဆှံကၠိလၢတံာ်တာ်ရှဲပိာ်ခွါတဂၤဒံးဘၣ်, ဘၣ်ပျုၢ်, ဟဲဘၣ်ယၤ သရၣ် လၢတၢ်လီၢ်ခံတၢ်လီၢ်မံတအိၣ်န့ၣ် လၢတၢ်မဲာ်ညါတၢ်လီၢ်အိၣ်ဘီ, လၢတပာ်နာ်က့တၢ်လီၢ်အိၣ်ဘီဒံး တၢ်လၢတၢ်ဖီခိၣ်, သရၣ်သရၣ်မုၣ်ခါဆူညါ ခိၣ်နၢ်သ့ၣ်တဖၣ် လၢကလဲၤလီၤလံာ်စီဆှံကၠိ, ကက့ၤထီၣ်က့ၤကၠိ, ပကွဲမုာ်ဘၣ်အီၤလၢ စိမိၤဖီခိၣ်, လၢအဝဲသ့ၣ်တဖၣ်ကဟဲဒီး ပာ်ဖျါထီၣ်အသး, အဂ့ၢ်ဒ်လဲၣ် တဘျီဘျီပှၤဖျိထီၣ်လံာ်စီဆှံကၠိမးပတသ့ၣ်ညါ, အဃိန့ၣ် အဖိပလံၤသ့ၣ်တဖၣ် နီၢ်ဂီၤဂီၤ နီၢ်ခယ့ၣ်စံၣ်ဖီ ဟဲတၢ်လၢတၢ်ဖီခိၣ်, လၢတပာ်တၢ်လီၢ်လီၤဒီဒူၣ်ဒီး တၢ်ခံထူၣ်ဖဲန့ၣ် တၢ်မ့ၢ်တၢ်လီၢ်မ့ၢ်တလီၤဟိနာ်က့ လၢတပာ်တၢ်လီၢ်လီၤဒီဒူၣ် အဃိန့ၣ် ပှၤဖျိလီၤလံာ်စီဆှံကၠိ လီၤလီၤလးလးသ့ၣ်တဖၣ် လၢတနံၤအံၤပကွဲမုာ်ဘၣ် ပဒ့မုာ်အမံၤလဲၣ်, ထံသးကျါပှဲၤဟဲ ဟဲဘါထုကဖၣ်ကွဲမုာ်န့ၢ်ပှၤကစၢ်ယွၤ, ပှၤပတသ့ၣ်ထံၣ်ပူၤနာ်က့ၤစီၤကွၢ်, ကဲပှၤလၢကဘၣ်ထီၣ်လံာ်စီဆှံကၠိသ့ၣ်တဖၣ် က့ၤလီၤက့ၤလံာ်စီဆှံအဝံသးစၢၤထီၣ်လၢတဘျီခိၣ် ပဃ့ကညးလၢပဒ့မုာ်သရၣ်မုၣ် အဝဲဒၣ် ကဘါထုကဖၣ်ကွဲမုာ်န့ၢ်ပှၤကစၢ်ယွၤ, အဝဲမ့ၢ်ဒၣ်ပတံၤသရၣ်သးကျၢၤအဖိမုၣ်, အဝဲပထံၣ်အီၤစၢ်တစဲး အဝဲ ထီၣ်လံာ်စီဆှံကၠိဖျိအီၤငါန့ၣ်နီၤ. ကွဲမုာ်ယွၤ ပၢ်ယွၤလၢမူခိၣ် ပစံးဘျုးက့ၤနၤဒိၣ်မးန့ၣ်လီၤ. ဃုနံၤဃုသီတၢ်မူနဆှၢခီဖျိန့ၢ်ပှၤ ပဝဲဖိမုၣ်ဖိခွါသ့ၣ်တဖၣ်တဂၤလၢပလီၢ်ပကျဲပသနၢၣ်ဒၣ်ဝဲ, နအိၣ်ဒီးပှၤနလဲၤတၢ်ဒီးပှၤတဂၤလၢပလီၢ်ပကျဲပသနၢၣ်ဒၣ်ဝဲ ပတၢ်ဖံးတၢ်မၤဒၣ်ဝဲစုာ်စုာ်, နအိၣ်ဒီးပှၤ ပလဲၤခီဖျိဘၣ်ပဝဲဂ့ၤဂ့ၤဘၣ်ဘၣ်, ဒီးတနံၤညါအံၤနဒုးချုးန့ၢ်ကဒီးပှၤ ကစၢ်မၤနၢၤတၢ်သံဂဲၤဆၢထၢၣ်သမူထီၣ်က့ၤအမုၢ်နံၤ အဃိတၢ်ဘျုးဒိၣ်မးန့ၣ်လီၤ. ဒီးပၢ်ယွၤလၢမူခိၣ် နအိၣ်ဒီးပှၤလၢပတၢ်ဘူၣ်တၢ်ဘါလၢဂီၤတၢ်ထုကဖၣ်တၢ်ဘူၣ်တၢ်ဘါလဲၤဝဲအသးဂ့ၤဘၣ်အသိး, တကတီၢ်ညါအံၤ နဝဲမုၢ်ထူၣ်တၢ်ဘူၣ်တၢ်ဘါတၢ်စံၣ်တဲၤတဲလီၤအသိး, တချုးလၢတၢ်ဘူၣ်တၢ်ဘါစးထီၣ်ဒံးဘၣ်ဒီး အိၣ်ဒီးတၢ်အဲၣ်တၢ်ကျဲၤတၢ်ဒ့တၢ်အူတၢ်ခဲလၢာ်ခဲဆ့တၢ်တခါဘၣ်တခါ, လၢဖိမုၣ်ဖိခွါသ့ၣ်တဖၣ်ကဟ့ၣ်ထီၣ်မ့ၢ်ဂ့ၤ တၢ်ရဲၣ်တၢ်ကျဲၤတခါဘၣ်တခါ ကမ့ၢ်တၢ်ဟဲခီဖျိအသးလၢနၤနီၢ်နီၢ် အဂီၢ်မၤစၢၤဘၣ်န့ၣ်တက့ၢ်. ဒီးပဝဲယွၤအပှၤမုၣ်ယွၤအပှၤစီဆှံလၢပဟဲဘူၣ်ထီၣ်ဘါထီၣ်နၤကိးဒံနီၢ်ဂၤဒဲးစ့ၢ်ကီး, နကအိၣ်ဘၣ်ဒီးပှၤ ပခံန့ၢ်ဘၣ်နီၢ်ခိနီၢ်သးတၢ်အဲၣ်တၢ်ဘါလၢလၢပှဲၤပှဲၤအဂီၢ် မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပနၣ်ရံၣ်ပတၢ်ဆၢကတီၢ်လၢအလီၤတဲာ်သ့ၣ်တဖၣ် ပဒိးပၢဒိးအးလီၤပသးလၢနစုပူၤန့ၣ်လီၤ. ပၢပှၤဆှၢပှၤဒ်တၢ်ဘၣ်နသးတက့ၢ်. လၢခရံာ်မၢအဃိပဃ့တၢ်လၢနၤဒီးပကွဲမုာ်နၤလီၤ ပၢ်ယွၤလၢမူခိၣ်ဧၢ, အၤမ့ၣ်. တၢ်ဆိကတၢၢ် ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤ လၢဟ့ၣ်ပှၤတၢ်အခွဲး လၢပကဘူၣ်သကိးဘါသကိးယွၤ, ပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ လၢမုၢ်ထူၣ်အတၢ်ဘူၣ်တၢ်ဘါအဆၢကတီၢ်အံၤအဃိန့ၣ်လီၤ. ဒီးတၢ်အဆိကတၢၢ်လၢပကနၢ်ဟူဘၣ်ဒုးမ့ၢ်ဒၣ် တၢ်ဒ့ဆှၢနုာ် လၢပဖိမုၣ်ဖိခွါ ပပုၢ်ဆံး လၢအမ့ၢ်ပှၤစၢၤထွဲသီဖိသ့ၣ်တဖၣ်အအိၣ်န့ၣ်လီၤ. အဃိဒီးအခဲအံၤပဟ့ၣ်တၢ်ဆၢကတီၢ်လၢလၢပှဲၤပှဲၤ လၢတၢ်ဒ့ဆှၢနုာ်အဂီၢ်စ့ၢ်ကီးန့ၣ်လီၤ. သီကိးဒံးနီၢ်ဂၤဒဲး လၢဟ့ၣ်ထီၣ်တၢ်ဒ့ဆှၢနုာ်လၢအမုာ်အဃိန့ၣ်လီၤ. ယကဖးထီၣ်ကစၢ်အကလုၢ်ကထါတၢ်မ့ၢ်တၢ်တီတတီၤမ့ၢ်ဝံၤဒီး ပဝဲယွၤအပှၤဂီၢ်မုၢ်သ့ၣ်တဖၣ် ပကသးဝံၣ်သကိး ပ ခဝ့ၡၢၣ်အတၢ်တိာ်ထူအတၢ်သးဝံၣ်လၢအမ့ၢ်ဝဲဒၣ် ဃုာ်ဒီးခရံာ်ဆူတၢ်မၤနၢၤ, ဒီးတၢ်သးဝံၣ်တယုၢ်အံၤ ကဘၣ်တၢ်တီခိၣ်ရိၣ်မဲန့ၢ်ပှၤလၢပပုၢ်ဒ့မုၣ် အဲၣ်အူစ့ မ့ၢ်ဝံၤဒီး ပညါ အဝဲဒၣ်အနီၢ်ကစၢ်ဒၣ်ဝဲ ကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ကယဲၢ်ပှၤဂီၢ်မုၢ်သ့ၣ်ဧၢ, ဒဲသုစု, ကိးပသူထီၣ်ဆူယွၤ လၢတၢ်သူၣ်ဖှံသးညီအသီၣ်န့ၣ်တက့ၢ်. အဂ့ၢ်ဒ်အံၤ, ယွၤတၢ်ထီၣ်ထီန့ၣ် မ့ၢ်တၢ်ပျံၤအလီၢ်လီၤ. မ့ၢ်စီၤပၤဖးဒိၣ်လၢဟီၣ်ခိၣ်ဒီဘ့ၣ်ညါအဖီခိၣ်လီၤ. ပကဂဲၤဆၢထၢၣ်ဒီးသးဝံၣ်သကိး ခဝ့ၡၢၣ်တၢ်တိာ်ထူတၢ်သးဝံၣ်န့ၣ်လီၤ. ပဃ့ဘါထုကဖၣ်ကွဲမုာ်ကစၢ်ယွၤ. ပပၢ်သးဘိစီဆှံယွၤအိၣ်လၢမူခိၣ်ဧၢ, ပစံးဘျုးဘၣ်က့ၤကစၢ်သးဘိယွၤအဘျုးအဖှိၣ်ဒိၣ်မးန့ၣ်လီၤ. ကစၢ်ဆိၣ်ဂ့ၤပှၤလၢပတၢ်အိၣ်မူအပူၤ, ကစၢ်အဲၣ်ပှၤ, ဒီးကစၢ်ဆှၢခီဖျိပသးသမူအတၢ်လဲၤ မုၢ်နံၤမုၢ်သီသ့ၣ်တဖၣ်တနံၤဘၣ်တနံၤ ပအိၣ်မူလဲၤခီဖျိသကိးဘၣ် ပမုၢ်နံၤသ့ၣ်တဖၣ်ပှဲၤမးဒီးယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လၢလၢပှဲၤပှဲၤအဃိဒီးတၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်ကတၢၢ်လၢမုၢ်တနံၤအံၤကစၢ်ဟ့ၣ်ပှၤ မ့ၢ်မုၢ်နံၤစီဆှံ လၢအလုၢ်ဒိၣ်ပှ့ၤဒိၣ်လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ်အဂီၢ်, လၢပကဟဲဒီးဘူၣ်ထီၣ်ဘါထီၣ်ကစၢ်, ပကဟဲဒီးဟံးန့ၢ်ဘၣ်သကိးသးအတၢ်ဂံၢ်တၢ်ဘါ လၢကစၢ်တၢ်လုၢ်ဟံၣ်စီဆှံအပူၤ, ဒီးတကတီၢ်အံၤ ဒ်ပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢစူၢ်က့ၤနာ်က့ၤကစၢ်သးဘိယွၤအသိး, ပဟဲပာ်ဖှိၣ်ထီၣ်သကိးလိာ်ပသးလၢကစၢ်စီဆှံအပူၤ, ဒ်သိးဒီးပကဘူၣ်ထီၣ်ဘါထီၣ်ကစၢ်သးဘိယွၤလီၤ. ကစၢ်ဧၢ, နကအိၣ်ဒီးပှၤ, နကဆိၣ်ဂ့ၤပှၤ လၢပတၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤတကတီၢ်အံၤစ့ၢ်ကီးန့ၣ်တက့ၢ်. ပစံးဘျုးနၤဒိၣ်မး လၢတနံၤအံၤ နဒုးချုးန့ၢ်ဘၣ်ပှၤ လၢမုၢ်နံၤလုၢ်ဒိၣ်ပှ့ၤဒိၣ်လၢအမ့ၢ်ပဖုကိၣ်သးဘျူးအမုၢ်နံၤ, ပဖုတဂၤအံၤမ့ၢ်ပှၤလၢအဲၣ်ကစၢ်ယွၤ အဲၣ်တၢ်သးခုကစီၣ်အတၢ်ဖံးတၢ်မၤ, ဒီးမ့ၢ်ဘၣ်ပှၤလုၢ်ဒိၣ်လၢပဝဲကညီဖိသ့ၣ်တဖၣ်အဂီၢ်, ဒီးမ့ၢ်တအိၣ်မူလၢပသိပကျါဘၣ်ဆၣ်သနာ်က့ဒီး ပသ့ၣ်ညါလၢ အဝဲအတၢ်မၤဂ့ၤသ့ၣ်တဖၣ် အတၢ်အဲၣ်တၢ်သးခုကစီၣ်အသးလၢလၢပှဲၤပှဲၤအံၤ ကလီၤဘၣ်ကဒွံကျိာ်ဘၣ်က့ၤလၢ ပဝဲကစၢ်ဖိမုၣ်ဖိခွါ ကိးဒံကိးနီၢ်ဂၤဒဲးအလိၤကသ့န့ၣ် ဆိၣ်ဂ့ၤဘၣ်တက့ၢ်. တၢ်ဘူၣ်ထီၣ်ဘါထီၣ်အစီဆှံတၢ်ရဲၣ်တၢ်ကျဲၤတကတီၢ်အံၤ တၢ်လၢပကနၢ်ဟူဘၣ်အီၤန့ၣ်ဒီး ကစၢ်သးဘိယွၤကဆိၣ်ဂ့ၤဘၣ်တက့ၢ်. လီၤဆီဆီဒၣ်တၢ်ကစၢ်ကလုၢ်ကထါ တၢ်မ့ၢ်တၢ်တီလၢအလုၢ်ဒိၣ်ပှ့ၤဒိၣ်လၢကသီၣ်ထီၣ်ခီဖျိလၢပသရၣ်မုၣ်လုၢ်ဒိၣ်ပှ့ၤဒိၣ်အံၤစ့ၢ်ကီး ကမ့ၢ်တၢ်လၢအဟဲခီဖျိသးလၢကစၢ်သးဘိယွၤအအိၣ်နီၢ်နီၢ်, ကမ့ၢ်ယွၤအသးမုၢ်စီဆှံတၢ်ဒုးစံးဒုးကတိၤ, ယွၤအသးမုၢ်စီဆှံတၢ်ဟံးစုနဲၣ်ကျဲဒီးတၢ်စံးတၢ်ကတိၤလၢကသီၣ်ထီၣ်ခဲလၢာ် ကအိၣ်ဒီးအထူအစီအစိကမီၤအလၤကပီၤ, ဒီးတၢ် ယွၤအကလုၢ်ကထါလၢကသီၣ်ထီၣ်ခဲလၢာ် ကမ့ၢ်က့ၤသးအတၢ်ဂံၢ်တၢ်ဘါနီၢ်နီၢ်လၢပဝဲယွၤပှၤစီဆှံလၢနၢ်ဟူတၢ်ကိးဒံကိးနီၢ်ဂၤဒဲးအဂီၢ် ကသ့န့ၢ်မၤစၢၤက့ၤန့ၣ်တက့ၢ်. တၢ်သူၣ်ဝံၣ်သးဆၢစံးထီၣ်ပတြၢၤကစၢ်လၢအကသီၣ်ထီၣ်တယုၢ်ဘၣ်တယုၢ်စ့ၢ်ကီး, ကမ့ၢ်တၢ်စံးထီၣ်ပတြၢၤလၢအထီၣ်ဘးဆူကစၢ်သးဘိယွၤအအိၣ်စ့ၢ်ကီးန့ၣ်တက့ၢ်. တၢ်ယွၤအကလုၢ်ကထါမ့ၢ်ဂ့ၤ, တၢ်သူၣ်ဝံၣ်သးဆၢမ့ၢ်ဂ့ၤ, လီၤဆီဒၣ်တၢ်ထုကဖၣ်ဃ့သူၣ်က့ၤကညးလၢပခၢၣ်စးကဆှၢထီၣ်စ့ၢ်ကီး တၢ်ထုကဖၣ်အလၢအပှဲၤတယုၢ်စ့ၢ်ကီး ကစၢ်သးဘိယွၤကဒိကနၣ်, ဒီးကစၢ်သးဘိယွၤကတူၢ်လိာ်ဘၣ်, ဒီးကစၢ်သးဘိယွၤကလူလီၤဂာ်လီၤက့ၤ တၢ်ဆိၣ်ဂ့ၤဆိၣ်ဝါလၢပဝဲယွၤပှၤစီဆှံယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲး လၢအအိၣ်လၢကစၢ်အဂၢၢ်ပူၤမ့ၢ်ဂ့ၤ, အိၣ်လၢ line connection သ့ၣ်တဖၣ်ပူၤမ့ၢ်ဂ့ၤ, ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပတၢ်ဘူၣ်ထီၣ်ဘါထီၣ်ယွၤအတၢ်ရဲၣ်တၢ်ကျဲၤတကတီၢ်အံၤ စးထီၣ်လၢအခီၣ်ထံးအတုၤလၢအကတၢၢ်န့ၣ် ကစၢ်ကအိၣ်ဒီးပှၤဆိၣ်ဂ့ၤပှၤမၤစၢၤပှၤစ့ၢ်ကီးန့ၣ်တက့ၢ်. ပဟ့ၣ်လီၤအးလီၤက့ၤပသးပနီၢ်ခိ, ပဟ့ၣ်လီၤအးလီၤက့ၤပတၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤတကတီၢ်အံၤခဲလၢာ်ဆူကစၢ်သးဘိယွၤအအိၣ်လီၤ. တၢ်လၢပကသူအီၤလၢတကတီၢ်အံၤလၢအမ့ၢ် line connection သ့ၣ်တဖၣ်မ့ၢ်ဂ့ၤ, ပှၤလၢအအိၣ်လၢကလံၤကျါကိးဒံကိးနီၢ်ဂၤဒဲးမ့ၢ်ဂ့ၤ, ပကဒိးန့ၢ်ဘၣ်သကိးယွၤအတၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤ ကိးဒံကိးနီၢ်ဂၤဒဲးကသ့န့ၢ်ဆိၣ်ဂ့ၤမၤစၢၤပှၤန့ၣ်တက့ၢ်. ပၢ်ယွၤဧၢ, တကတီၢ်အံၤ ပဃ့နၤ, ပစံးဘျုးက့ၤနၤ ခဲလၢာ်န့ၣ်ဒီးပဒိးသန့ၤထီၣ်က့ၤပသး ခီဖျိလၢပကစၢ်သးဘိယ့ၣ်ၡူးခရံာ်အမံၤလီၤ. ပပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. စီဆှံ, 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 ဟ့ၣ်သးလၢကစၢ်ယွၤ, တၢ်သးဝံၣ်အသးလၢဂီၤကထီၣ်ဘးဆူနအိၣ်, စီဆှံ, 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 ပျၢ်ကညီတၢ်သ့ယွၤ, သးဂၤတဂၤဃီ, တၢ်ဆိၣ်ဂ့ၤကစၢ်. တၢ်ဘျုးဒိၣ်မးလီၤ. ခဲအံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ် ဆူပသရၣ်ဒိၣ်အစုပူၤ လၢတၢ်အဘိးဘၣ်သ့ၣ်ညါအဂီၢ်မ့ၢ်ဂ့ၤ, ဒီးတၢ်ထုကဖၣ်အဂ့ၢ်လီၤလီၤဆီဆီသ့ၣ်တဖၣ်အဂီၢ်မ့ၢ်ဂ့ၤန့ၣ်ဒီး ပဟ့ၣ်လီၤက့ၤတၢ်ဆၢကတီၢ် ဆူပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်မး လၢပအိၣ်ဒီးတၢ်ဆၢကတီၢ်တကတီၢ်အံၤ လၢပကရ့လိာ်ဘၣ်ပသး ဒ်ခရံာ်အတၢ်အိၣ်ဖှိၣ်တံၢ်နီၢ်သ့ၣ်တဖၣ်အသိး, လၢတၢ်သးတဖျၢၣ်ဃီအဃိ ပစံးဘျုးယွၤ, ဒီးပစံးဘျုးဘၣ်စ့ၢ်ကီး တနွံညါအံၤ ယွၤအပှၤဂီၢ်မုၢ်လၢဟဲ ဒီးရ့လိာ်မုာ်လိာ်အသး ခီဖျိလၢတၢ်ဟံးန့ၢ်ကစၢ်ကလုၢ်ကထါ တၢ်ပာ်ဖှိၣ်ဘါထုကဖၣ်သကိးအဃိန့ၣ် ပစံးဘျုးဘၣ်အသိးန့ၣ်, ပစံးဘျုးဘၣ်စ့ၢ်ကီး ပအိၣ်ဒီး တနွံညါအံၤ ပဝဲဒၣ်ထံနံၤမဲာ်ဘီ, မ့ၢ်ယကိးမ့ၢ်အီၤလိၣ်အတလီၢ် နာ်က့လီၤသ့ၣ်ယၤ ပှၤတဖဲဟဲက့ၤလၢတၢ်လီၢ်တခါန့ၣ်လီၤ. အဝဲသ့ၣ် ကဟံးန့ၢ်ဝဲဒၣ်တၢ်လီၢ်ကျဲလီၤ. ဒီးသုမ့ၢ်ကွၢ်လၢတၢ်ဖီခိၣ်စိမိၤခွ့ၣ် သုကထံၣ်လီၤလီၤဆီဆီ ပဝဲသ့ၣ်တဖၣ် ခရံာ်အသုးဖိသ့ၣ်တဖၣ် လၢအဝဲသ့ၣ်တဖၣ် တနွံညါအံၤ ဘါယွၤဝံၤဒီး အဝဲသ့ၣ်တၢ်က့ၤလီၤကကွၢ်တၢ်လၢအသီတနီၤနီၤဒ် ကအိၣ်လၢအနွံလီၤ. မ့ၢ်ကဘၣ်က့ၤလီၤဝဲဒၣ်ကၠိသ့ၣ်တဖၣ်အဃိန့ၣ် မ့ၢ်စ့ၢ်ကီးတၢ်လၢပဝဲသ့ၣ်တဖၣ်ပပာ်ဖှိၣ် ဒီးဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ် မ့ၢ်ပတၢ်ရဲၣ်တၢ်ကျဲၤတခါအံၤလီၤ. ဒီးတနွံညါအံၤန့ၣ် ပမ့ၢ်ကွၢ်ဝဲဒၣ် အန့ၣ်မ့ၢ်ဝဲဒၣ် ကညီတၢ်သးဆိ လၢမ့ၢ်ဒၣ် ပဖုဖုသးပၠူၣ်မုၢ်နံၤ အတၢ်ရဲၣ်တၢ်ကျဲၤဒ်ဟဲတုၤ ဘၣ်ဆၣ် ဒ်လဲၣ်ဒ်လဲၣ် တၢ်လၢနမံမ့ၢ်နာ်က့ ပမၤတၢ်သးခုကစီၣ် နမံလၢပှဲၤနာ်က့ ထဲလဲၣ်ထဲလဲၣ် တၢ်လၢပှၤကညီအသးန့ၣ်အိၣ် ယၤဃုဝဲဒၣ်ဆီတံသီမံၤတဘၣ် ဒီးဟ့ၣ်မၤဘူၣ်တၢ်ကျါန့ၣ် အဃိန့ၣ် တနံၤညါအံၤ ပကက့ၤမၤအတိ လံ အဝဲသ့ၣ်ဆှၢလီၤဃုာ်လံာ်ဒၢ အဃိန့ၣ် ပဝဲသ့ၣ်တဖၣ် ပှၤခရံာ်တၢ်အိၣ်ဖှိၣ်အမံၤအဂၤပာ် ဘၣ်မနုၤလဲၣ် ပထံၣ်တထံၣ် ဝဲပခရံာ်တၢ်အိၣ်ဖှိၣ်အမံၤအဃိန့ၣ် မ့ၢ်ငါတနံၤပမံၤမ့ၢ်တပာ်နာ်က့လီၤ. တနံၤညါအံၤ ပဝဲသ့ၣ်ပကမၤက့ၤအီၤ လၢလံာ်ဒဲးဖိလၢပဒိးန့ၢ်အံၤ တမ့ၢ်လၢတၢ်မၤဆူၣ်ဘၣ်, မ့ၢ်ဒၣ်တၢ်မၤဘူၣ်လီၤ. အဃိန့ၣ် ပဝဲသ့ၣ်တဖၣ်လၢတၢ်နံၤကမှံအပူၤ ကကပၢန့ၢ်သကိး အါယၤပါယၤ အဂ့ၢ်လဲၣ်မုၢ်ဂၤတနံၤပမံၤတပာ်အဃိ, တနံၤညါအံၤပကက့ၤလီၤက့ၤ အအံၤမ့ၢ်ဝဲဒၣ်တၢ်လၢ ပအဲၣ်ဒိးပာ်ဖျါက့ၤန့ၣ်လီၤ. ဒီးခဲကတနွံဒ်န့ၣ် မ့ၢ်ဝဲဒၣ် ခရံာ်ပိာ်မုၣ်အမုၢ်နံၤ, အအံၤစ့ၢ်ကီး မ့ၢ်ဝဲဒၣ် မုၢ်နံၤဖးဒိၣ်တနံၤလၢ ပှၤကညီဘျၢထံခရံာ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလီၤလီၤဆီဆီ လၢအဝဲသ့ၣ်ကဆှၢလီၤဝဲဒၣ်ခၢၣ်စး လၢမ့ၢ်ဒၣ်သရၣ်မုၣ်အဲၣ်ဘျုးဖီ အဝဲသ့ၣ်ကဟဲဝဲဒၣ်, ဒီးခဲတနွံစ့ၢ်ကီး ပကနၢ်ဟူဘၣ်စ့ၢ်ကီးကစၢ်ကလုၢ်ကထါ လၢသရၣ်မုၣ်အဲၣ်ဘျုးဖီ အဝဲဒၣ်ကဟဲအိၣ်သကိးပှၤအဃိန့ၣ် မ့ၢ်တၢ်ဘိးဘၣ်သ့ၣ်ညါလၢပကမၤသကိးတၢ်စ့ၢ်ကီးန့ၣ်လီၤ. အအံၤမ့ၢ်တၢ်တခါ လၢပအဲၣ်ဒိးပာ်ဖျါဆိ လၢပဝဲခရံာ်တၢ်အိၣ်ဖှိၣ် ဒီးတၢ်မၤသကိးတၢ် လၢပဝဲပှၤကညီဘျၢထံခရံာ် အဒိၣ်ကတၢၢ်လၢ ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. ဒီးပဝဲသ့ၣ်တဖၣ် မုၢ်ဆါခီတၢ်ဘူၣ်တၢ်ဘါဝံၤ တနွံညါအံၤဒ်ပတကတဲာ်ကတီၤဃာ်တၢ်ဘၣ်. အဃိန့ၣ် ပဝဲသ့ၣ်တဖၣ် အဂ့ၢ်ဒ်လဲၣ် ပသးကလဲၤဆူဝဲဒၣ်လၢတၢ်မၢလီၤ. တနွံညါအံၤ ရှေ့တန်း တပ်မတော် တကျါ ပကလဲၤကိးလၢတၢ်မၢလီၤ, ကပီၤပခံပှဲၤဂၤလဲၣ်. တၢ်မၢလီၤပလဲၤဘါယွၤန့ၣ် ပယီၤအိၣ်လီၤသၢဂၤလီၤ. နာ်က့ပဟီပသံၣ်သရၣ် တဂၤကၢ်တဂၤကၢ်, အဃိန့ၣ် မၤကတနွံညါတဘိဟီဝံၤလံ. ဆိန့ၣ် ပကဘၣ်မၤလီၤ. အဃိန့ၣ် အဝဲသ့ၣ်ကွၢ်မ့ၢ်ချုးကပီၤကီခံပှဲၤဂၤလဲၣ်, မ့ၢ်ပိာ်ဒီးပကလဲၤသကိး, အဂ့ၢ်ဒ်လဲၣ်, ပထီၣ်လံာ်စီဆှံကၠိဒ်မ့ၢ်လံ, တၢ်လၢဘၣ်မၤလီၤသးခုကစီၣ်စ့ၢ်ကီး, အဝဲသ့ၣ်တဖၣ် ပကလဲၤပိာ်ထီၣ်သကိးပခံဖဲ အဝဲသ့ၣ်ချုးစ့ၢ်ကီး, 1 နၣ်ရံၣ်တခီ ပကလဲၤဆိတစဲး 1 နၣ်ရံၣ်တခီ, ဒီးပကရ့လိာ်မုာ်လိာ်, ဟါခီ 4 နၣ်ရံၣ်တပူၤဒီး သးစၢ်တၢ်ဘူၣ်တၢ်ဘါ လၢ ပကဟဲဒီးရ့လိာ်မုာ်လိာ်သကိးပသး, ဒ်သိးမၤကတနွံ ပပုၢ်ဒ့ခွါသရၣ်ယိၤၡံယါ ဝဲဒၣ်တဲဝဲဒၣ်တၢ်လၢကျဲးစၢးကရၢတၢ်ဘူၣ်တၢ်ဘါန့ၣ် မ့ၢ်ဒၣ်ပှၤလၢအကျဲးစၢးတၢ်ကိးဂၤဒဲးအဂီၢ်လီၤ. ဒီးယနာ်စ့ၢ်ကီးလၢပဝဲသ့ၣ်တဖၣ်မ့ၢ်ပှၤလၢအကျဲးစၢးတၢ်ကိးဂၤဒဲးအဃိန့ၣ် ပကဟဲသကိးလီၤ. တနွံညါအံၤပာ်တၢ်မၤလၢလံာ်စီဆှံ ပဝဲဒၣ်လၢပနီၢ်ဘီၣ်အဟံၣ်, အဃိပကွဲမုာ်စ့ၢ်ကီးပှၤကိးဂၤဒဲး လၢကဟဲ ဒီးပာ်ဖှိၣ်ဒီးမၤလိသကိးစ့ၢ်ကီးန့ၣ်လီၤ. ပအဲၣ်ဒိးကွဲမုာ်ဝဲဒၣ် ကစၢ်ဖိမုၣ်ဖိခွါ ယွၤပှၤဂီၢ်မုၢ် လၢအဟဲဘူၣ်သကိးဘါသကိးတၢ်ဒီးပှၤအဆိကတၢၢ်တဘျီဂ့ၤဂ့ၤ, လၢအဝဲသ့ၣ်ဟဲဘၣ်အတီၤ, တနီၤဟဲလၢကူစါယါဘျါအသးမ့ၢ်ဂ့ၤ, အဝဲသ့ၣ်တဖၣ် မ့ၢ်အိၣ်ဘၣ်ဖုးလၢပသိးပကျါဒီးဝံသးစူၤ ပာ်ဖျါထီၣ်ဘၣ်သုသး, ပှၤတနီၤနီၤဒ်တဲဝဲဒၣ် သးဟဲဘါလၢဖံတဘူၣ်ဘၣ်, မ့ၢ်လၢသရၣ်ကိးထီၣ်လၢတၢ်မဲာ်ညါအဃိ, ဒ်န့ၣ်နာ်က့ ပမံတမၤသ့လီၤ, ဆၢထၢၣ်လၢလီၢ်ဒီးန့ၢ်အီၤလီၤ, မၤအံၤလဲၤတုၤလၢသုအိၣ်သ့လီၤ. အဃိန့ၣ် အနီၢ်န့ၣ် ပဝဲသ့ၣ်တဖၣ်ပမၤဒ်အံၤမ့ၢ်တၢ်ဒ်သိးတၢ်ရ့လိာ်ဘၣ်ထွဲ ကယံာ်ထီၣ်ဒီးကဘူၣ်ထီၣ်ဘူၣ်ထီၣ် လၢပကမၤသကိးတၢ်ဆူညါဆူညါအဂီၢ်န့ၣ်လီၤ. အဃိန့ၣ် လၢပသိးပကျါပှၤလၢဟဲဘူၣ်သကိးဟဲဘါသကိးတၢ်ဒီးပှၤအဆိကတၢၢ် မ့ၢ်အိၣ် လၢပဝဲကမျၢၢ်သ့ၣ်တဖၣ်အကျါ လၢပကပိာ်ကပၤ, သုမ့ၢ်ထံၣ်ဒီး မၢဟဲထီၣ်အီၤဆူတၢ်ဖီခိၣ်, ဟဲထီၣ်မ့ၢ်တဘူၣ်အီၤ မၢဆၢထၢၣ်ဒီးတၢ်ပလၢ်သ့လီၤ. ကဲမတၤအိၣ်လဲၣ်, ကဲ, အဆၢထၢၣ်လၢတၢ် နတဟဲထီၣ်တၢ်ဖီခိၣ်ကသ့ဧါ, နကဖျီနသးခဲတနွံန့ၣ် ဟဲ, ဟဲ, နကအိၣ်ဆၢထၢၣ်တၢ်ပလၢ် နဲနၤဒ်တန့ၢ် ဝၤဂၤဒ်မ့ၢ်န့ၢ်ကန့ၢ်, အဝဲ 27 သီ ကဒိးတ့ဒိးဖျီသးအဃိန့ၣ် ကွဲမုာ်ဘျီဃီလီၤ. အဝဲဒ်ယိၣ်တမ့ၢ်ကတိၤဧါ တမ့ၢ်ကတိၤဧါ, ကဲ, ဖးဒံး ဖးဒံး ဖးဒံး, အမၤပျံၤလီၤသ့မၤစဲး ကဲ, ယမံၤမ့ၢ်နီၢ်က့အစိပျုၢ်, ယအိၣ်လၢငါးဆူတောင်, ငါးဆူတောင်, ငါးဆူတောင်, လၢပျဲၢ်ဘၣ်ဖိ, ငါးဆူတောင်အိၣ်တဘျုးခါန့ၣ်, လၢငါးဆူတောင်ပျဲၢ်ဘၣ်ဖိ လၢတၢ်မ့ၢ်တၢ် လၢရန်ကုန်တိုင်း ငါးဆူတောင် ဒီးဒ်သးဒ်တဲဝံၤလံ, အဝဲဒၣ်နဖံအီၤနဖံဟဲဘၣ်, အဝဲဟဲပိာ်ဒၣ်သရၣ်မုၣ်ခံ, ကဲ, ဟဲက့ၤမးဖိသ့ၣ်, က့ၤမး, ကဲ, အဝဲပတနၢ်စူၤထံၣ်ဘၣ်, အမိၢ်ဒီးတသ့ထံၣ်အီၤဘၣ်, နဲနမံၤလီၤ, မံၤကၠီလါကပီၤမုၢ်, လါကပီၤမုၢ်, မ့ၢ်, ပကူတၢ်အိၣ်ဖှိၣ်, ကူတၢ်အိၣ်ဖှိၣ်, နလဲၤအိၣ်လၢပှၤလါနါမးပှၤနံၤအီၤ, နွံနံၤဃိးနံၤ, အဝဲမ့ၢ်ဒၣ်မၠါစၢ်လီၤလးမိၢ်ဖိခွါ, အဝဲဒၣ် 27 သီ, ကဒိးတ့ဒိးဖျီသး, လါကပီၤလၢမုၢ်စ့ၢ်ကီး, အသရၣ်မုၣ်မံၤမုၢ်စ့ၢ်ကီးန့ၣ်, အဝဲအလါကဘၣ်ကပီၤလၢမုၢ်စ့ၢ်ကီး, 27 သီ, ဖံစး 1000 ညါ, အဃိန့ၣ် ဝံသးစူၤပှဲၤ ပှၤမၤသကိးတၢ်, သရၣ်မုၣ်တဟဲ, ကဲ, ကဲမၤသရၣ်မုၣ် ယမံၤမ့ၢ်နီၢ်ယူၤလံဖီ, ဒီးယအိၣ်သဝီန့ၣ်လၢကစၢၢ်ခိၣ်တခီဘၣ်နီၤ, လၢမိၢ်နံၤပှၢ်တၢ်မၢလီၤ, ဒီးလၢသဝီန့ၣ်မ့ၢ်ဒၣ်ယၢၤလိာ်, တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်သးယၤကိတၢ်အိၣ်ဖှိၣ်. မ့ၢ်ယမံၤမ့ၢ်မ့ၢ်ဝဲဒၣ် ခုကပီၤဖီ, ဒီးယအိၣ်ဝဲဒၣ်လၢပ့ၤကါသဝီ တၢ်အိၣ်ဖှိၣ်မ့ၢ်ဝဲဒၣ်ပ့ၤကါတၢ်အိၣ်ဖှိၣ်န့ၣ်လီၤ. ပထံၣ်လိာ်ဘၣ်ပသးအီၤနီၤ, ပသးခုဒိၣ်ဒိၣ်မးန့ၣ်လီၤ. မ်ယွၤဆိၣ်ဂ့ၤသုကိးဂၤနီၤ. ယဲယမံၤမ့ၢ် နီၢ်ဖီဝါ, ယအိၣ်လၢနတီတာ်သဝီ ဘၣ်ဃးဒီးနတီတာ်တၢ်အိၣ်ဖှိၣ်, ဒီးယဟဲတုၤလၢတၢ်လီၢ်ဝဲအံၤန့ၣ် မ့ၢ်ဒ်သိးယကဟဲထီၣ်ဝဲဒၣ် ကီၢ်တီမူခိၣ်လံာ်စီဆှံကၠိ, ဒီးယဟဲအိၣ်ကဒုဘၣ်လၢ ပဝဲၢ်မုၣ်မၤစိစိအဟံၣ်, တၢ်ဘျုး. မ့ၢ်ကယကိးထီၣ်ဝဲလၢကထီၣ်လံာ်စီဆှံဝဲထီၣ်လၢတၢ်ဖီခိၣ်, အဃိန့ၣ် ဒ်တထူလၢၤဘၣ်, ပှၤလၢအကထီၣ်လံာ်စီဆှံကၠိသ့ၣ်တဖၣ်စ့ၢ်ကီး ဟဲထီၣ်စ့ၢ်ကီး, ဒုးသ့ၣ်ညါလီၤ. ဘၣ်မနုၤတနီၤကလဲၤထီၣ်လံာ်စီဆှံကၠိအသီလီၤ. တနီၤဒုးကက့ၤထီၣ်က့ၤတၢ်မနုၤအတီလဲၣ်. စံးဒီးပဒီပုၢ်ဝဲၢ်လၢကဆှၢသုတနီၤ ယထံၣ်ဘူၣ်သကိးဘါသကိးတၢ်အဃိန့ၣ်လီၤ. ကဲ ယဲယမံၤမ့ၢ်နီၢ်လါနီစ့, ဒီးတနံၤညါအံၤ ဘၣ်က့ၤမၤလိက့ၤတၢ်လၢ KBTS လံာ်စီဆှံကၠိ PTH တီၤသၢနံၣ်တနံၤလီၤ. ဒီးစံးဘျုးဘၣ်က့ၤ ပမိၢ်ပပၢ်ပခိၣ်ပနၢ်ဒီပုၢ်ဒီဝဲၢ်သ့ၣ်တဖၣ်လၢဆီၣ်ထွဲပှၤလၢတၢ်မၤမၤတီၢ်မ့ၢ်ဂ့ၤ, လၢတၢ်လိၣ်အကလုာ်ကလုာ်မ့ၢ်ဂ့ၤ, ဒ်န့ၣ်အသိးဒိၣ်ကတၢၢ်လၢတၢ်ထုကဖၣ် စံးဘျုးသုကိးဂၤဒဲးဒိၣ်မးန့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ယမံၤလၢနီၢ်လါသလ့စ့န့ၣ်လီၤ. တနံၤအံၤစ့ၢ်ကီး ယကဘၣ်က့ၤမၤလိက့ၤတၢ်လၢ BTH အတီၤသၢနံၣ်တနံၤ, မ်ယွၤကဆိၣ်ဂ့ၤက့ၤသုကိးဂၤဒဲးတက့ၢ်. တၢ်ဘျုး ယမံၤနီၢ်သွ့ကီစ့, ယဲစ့ၢ်ကီး ယကဘၣ်က့ၤမၤလိကဒါက့ၤတၢ်တနံၤညါအံၤ သၢနံၣ်တနံၤန့ၣ်လီၤ. တၢ်ဘျုး ယဲယမံၤမ့ၢ် အဲၣ်စၢ်ဘျုးမူန့ၣ်လီၤ. ဒီးယဲဒ်တနံၤညါအံၤ ကမၤလိတၢ်အဆိကတၢၢ်တနံၤလၢကီၢ်ပကူလံာ်စီဆှံကၠိန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယမံၤမ့ၢ်ဝဲဒၣ် နီၢ်ဆူမြတ်ဆဲး, ဒီးယမၤလိဒၣ် LTA လၢဖိအရ့လံာ်စီဆှံကၠိ ဘၣ်မၤလိသၢနံၣ်တနံၤလီၤ. ယမံၤမ့ၢ်ဝဲဒၣ် နီၢ်လါရိမူ, ကလဲၤကမၤလိဝဲဒၣ် မိၢ်လံာ်စီဆှံကၠိဖဲ KBTS PTH တၢတနံၤဘၣ်လီၤ. တၢ်ဆိန့ၣ်ဒီး ယသးခုစံးဘျုးဘၣ်ကစၢ်ယွၤမ့ၢ်နီၤ, ယဲဒ်အလီၢ်လၢယဘၣ်စံးဘျုး, ယစံးဘျုးကစၢ်ယွၤဘျုးဖးဒိၣ်မး, ဒီးယအဲၣ်ဒိးစံးဘျုးဘၣ်စ့ၢ်ကီးဒ်အန့ၣ် တၢ်အိၣ်ဖှိၣ်ဖိလံပျဲၢ်ဘီၣ်မ့ၢ်နီၤ, ဒီးပခိၣ်ပနၢ်သ့ၣ်တဖၣ်မ့ၢ်နီၤ, လၢပတၢ်ဟဲအိၣ်ကဒုဖဲန့ၣ် 5 လါဖဲ 6 သီထံးန့ၣ် ယဟဲအိၣ်ပှဲၤထီၣ်ဝဲဒၣ်တနံၤမ့ၢ်နီၤ, ဒီးယစံးဘျုးဘၣ် တၢ်အိၣ်ဖှိၣ်ဖိလံပျဲၢ်ဘီၣ်ကိးဒံနီၢ်ဂၤဒဲးလၢပဟဲအိၣ်ဖဲန့ၣ်န့ၣ် အံးထွဲကွၢ်ထွဲပှၤလီၤတံၢ်လီၤဆဲးမ့ၢ်နီၤ, ပအီၣ်ဘၣ်အီဘၣ်ကူဘၣ်သိးဘၣ်လၢပှဲၤအဃိသတးန့ၣ်နီၤ, စံးဘျုးဘၣ်သုဖးဒိၣ်ဖးဒိၣ်မ့ၢ်နီၤ, ဒ်န့ၣ်အသိးယအဲၣ်ဒိးစံးဘျုးဘၣ်စ့ၢ်ကီးဝဲဒၣ်အန့ၣ် ပဝဲသရၣ်ဒိၣ်မ့ၢ်နီၤ, ဘၣ်မနုၤလဲၣ်န့ၣ် အဝဲမ့ၢ်နီၤ မ့ၢ်ပှၤတဂၤလၢဝဲခဲလီၤ ကညီဟဲ အဂ့ၤဂ့ၤအတဂ့ၤန့ၣ် ဝဲခဲခဲလၢာ်လီၤမ့ၢ်နီၤ, ဒီးမ့ၢ်ပှၤတဂၤလၢအသူၣ်ဂ့ၤသးဝါမ့ၢ်နီၤ, ပကထီၣ်လံာ်စီဆှံကၠိဒၣ်လဲာ်န့ၣ် အဝဲဃုန့ၢ်ပှၤ sponsor မ့ၢ်နီၤ, အဃိသတးန့ၣ် မ့ၢ်ပၢ်လၢလုၢ်ဒိၣ်ပှ့ၤဒိၣ်လၢသူၣ်လၢသးမ့ၢ်နီၤ, ပၢ်ဒ်စါန့ၣ် ပကဃုထံၣ်အီၤ မ့ၢ်နီၤ ခံဂၤန့ၣ်တအိၣ်ဘၣ်မ့ၢ်နီၤ, အဃိသတးန့ၣ်ဒီးစံးဘျုးဘၣ်ဖးဒိၣ်ဖးဒိၣ် ဒ်န့ၣ်အသိးစံးဘျုးဘၣ်စ့ၢ်ကီးဒ်မၤမုာ်ဝါလီၤ, မၤမုာ်ဝါန့ၣ် မဟါနံၤကၢန့ၣ် အဝဲ ပှဲၤထီၣ်ဝဲဒၣ် 70 မ့ၢ်နီၤ, ယမ့ၢ်တဆိကမိၣ်ဘၣ် ယဆိကမိၣ်လၢကအိၣ်ဒၣ်လၢ 35, 36 မ့ၢ်နီၤ, ဘၣ်မနုၤဆို အဝဲဖျါစှၤစှၤဖိနီၤ, မ့ၢ်တၢ်ထိၣ်သတြီၤဒီးပှၤစူၢ်ဝဲပဖျါပှၢ်ဒိၣ်ညီမ့ၢ်နီၤ, အဝဲဖျါလၢနုၢ်ထူၣ်ထူၣ်ဖိ, အဃိသတးန့ၣ် စံးဘျုးအီၤဒိၣ်မး မ့ၢ်စ့ၢ်ကီးမိၢ်လုၢ်ဒိၣ်ပှ့ၤဒိၣ်တဂၤမ့ၢ်နီၤ, စံးဘျုးအီၤဖးဒိၣ်ဖးဒိၣ် ကစၢ်ယွၤကဆိၣ်ဂ့ၤသု, ဒ်န့ၣ်အသိးလၢအကျါန့ၣ် ယစံးဘျုးဘၣ်စ့ၢ်ကီးဒ်အန့ၣ် ဝၤဝါဖိမူမူမ့ၢ်နီၤ, လၢယကဘၣ်ဖံး form မ့ၢ်နီၤ, form ခဲလၢာ်အကျါန့ၣ် ယၤန့ၣ် ယကဘၣ်ဖံး ယစ့ညံကတၢၢ်န့ၣ် ကသံၣ်သရၣ် form တဘ့ၣ်လီၤ. ဘၣ်မနုၤစ့ၢ်ဒီး နကဘၣ်လဲၤလၢ တၢ်ဆါဟံၣ် နကဘၣ်ဟးဆှဲးန့ၢ်သွံၣ်တၢ်မနုၤမနုၤနီၤ, အဃိသတးန့ၣ် ပစံးဘျုးအီၤဖးဒိၣ်လီၤ. ယဟ့ၣ်ဆၢအီၤလၢ တၢ်မနုၤမးမ့ၢ်တန့ၢ်ဘၣ်ဆၣ်သနာ်က့န့ၣ်ဒီး ယစံးဘျုးနၤမ့ၢ်နီၤ, ယဆၢဂ့ၤနၤ ယဃ့ထုကဖၣ်ကိးဟါဒဲး, ဒ်န့ၣ်အသိး ယစံးဘျုးဘၣ်စ့ၢ်ကီးဒ်ပ ပမိၢ်ပပၢ်ပခိၣ်ပနၢ်လၢဆီၣ်ထွဲပှၤလၢတမၤဘူၣ်မၤတီၢ်မ့ၢ်နီၤ, လဲၤကၠိလဲသ့ၣ်တဖၣ်စ့ၢ်ကီး စံးဘျုးသုဒိၣ်မးနီၤ, မ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲးန့ၣ်နီၤ, မ့ၢ်တၢ်ဆၢဂ့ၤဆၢဝါဒီးစံးဘျုးသုဒ်န့ၣ်လီၤ. ယၤန့ၣ်နီၤ ယမံၤမ့ၢ်ဝဲဒၣ် လၢၢ်ခုၣ်မူနီၤ, ဒီးယကလဲၤမၤလိဝဲဒၣ် M.Div, ယကမၤလိ M.Div ဒီးယလဲၤဖံးဝဲန့ၣ် entrance exam ဒီးယကလီၤဝါညါမ့ၢ်နီၤ, ယကလီၤဝါညါဘၣ်န့ၣ်န့ၣ် ယတၢ်အလီၢ်အိၣ်တ့ၢ်လၢ SE အဃိသတးန့ၣ် ယကဘၣ်က့ၤထီၣ်ဝဲဒၣ် SE တနံၤမ့ၢ်နီၤ, ကစၢ်ယွၤအတၢ်ဆိၣ်ဂ့ၤ, ဒီးယထီၣ် SE တနံၤမ့ၢ်ဝံၤန့ၣ်နီၤ ယကက့ၤထီၣ်က့ၤဝဲဒၣ် M.Div န့ၣ်လီၤ. တၢ်ဘျုး တၢ်ဆိစံးဘျုးကစၢ်ယွၤ ဒီးစံးဘျုးဘၣ်မိၢ်ပၢ်သရၣ်သမါ ဒီးဒီပုၢ်ဒီဝဲၢ်သ့ၣ်တဖၣ် လၢသုဆီၣ်ထွဲပှၤလၢတၢ်ထုကဖၣ်အဃိလီၤ. ယမံၤလၢစီၤယိၤၡံယၤ, ယမၤလိတၢ်လၢ KKBC ကရၢမိၢ်ပှၢ် တနံၤညါအံၤ ယကမၤလိ B.Th သၢနံၣ်တနံၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ယမံၤမ့ၢ်စီၤအ့ဘျုးထူ, ယမၤလိတၢ်လၢ လံာ်စီဆှံကၠိ L.Th တနံၣ် လၢကီၢ်စီထံလံာ်စီဆှံကၠိန့ၣ်လီၤ. တၢ်ဘျုး ယမံၤမ့ၢ်ကျိာ်ဝါ, ခဲအံၤ ယမၤလိက့ၤဝဲဒၣ် BScN ကထီၣ်ဘၣ်က့ၤဝဲခံနံၣ်တနံၣ်န့ၣ်လီၤ. တၢ်ဘျုး ပဒ့မ့ၢ်ခရံာ်စံးဖီဟဲဘါယွၤလၢ မ့ၢ်ဂ့ၤထံၣ်ဧါ, အိၣ်လီၤ, အ့မ့ၢ် ဟဲထီၣ်မ့ၢ်နကတၢၢ်လံာ်စီဆှံကၠိ ပကွဲးကွဲးပသ့နၤထးခးစဲး အါယၤပါယၤနဟဲထီၣ်လီၤ. တနံၤအံၤတၢ်ဆိၣ်ဂ့ၤလီၤ. သရၣ်ယူဒၤသၣ်အ့ ပဖုကိၢ်သၣ်ပကသးခုကံကဲး, မ့ၢ်တၢ်အိၣ်တ့ၢ်လၢ ယတထံၣ်အီၤသရၣ်မုၣ်ဆဲးကပြုၢ်ဝါမ့ၢ်နမိၢ် မ့ၢ်တတဲအီၤဧါ, ဆဲးကပြုၢ်ဝါမိၢ်နတဆဲးဖိလၢဆဲးကပြုၢ်ဝဲ, ယတထံၣ်ထီၣ်လၢ live ဖီခိၣ်, ကဲ, အဝဲ ယမံၤမ့ၢ်နီၢ်ခရံာ်စံးဖီ, ယကမၤလိတၢ်လၢ C.Th လၢကီၢ်စီထံ လံာ်စီဆှံကၠိ လၢ line ပူၤန့ၣ်လီၤ. အတၢ်ကထီၣ်လံာ်စီဆှံကၠိန့ၣ် ပတၢ်အိၣ်တ့ၢ်ဝဲဒၣ်ခံဂၤမး, အိၣ်တ့ၢ်ဝဲဒၣ်လၢအထီၣ်ဝဲဒၣ်စ့ၢ်ကီးလၢ ဒဲကဝီၤတပၤလီၤ. ပဒ့ခွါ အဲၣ်ကျၢၤသး အဲၣ်သးကျၢၤ, အဲၣ်ကျၢၤသး အဝဲစ့ၢ်ကီး မုၢ်ဂၤတနံၤထီၣ်လံ ထီၣ်ဒီးတၢ်နာ်စုၣ်စုၣ်ဒ်သိးဘၣ်ဆၣ်တနံၤအံၤန့ၣ် အဝဲဒၣ်တဲဒၣ် ပှၤကဆှၢသးတအိၣ်ဘၣ် စီၤယဲနၤန့ၣ် လီၤဒုးလီၤသးကညီၤလီၤ. ဘၣ်မနုၤလဲၣ်စိ ပှၤသးကဆှၢတအိၣ်ဘျီ ယတဲအီၤ သရၣ်စိပှၤန့ၣ် အဝဲဒၣ်တဲသရၣ်ကွဲးသးတသးခံ ဘျီယကွဲး အဘျီတဲအပှ့ၤထဲလဲၣ်, ယတဲအပှ့ၤန့ၣ် ဆှၢန့ၢ်လံာ်စီဆှံကၠိခံဂၤလီၤ. အစိအဝဲဒၣ် သရၣ်စိပှၤလၢအမူဒါပာ်, သရၣ်စိပှၤကတီကရိၣ်မဲန့ၣ် အဝဲတဂၤယဲ ပပဒ့မုၢ်ဆဲးကပြုၢ်ဝါတဂၤယဲ, အဝဲသ့ၣ်ဒ်ပတထံၣ်လၢ line ဖီခိၣ်ဘၣ်, အဝဲသ့ၣ်ကထီၣ်လံာ်စီဆှံကၠိစ့ၢ်ကီး, အဃိပသးခုလၢပအိၣ်ဒီးပဖိသ့ၣ်တဖၣ် လၢကထီၣ်ဝဲဒၣ် လံာ်စီဆှံကၠိသ့ၣ်တဖၣ် ဒီးကက့ၤလီၤဝဲဒၣ်တၢ်အရ့ဒိၣ်ဒိၣ်မး မ့ၢ်အဝဲသ့ၣ်ဆံၣ်တဲာ်အခါဒီး အါယၤပါယၤလီၤ. ဒီးပနာ်စ့ၢ်ကီးလၢကဟဲက့ၤအါယၤပါယၤ ဒီးကဟ့ၣ်လီၤသး အါယၤပါယၤစ့ၢ်ကီး လၢဘီမုၢ်တၢ်သးခုကစီၣ်လီၤ. အဃိန့ၣ် တနံၤအံၤပဒီပုၢ်ဝဲၢ်တမှံၤတပျီၤသ့ၣ်တဖၣ်မ့ၢ်ဂ့ၤ, ပဝဲသ့ၣ်တဖၣ်ပကသးဝံၣ် ယအဲၣ်နၤလၢကစၢ်ခရံာ်တၢ်အဲၣ်မ့ၢ်ဝံၤဒီး ပှၤအဂၤဒ်က့ၤလီၤသ့, ပှၤလၢကထီၣ်ဝဲဒၣ်လံာ်စီဆှံကၠိသ့ၣ်တဖၣ် ကလဲၤလီၤကၠိသ့ၣ်တဖၣ် ပဖံဆါ ကဘါထုကဖၣ်ဆၢဂ့ၤသု, ဖံဆါဖံဝါသးပှၢ်န့ၣ်အဒိလၢပူၤ 94 နံၣ် ကဘါထုကဖၣ်ဆၢဂ့ၤဆၢဝါသု လၢတၢ်ထုကဖၣ်လီၤ. ကဲ ဘုသးစူၤဂဲၤဆၢထၢၣ် ယအဲၣ်နၤလၢကစၢ်ခရံာ်တၢ်အဲၣ်တဘျီ ပသးလၢမဲာ်မံၤနခံဘျီဘျီ ကဟံးစုကွၢ်မဲာ်လိာ်သး ယအဲၣ်နၤလၢကစၢ်ခရံာ်တၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယထံၣ်လၢန ဒီးဒ်လံာ်စီဆှံကၠိသ့ၣ်တဖၣ်ဒ်က့ၤလီၤသ့လံ, အဝဲသ့ၣ်န့ၣ်နတဲတဘၣ် မုၢ်တနံၤကထီၣ်နတဲဘၣ်. ကဲ, ပဒီပုၢ်ဝဲၢ်လၢကလဲၤလီၤကၠိသ့ၣ်တဖၣ် ပဃ့ကညးဘၣ်လၢပဖံဖံဆါ အဝဲဒ်တၢ်ခွဲးတၢ်ယာ်ဖးဒိၣ်လၢသုဝဲသ့ၣ်တဖၣ်အဂီၢ်လီၤ. မ့ၢ်ဂ့ၤဒီး တနံၤညါအံၤ တဘၣ်က့ၤစံၣ်လီၤကၢ်လၢတၢ်ပျၢ်တဂ့ၤ, မ့ၢ်တခီယဆိကမိၣ်စ့ၢ်နီၤ ကလၢကစီၣ်မံတလၢဒီး ပဟံးမၤအံၤသု ဘၣ်မနုၤပဘၣ်ကွၢ်သုမဲာ်လၢကွၢ်လၢကွၢ်, ဘၣ်မနုၤလဲၣ်တဘျီလီၤပှၤပျုၢ်လီၤလံာ်စီဆှံကၠိမး ပတသ့ၣ်ညါဒီး, အဃိန့ၣ် တဘၣ်ဆ့ၣ်နီၤဒံးဘၣ်လၢတၢ်ပျၢ်တဂ့ၤ, ဆ့ၣ်နီၤဒံးဘၣ်လၢတၢ်ဖီခိၣ်, ဖဲတၢ်ထုကဖၣ်ကဲဖံ, တၢ်အံၤတၢ်နီၣ်တွဲထီၣ်ဖံစဲး ပဘၣ်ဆိၣ်ဂ့ၤ ပဖံဆါန့ၣ် 14 နံၣ် ဘါထုကဖၣ်န့ၢ်ဝဲဒၣ်အလံၤသ့ၣ်တဖၣ် လၢကလဲၤလီၤကၠိ, တနီၤနီၤဒ်အသီ, တနီၤနီၤဒ်မ့ၢ်ဒၣ်ပှၤလၢကက့ၤထီၣ်က့ၤကၠိ, ဖံဆါကဘါထုကဖၣ်န့ၢ်သုလီၤ. နမ့ၢ်သးတဲတဘီခံဘီသ့အီၤလီၤဖံ လၢတၢ်ဆိကမိၣ်အပူၤ, ယဘါထုကဖၣ်စၢၤတၢ် တနွံအဂီၢ်တနွံအဂီၢ်, တနွံညါအံၤန့ၣ် ကစၢ်ယွၤဧၢ, ယဘၣ်လဲၤဘါတၢ်ဖဲလဲၣ်, ယမ့ၢ်ဟဲဘါဖဲယနၢ်ဟူတၢ် တီၢ်တစဲး, ယဃ့ ဘၣ်ဆၣ်လၢတၢ်တဆိကမိၣ်အပူၤ, ယသးတဖျၢၣ်ပၢၢ်ထီၣ်လၢယကဟဲဘါတၢ်ဖဲအံၤ, ဒီးသရၣ်မၢယၤလၢ ယကဘၣ်ဘါထုကဖၣ်ကပျၢ်ကယၤ, ကစၢ်မၤလၤကပီၤလၢယကဘါထုန့ၣ်, ပဖိပလံၤလၢအကလဲၤလီၤလံာ်စီဆှံကၠိအဂီၢ်, ယတမ့ၢ်တၢ်နီတမံၤဘၣ်, ဘၣ်ဆၣ်ကစၢ်ယွၤသူယၤ, ဒ်တၢ်သ့အိၣ်ဒီးယၤ, ဒီးယကဘၣ်ဒ်သရၣ်မၢယၤအသိး ယကမၤလီၤ. ခဲလၢာ်လၢသးတဖျၢၣ်ဃီ ပကဘါထုကဖၣ် လၢပှဲၤဒီးတၢ်အဲၣ် ပၢ်သးဘိစီဆှံလၢမူခိၣ်ယွၤကစၢ်ဧၢ, မ်နမ့ၢ်ဘၣ်တၢ်စံးထီၣ်ပတြၢၤ, ဒီးဘၣ်တၢ်ပာ်လၤပာ်ကပီၤတက့ၢ်. ပစံးဘျုး စံးဘျုး စံးဘျုးနၤလၢပသးဒီဖျၢၣ်လီၤ. မ့ၢ်အဂ့ၢ်ဒ်လဲၣ်, နပာ်မူပဝဲဒၣ်သ့ၣ်တဖၣ်ကိးဂၤဒဲး, နအဲၣ်ပှၤဒိၣ်မး တနံၤညါအံၤ ဒ်ကမ့ၢ်ကစၢ်မုၢ်နံၤစီဆှံအသိး, ပန့ၢ်ဘၣ်တၢ်ခွဲးယာ်လၢပကဘၣ်တၢ်သ့ၣ်နီၣ်ထီၣ်မူးဘှံးနံၤလၢပကပာ်စီဆှံအဂီၢ်, ဒီးပဝဲဒၣ်မ့ၢ်နဖိနလံၤလၢအအဲၣ်ဘၣ်နၤသ့ၣ်တဖၣ်ကိးဂၤဒဲး ကမျၢၢ်ကိးဂၤဒဲးလၢအဒိၣ်တုၤလၢအဆံး, ဃုာ်ဒီးပဖိပလံၤလံၤမုၢ်နခွါလၢအကဘၣ်လဲၤထီၣ်လံာ်စီဆှံကၠိလၢသးတဖျၢၣ်ဃီ, ပလိၣ်ဘၣ်နတၢ်ပာ် ယန့ၢ်ဘၣ်ခွဲးလၢကဘၣ်ဘါထုကဖၣ်တၢ်, ပၢ်ဧၢ, ယတလၢတပှဲၤဘၣ် မၤစၢၤဘၣ်တၢ်ထုကဖၣ် မ့ၢ်တၢ်လၢဟဲခီဖျိလၢကစၢ်ပူၤတက့ၢ်. တနံၤညါအံၤ ပတၢ်ဘူၣ်သကိးဘါသကိးတၢ်တဘျီညါအံၤ, လၢပတၢ်ဟဲထီၣ်န့ၣ် ကမ့ၢ်ဒၣ်ဝဲလၢသူၣ်က့ၣ်သးလဲ, ကမ့ၢ်ဒၣ်လၢတၢ်အဲၣ်ဘၣ်ပကစၢ်, ကမ့ၢ်ဒၣ်ဝဲလၢတၢ်စံးဘျုးစံးဖှိၣ်ကစၢ်လၢအဆၢခီဖျိပှၤဒီတနွံညါ, ပလဲၤပက့ၤပဖံးပမၤပအီၣ်ဘၣ်ပအီဘၣ်ပအိၣ်ဆူၣ်အိၣ်ချ့, ပဟဲဘူၣ်ဘၣ်ဘါဘၣ်တၢ်, တၢ်ဟဲတဘျီကမ့ၢ်လၢတၢ်အဲၣ်ဘၣ်ပကစၢ်နီၢ်နီၢ်, ဒီးပကဆၢနၢ်ဟူဘၣ်ကစၢ်ကလုၢ်ကထါလၢအကဘၣ်တၢ်မ့ၢ် တၢ်ထုကဖၣ်မ့ၢ်တၢ်သူၣ်ဆူၣ်ဝံသးကမ့ၢ်, ကမ့ၢ်တၢ်လၢဟဲခီဖျိလၢကစၢ်သးဘိမၤစၢၤဘၣ်တက့ၢ်. ကစၢ်သးဘိယွၤဧၢ, လီၤဆီဒၣ်တၢ် ပဟဲဒီးဘါဘၣ်သကိးဘၣ်တၢ်တနီၤနီၤန့ၣ်, ပသ့ၣ်နီၣ်ပှၤဘၣ်ဆူးဘၣ်ဆါလၢအအိၣ်တ့ၢ်လၢဟံၣ်, တၢ်ကၢၣ်တၢ်ကျူမၤနၢၤအီၤ, တနီၤနီၤဒီးဒ်လဲၣ်ဒ်လဲၣ်ကစၢ်ထံၣ်သ့ၣ်ညါ တနီၤဘၣ်ဆူးဘၣ်ဆါ, နထံၣ်သ့ၣ်နီၣ်ပသ့ၣ်နီၣ်အဝဲသ့ၣ်တဖၣ်ကိးဂၤဒဲး, ဒ်သိးကအိၣ်ဆူၣ်ချ့, ကဟဲထီၣ်လၢတၢ်လုၢ်လီၢ်စ့ ကစံးထီၣ်ပတြၢၤကစၢ် ပသ့ၣ်နီၣ်ဘၣ်စ့ၢ်ကီး လၢအိၣ်တ့ၢ်လၢဟံၣ်တချုးတဒါသ့ၣ်တဖၣ် သ့ၣ်တကိးဂၤဒဲးလၢတၢ်ထုကဖၣ်လီၤ. ကစၢ်ဧၢ, မၤစၢၤပှၤ, ဟ့ၣ်ပှၤသူၣ်ကဆှဲသးကဆှီ, ပျၢ်ကွံာ်ပတၢ်သူတၢ်ကမၣ်လၢအတြီဃာ်ကစၢ်တၢ်ဆိၣ်ဂ့ၤဆိၣ်ဝါ, ခရံာ်အသးကအိၣ်, တၢ်အဲၣ်တၢ်ကွံအိၣ်, ကစၢ်ကလုၢ်ကထါကအိၣ် တၢ်လၢပကနၣ်ကမၤစၢၤပှၤတက့ၢ်. လီၤဆီဒၣ်တၢ်လၢတနံၤညါအံၤ ပဖိပလံၤလၢအကဘၣ်လဲၤလီၤကၠိသ့ၣ်တဖၣ်အံၤန့ၣ်, ပှၤလၢအမၤလၤကပီၤယၤန့ၣ်, ယကမၤလၤကပီၤလီၤ. အဝဲသ့ၣ်တဖၣ် ပာ်စီဆှံသး တဲထီၣ်အမံၤတၢ်, ဘၣ်တီၢ်လီၤ form, ဘၣ်တီၢ်လၢဝ့ၢ်တကပၤ မၤတခါတခါတခါ, ဒီးအကစၢ်သ့ၣ်တဖၣ်ပာ်စီဆှံအသးဆူၣ်လံ. မိၢ်ပၢ်သ့ၣ်တဖၣ်စ့ၢ်ကီး ဘၣ်နၢ်ပၢၢ်လၢမိၢ်ပၢ်ဒီပုၢ်ဝဲၢ် ဘါတၢ်လၢအဂီၢ်လီၤ. တကးဒံးဘၣ် ပတၢ်အိၣ်ဖှိၣ်သ့ၣ်တဖၣ် ကိးဂၤဒဲး ဘါတၢ်လၢအဂီၢ် ဆၢဂ့ၤဆၢဝါအီၤကိးဂၤဒဲးလီၤ. အဒိၣ်ကတၢၢ်ကစၢ်ဧၢ, ယဟဲစိာ်အဝဲသ့ၣ်တဖၣ်လၢနခီၣ်ထံးမဲာ်ညါ, ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ အပာ်ဒိၣ်ကစၢ်ယွၤလၢအတၢ်ကျဲခဲလၢာ်ခဲဆ့, ကမ့ၢ်ဖိမုၣ် ဒ်ကစၢ်လုၢ်တၢ်ပှၤ ဒ်ကစၢ်ကလုၢ်ကထါ သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. သုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ အသ့ၣ်ညါကစၢ်ယွၤလၢကျဲခဲလၢာ်, အတၢ်လဲၤ, အတၢ်က့ၤ, အတၢ်ဆ့ၣ်နီၤ, အတၢ်ဆၢထၢၣ်, အတၢ်အီၣ်မ့ၤ, အတၢ်မံ, တၢ်လုၢ်တံၢ်တၢ်ဂဲၤ, ကမ့ၢ်ဖိမုၣ်သ့ၣ်တဖၣ်လၢပာ်စီဆှံသး, ပာ်ကစၢ်ယွၤလၢမဲာ်ညါ သ့ၣ်ညါဒီးဂ့ၤအမုၢ်နံၤအိၣ်ဒီးသးလၢအကူၣ်တၢ်သ့, ဟ့ၣ်ကူၣ်ဟ့ၣ်ဖးအီၤ, ဟ့ၣ်အီၤတၢ်သ့ၣ်ညါနၢ်ပၢၢ်, ဟ့ၣ်အီၤတၢ်ဝံသးစူၤ, ဟ့ၣ်တၢ်သူၣ်စူၤသးစူၤ, ဟ့ၣ်အီၤတၢ်သးတၢ်သးခွံဖျၢၣ်ကအိၣ်လၢအပူၤ, မၤစၢၤဘၣ်တက့ၢ်. ဒ်အမ့ၢ်ပှၤသးစၢ်အသိးဒီး ကစၢ်သးဘိယွၤဧၢ, မုၣ်ကီၤလံၢ်တၢ်လ့ပစီတၢ်ကၢၣ်တၢ်ကျူတၢ် တအိၣ်ဆူၣ်ဒ်သိးကဒိးန့ၢ်ဘၣ်တၢ်အိၣ်ဆူၣ်အိၣ်ချ့, မုၣ်ကီၤလံၢ်တၢ်လ့ပစီလၢတၢ်လၢအကဘၣ်ဟဲခီဖျိဝဲ ဒီတနံၤညါအံၤန့ၣ် ကမ့ၢ်ပှၤသ့ၣ်တဖၣ်လၢ ကွၢ်တၢ်ဆူကစၢ် ကသ့ဂ့ၤအမုၢ်နံၤအိၣ်ဒီးသးလၢအကူၣ်တၢ်သ့, ဟ့ၣ်ကူၣ်ဟ့ၣ်ဖးအီၤ ဒုးသံဒုးဒီးဒုးဆၢတကီၢ်ကဘီမီၢ်, ကိးဂၤဒဲးမ့ၢ်တၢ်ဆၢဂ့ၤဆၢဝါ, ပဝဲဒၣ်ကိးဂၤဒဲးတၢ်ဆၢဂ့ၤဆၢဝါက့ၤလီၤ. ကမၤသးခုမိၢ်ပၢ်, ကမၤသးခုကစၢ်ယွၤ, ကမၤနံၤကမှံကစၢ်ယွၤ, ကမၤနံၤကမှံမိၢ်ပၢ်, ဟ့ၣ်အီၤတၢ်ကူၣ်ဘၣ်ကူၣ်သ့ဟဲလၢယွၤ, ပၢ်ဧၢ, ဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်ကိးဂၤဒဲး, အဒိၣ်ကတၢၢ်န့ၣ် ကမ့ၢ်ဖိမုၣ်သ့ၣ်တဖၣ်လၢအတီၤလီၤကဒွံကျိာ်လၢသူၣ်ကံၢ်သးလၢ လၢသးဒီဖျၢၣ်လၢတၢ်ဆီၣ်လီၤသးအပူၤ, လၢတၢ်ပျၢ်တပာ်တၢ်ကမၣ်, လၢတၢ်ပာ်စီဆှံသး, ကကတိၤတၢ်ဒီးနၤ, ဒ်စီၤဒၤနံးယ့လးအသိး, ဒ်စီၤယိၤၡူအသိး, ဒ်စီၤကနံလံၤဒီးအပှၤဟံၣ်ဖိလံၤအသိး, ကစၢ်ယွၤကဒိကနၣ်တၢ် ကမ့ၢ်ပှၤသ့ၣ်တဖၣ်လၢအတီၤလီၤဘါထုကဖၣ်လၢသူၣ်ကံၢ်သးလဲ, ဒီးအဝဲသ့ၣ်တဖၣ်ကနၣ်ဝံၤဝဲလၢ ကစၢ်ယွၤဒိကနၣ်ယတၢ်ထုကဖၣ် ကိးဂၤဒဲးကသ့န့ၣ် မၤစၢၤဘၣ်တက့ၢ်. အဒိၣ်ကတၢၢ် ဒ်သိးဘါထုကဖၣ်ဝံၤလံ, တၢ်လၢအဟ့ၣ်ဂံၢ်ဘါန့ၣ် ကဘၣ်လဲၤမၤလိကစၢ်ကလုၢ်ကထါလံာ်စီဆှံတဘ့ၣ်အံၤ, ပဖးန့ၢ်ကီၢ်ကစီၣ်ဒီး တဘျီဘျီဒီး ပဖးန့ၢ်ဘၣ်ဆၣ်သနာ်က့ဒီး ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအဖီထီၣ်ကစၢ်ကလုၢ်ကထါ စံးထီၣ်ပတြၢၤသးခု ဖးဒီးကန့ၢ်ဘၣ်သးတၢ်ဂံၢ်တၢ်ဘါ, တနီၤနီၤတၢ်ကတိၤသ့ၣ်တဖၣ်ကီဒိၣ်မး, တၢ်သုတကၢၢ်သးလံ, တၢ်လီၤစၢၤလီၤစၢၤဒီး တၢ်ခဲလၢာ်ခဲဆ့, ကမ့ၢ်ဒၣ်ဝဲတၢ်လၢဟဲကပၤ ကဖးလၢသုးက့ ကစၢ်ဟ့ၣ်အီၤတၢ်အိၣ်ဆူၣ်တၢ်ဂံၢ်ဘါ, တၢ်သူၣ်ခုသးခုတၢ်သူၣ်မံသးလၢအပူၤဒီး ထီဘိထီဘိ မံပၢၢ်ထီၣ်လဲၤက့ၤ စံးထီၣ်ပတြၢၤကစၢ်ယွၤ, တဘိယူၢ်ဃီလၢတၢ်အိၣ်တၢ်ဆိး, အီၣ်မ့ၤကသူဘဲဂ့ၤတဘဲဂ့ၤ, ဒ်လဲၣ်ဒ်လဲၣ် ကစံးထီၣ်ပတြၢၤယွၤလၢ အတၢ်အိၣ်မူထီဘိလၢ အတၢ်ဖံးတၢ်မၤ အတၢ်မၤလိမၤဒိး ဒီးသရၣ်သမါ အတၢ်ဘၣ်မူဘၣ်ဒါ အတၢ်ဘၣ်လဲၤက့ၤက့ၤခဲလၢာ်, ပၢ်ဧၢ, ကမ့ၢ်ဖိမုၣ်သ့ၣ်တဖၣ်လၢစံးထီၣ်ပတြၢၤယွၤ မၤလၤကပီၤယွၤ, ကမ့ၢ်ယတၢ်ဆၢဂ့ၤဆၢဝါက့ၤဝဲတဖၣ်နီၤ. ပၢ်ဧၢ, တၢ်ဆၢဂ့ၤဆၢဝါက့ၤဝဲတလၢတပှဲၤဘၣ်. ပၢ်လၢအမၤလၢမၤပှဲၤတၢ်န့ၣ်မ့ၢ်ဒၣ်ကစၢ်ယွၤလီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ် ကိးနဂၤဒဲး စးထီၣ်လၢတနံၤအံၤတုၤလၢအတၢ်လဲၤတၢ်က့ၤ သိလ့ၣ်ကဲပိာ်ခါလၢကၠိလၢကီၢ်လၢသရၣ်သမါလၢအသိၣ်လိတၢ်, ဒီးဃုာ်ဝဲဒၣ်ပဝဲဒၣ်လၢတၢ်အိၣ်ဖှိၣ်လၢပကဆီၣ်ထွဲလၢတၢ်ထုကဖၣ်, ပဝဲဒၣ်ကိးဂၤဒဲးလၢသးတဖျၢၣ်ဃီ, ပၢ်ဆိၣ်ဂ့ၤဆိၣ်ဝါက့ၤ အတၢ်လူၤခဲလၢာ်စ့ၢ်, ဃ့တၢ်မ့ၢ်အိၣ်လီၤတဲာ်ဒီးကစၢ်ဧၢ, နကမၤလၢမၤပှဲၤန့ၢ်ဘၣ်အဝဲသ့ၣ်တဖၣ် ပျၢ်ယတၢ်ဂံၢ်စၢ်ဘါစၢ်ယဖိလံၤတဖျၢၣ်, ဒိကနၣ်ဘၣ်ယတၢ်ထုကဖၣ်, ထဲလၢခရံာ်တဂၤဃီအမံၤ, ယဃ့တၢ်လၢနၤလီၤ. တၢ်အဲၣ်ပၢ်သးဘိစီဆှံလၢမူခိၣ်ယွၤကစၢ်ဧၢ, အၤမ့ၣ်. ဖံစံလွံၢ်န့ၣ် အကလံၤရှဲန့ၢ်ဒံးပှၤန့ၣ် ဒီးတၢ်ဆိၣ်ဂ့ၤဖးဒိၣ် လၢပအိၣ်ဒီးပဖံလုၢ်ဒိၣ်ပှ့ၤဒိၣ်လၢအဲၣ်ဘၣ်ပှၤ အဲၣ်ဘၣ်ပဖိလံၤသ့ၣ်တဖၣ်လီၤ. ပကသ့ၣ်နီၣ်ဘါထုကဖၣ်လီၤလီၤဆီဆီလၢပတံၤသရၣ်ဒိၣ်ဖိလံၤ, တနံၤအံၤပှၤတၢ်ဟံး oxygen တဖျၢၣ်, စရီ ဖိဒိၣ်ခွါတဲဝဲဒၣ် ဘၣ်သး oxygen ဒီးမၤမၤသး ပစံးတသ့ပျ့ၤကဆီဘၣ် အဃိပသ့ၣ်နီၣ်ဘါထုကဖၣ်စ့ၢ်ကီး လၢပတံၤသရၣ်ဒိၣ်ဖိလံၤအဂီၢ်လီၤလီၤဆီဆီ ဃုာ်ဒီးတၢ်ဂုၤဂၤဒီး ပပှၤပၢၤလီၢ်ဆ့ၣ်နီၤသ့ၣ်ညါဝဲ ဖဲပှၤလၢအလိၣ်ကတဲလီၤ ပအးလီၤက့ၤတၢ်ဆၢကတီၢ်လၢပဒ့ခွါသရၣ် လၢပၢၤလီၢ်ဆ့ၣ်နီၤ ဒီးသရၣ်သရၣ်မုၣ်လၢတနံၤအံၤကဆှၢပှၤ လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ဒီးပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပဖိခွါဖိ ပၢ်နံၣ်ဖိအမိၢ်အပၢ်, ပၢ်နံၣ်ဖိအမိၢ်အပၢ်, အဝဲသ့ၣ်အိၣ်လၢ ကီၢ်အမဲရကၤလီၤ. ဟ့ၣ်လီၤစ့ၢ်ကီးတၢ်မၤဘူၣ်လၢ ပခရံာ်တၢ်အိၣ်ဖှိၣ်အဂီၢ်, မ့ၢ်အဂ့ၢ်ဒ်လဲၣ်န့ၣ် အဝဲဒၣ်အပူၤကွံာ်စှၤနွံန့ၣ် ပၢ်နံၣ်ဖိအဖံဖံန့ၣ် ကစၢ်ကိးက့ၤအီၤ, ဒီးပၢ်နံၣ်ဖိအဖံဖံန့ၣ် မ့ၢ်ဒၣ်ပှၤလၢအဘူးအတံၢ်ဒီး ပတံၤသ့ၣ်ခိၣ်ပံၤထူန့ၣ်လီၤ. အဃိဒီး ပကသ့ၣ်နီၣ်ဆၢဂ့ၤဆၢဝါဘၣ် ပၢ်နံၣ်ဖိအမိၢ်မိၢ်ပၢ်ပၢ် ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးအခဲအံၤန့ၣ် ပကလဲၤဆူတၢ် ဖိသၣ်သနၢၣ်အတၢ်ရဲၣ်တၢ်ကျဲၤန့ၣ်လီၤ. တနံၤညါအံၤလၢဖိသၣ်သနၢၣ်အတၢ်ရဲၣ်တၢ်ကျဲၤသ့ၣ်တဖၣ်အပူၤန့ၣ် ပအိၣ်ဒီးဖိမုၣ်ဖိခွါဖိဆံးသ့ၣ်တဖၣ်လၢကမၤသကိးတၢ်န့ၣ်လီၤ. ပှၤလၢကတဲန့ၢ်ပှၤတၢ်တဲန့ၣ် မ့ၢ်ဝဲဒၣ်ပဖိခွါစီၤကီၢ်ဒိၣ်စ့န့ၣ်လီၤ. ဒီးပှၤလၢကရူၢ်န့ၢ်ပှၤကစၢ်အကလုၢ်ကထါ လံာ်စီဆှံအဆၢသ့ၣ်တဖၣ် ပဖိမုၣ်နီၢ်ခဲရစ့ၣ်မူ, ပဖိမုၣ်နီၢ်သ့လီၤအဲၣ်, ဖိမုၣ်နီၢ်သးမုၢ်ဝါ, ဖိခွါစီၤဖျါဘီထူဒီး ဖိခွါစီၤခဲနဒံၣ်သ့ၣ်တဖၣ်န့ၣ်လီၤ. မ့ၢ်ဝံၤ အဝဲသ့ၣ်ကပာ်ဖှိၣ် သးဝံၣ်စံးထီၣ်ပတြၢၤကစၢ်ယွၤလၢတၢ်သးဝံၣ်တယုၢ် ဒီးတၢ်ရဲၣ်တၢ်ကျဲၤခဲလၢာ် ဝံၤအလီၢ်ခံန့ၣ်ဒီး ပပုၢ်ဒ့မုၣ် သရၣ်မုၣ်စ့လွဲၢ်ဝါ ကဘါထုကဖၣ် ဆၢဂ့ၤဆၢဝါက့ၤ ပဖိမုၣ်ဖိခွါဖိဆံးသ့ၣ်တဖၣ်လၢတၢ်ထုကဖၣ်ဆၢဂ့ၤန့ၣ်လီၤ. တနံၤအံၤ ဖိခွါကတဲတၢ်တဲအခိၣ်တီမ့ၢ်ဝဲ ဖိသၣ်မုၣ်လၢအအဲၣ်ယွၤ. တၢ်စံးဝဲဒၣ်လၢသဝီတဖျၢၣ်န့ၣ် သုပဒိၣ်တဖၣ် တအဲၣ်ဒိးဝဲလၢပှၤကတဲန့ၢ်ကစၢ်ခရံာ်အဂီၢ်, ဒီးတၢ်အိၣ်ဖှိၣ်သရၣ်ဒီးအပျဲၢ်တဖၣ် ဖဲအဝဲသ့ၣ်လဲၤဘါယွၤလၢသဝီချၢအခါ သုပဒိၣ်တဖၣ်ထံၣ်အီၤဒီးဖီၣ်ဃာ်အဝဲသ့ၣ်န့ၣ်လီၤ. ဒီးမၢအဝဲသ့ၣ်ထူပျဲၢ်လံာ်စီဆှံန့ၣ်လီၤ. ဒီးပှၤခဲလၢာ်ထူပျဲၢ်ဝဲဘၣ်ဆၣ် ဖိသၣ်မုၣ်တဂၤန့ၣ် တထူပျဲၢ်လံာ်စီဆှံဘၣ်. အဝဲထွါကွံာ်ဝဲလံာ်စီဆှံဝံၤဟီၣ်ဝဲဒၣ်န့ၣ်လီၤ. ဒီးတဲဝဲ သုခိၣ်ဖးဒိၣ် လၢကစၢ်ခရံာ်အဲၣ်နၤလီၤ. ဒီးလၢခံသုခိၣ်ဖးဒိၣ်ပီၢ်ယၢ်လီၤက့ၤသး, ဒီးဟ့ၣ်က့ၤတၢ်ခွဲးတၢ်ယာ်လၢ ပှၤခဲလၢာ်ကတဲက့ၤကစၢ်ခရံာ်လီၤ. ဒ်လံာ်စီဆှံဖိစံးဝဲ မၤတဲ အဆၢဒိၣ် 28 အဆၢဖိ 19, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ဘီၣ်တက့ၢ်. တၢ်ဘျုး. ယံၤတၢ်မုာ်လၢဘိဃီဝံသးတၢ်ထုးလီၤ မ့ၢ်တၢ်ကတိၤတၢ်န့ၣ် တိၤဝဲဒၣ်တၢ်ထုးလီၤ ကတိၤဒိအဆၢဒိၣ် 15 အဆၢဖိ 1. ကယဲၢ်ပှၤလၢအပျံၤယွၤ ဒီးပိာ်အချဲဖးန့ၣ် ဘၣ်ဆိၣ်ဂ့ၤလီၤ. ထါစံးထီၣ်ပတြၢၤ 138 အဆၢဖိ 1. လူၤကၣ်အဆၢဒိၣ် 2 အဆၢဖိ 22, ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့, ဒီးလၢအနီၢ်ခိ, ဒီးလၢတၢ်ဘၣ်ယွၤအသး, ဒီးပှၤကညီအသးလီၤ. ဟံၣ်ဖိဃီဖိသးလၢအကျဲအကပူၤန့ၣ်တက့ၢ်. ဒီးသုသးပှၢ်ဒီးတၢ်ဘၣ်တၢ်အိၣ်ဘၣ်. ကတိၤဒိအဆၢဒိၣ် 22 အဆၢဖိ, ကတိၤဒိအဆၢဒိၣ် ယဖိခွါဧၢ, အသိးန့ၣ်နဘၣ်တၢ်မၤလိတက့ၢ်, ဒီးဟဲတဒၣ်နမိၢ်သးသူတဂ့ၤ, စးထီၣ်သးရ့ၣ်ခီ စးထီၣ်ကီၢ်လၢက့ၤ, တုၤလၢတၢ်တီကဆှၢနၤ, တုၤနမံဒီးတီကပၤနၤ, တုၤနဖိသ့ၣ်နီၣ်ထီၣ်ဒီးကတိၤတၢ်နၤ. ကတိၤဒိအဆၢဒိၣ် 6 ဆၢဖိ 21, 22, 23. ပၢ်ယွၤလၢမူခိၣ် ပစံးဘျုးက့ၤနၤဒိၣ်မးလၢနဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကဘိးဘၣ်မၤလၤကပီၤဘၣ်နၤအဃိ တၢ်ဘျုးဒိၣ်မးန့ၣ်လီၤ. ဒီးပၢ်ယွၤဧၢ, နဖိဝံသးစူၤနီၢ်ကစၢ်ဒၣ်ယဲစ့ၢ်ကီး ဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢကဘၣ်ဃ့သကူးကညးတၢ်ဆူနၤ, ကဘၣ်ထုကဖၣ် အိၣ်ဒီးတၢ်ထုကဖၣ်ဆၢဂ့ၤဆၢဝါဝဲဒၣ်ဖိမုၣ်ဖိခွါသ့ၣ်တဖၣ်အဃိ ဒီးသရၣ်မုၣ်လၢထုးစုနဲၣ်ကျဲအဝဲသ့ၣ်တဖၣ်အဃိ တၢ်ဘျုးဒိၣ်မး. ပၢ်ယွၤဧၢ, တၢ်ဆိကတၢၢ်နကပျၢ်ကွံာ်န့ၢ်ဘၣ်ယနီၢ်ကစၢ်ဒၣ်ယဲ တၢ်သရူးတၢ်ကမၣ်တတီတလိၤ ဂံၢ်စၢ်ဘါစၢ်သ့ၣ်တဖၣ်, ဒီးပဝဲကိးဒံနီၢ်ဂၤဒဲး ပတၢ်သရူးတၢ်ကမၣ်တတီတလိၤ ဂံၢ်စၢ်ဘါစၢ်သ့ၣ်တဖၣ် ဒီးဒိကနၣ်လီၤပတၢ်ဃ့လၢဆၢကတီၢ်နၤခဲအံၤန့ၣ်တက့ၢ်. ပၢ်ယွၤဧၢ, တၢ်ဆိကတၢၢ်န့ၣ် ပသးအီၤသ့ၣ်နီၣ်ထီၣ်ဘၣ် ဒီးထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ပသရၣ်မုၣ် ခိၣ်နၢ်လုၢ်ဒိၣ်ပှ့ၤဒိၣ်လၢထုးစုနဲၣ်ကျဲဒၣ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်လီၤ. တနီၤမ့ၢ်ပှၤသဘျ့, ဒီးတနီၤအိၣ်ဒီးဟံၣ်ဒီးဃီန့ၣ်လီၤ. ဒီးတနီၤထုးစုနဲၣ်ကျဲဖိမုၣ်ဖိခွါသ့ၣ်တဖၣ်လၢတၢ်ဒ့တၢ်အူ, ဒီးတနီၤလၢကစၢ်ကလုၢ်ကထါတၢ်သူၣ်ဝံၣ်သးဆၢ, ပထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ပခိၣ်ပနၢ်လုၢ်ဒိၣ်ပှ့ၤဒိၣ်ကိးဒံနီၢ်ဂၤဒဲးစ့ၢ်ကီး ဒ်ကျဲးစၢးတ့ၢ်လံအဂ့ၤကတၢၢ်, ဒီးတဘျီတခီၣ်ကအိၣ်စ့ၢ်ကီးဒီးတၢ်လီၤဘှံးလီၤတီၤစ့ၢ်ကီးန့ၣ်လီၤ. ပၢ်ယွၤဟ့ၣ်ဘၣ်စ့ၢ်ကီး ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် နီၢ်ခိနီၢ်သးတၢ်အဲၣ်တၢ်ဘါလၢလၢပှဲၤပှဲၤ ဒီးအတၢ်တိာ်တၢ်မုၢ်လၢ်ခါဆူညါ နကမၤလၢထီၣ်ပှဲၤထီၣ်န့ၢ်ဘၣ်အီၤအဂီၢ် ဘၣ်ဆၢဘၣ်န့ၣ်တက့ၢ်. ပထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ဒ်ဖိမုၣ်ဖိခွါသ့ၣ်တဖၣ် တနံၤဒီးတနံၤအတၢ်ဒိၣ်ထီၣ်ကဒိၣ်ထီၣ် ဒ်ဖိသၣ်ယ့ၣ်ၡူးအတၢ်ဒိၣ်ထီၣ်ကမၤလိန့ၢ်တၢ်လၢအဂ့ၤ, ဒီးဖဲလၢတၢ်ဆၢကတီၢ်အိၣ်ဒံးဒီး ပဖိမုၣ်ဖိခွါသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢကျဲးစၢးတၢ် မၤန့ၢ်တၢ်အဂ့ၤကတၢၢ် အိၣ်ဒီးတၢ်ဒိကနၣ် သရၣ်သမါကလုၢ်, ဒိကနၣ်မိၢ်ပၢ်သရၣ်သမါကလုၢ် ဒိၣ်အါဒိကနၣ်နကလုၢ် ဒီးမုၢ်တနံၤ ကမ့ၢ်ခိၣ်နၢ်လၢလုၢ်ဒိၣ်ပှ့ၤဒိၣ်လၢဖျိစိကိးဒ်နီၢ်ဂၤဒဲးအဂီၢ် ဘၣ်ဆၢဘၣ်န့ၣ်တက့ၢ်. အိၣ်ဒီးတၢ်ဘၣ်ထွဲဒီးမိၢ်ပၢ် မ့ၢ်ဂ့ၤဒီပုၢ်ဒီဝဲၢ်ခဲ စူၢ်ထီၣ်န့ၢ်က့ၤတၢ်သူၣ်ခုသးခု တၢ်သူၣ်မံသးမုာ်လၢပှဲၤ, ဒီးကမ့ၢ်က့ၤဖိမုၣ်ဖိခွါသ့ၣ်တဖၣ်လၢအိၣ်မူဒီးဒုးသးခုဘၣ်က့ၤမိၢ်ပၢ်အသး ခိၣ်နၢ်သရၣ်သမါအသးဒိၣ်အါ ကစၢ်သးဘိယွၤအသးအဂီၢ် မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပဃ့ထီၣ်တၢ်လၢနၤတလၢတပှဲၤဘၣ်, တၢ်လၢအလိၣ်ဒီးဖိမုၣ်ဖိခွါသ့ၣ်တဖၣ်မ့ၢ်ဂ့ၤ, သရၣ်မုၣ်သ့ၣ်တဖၣ်မ့ၢ်ဂ့ၤန့ၣ် သ့ၣ်ညါနဲခဲလၢာ်န့ၣ်လီၤ. မၤလၢထီၣ်ပှဲၤထီၣ်န့ၢ်ဘၣ်ပှၤန့ၣ်တက့ၢ်. ပၢ်ယွၤဧၢ, ပဃ့ထီၣ်တၢ်လၢနၤ တမ့ၢ်လၢပဂ့ၤဒီးပတၢ်တီတၢ်လိၤအဃိဘၣ်. ပဃ့ထဲလၢပခိၣ်သးဘိကစၢ်ယ့ၣ်ၡူးခရံာ်အမံၤလီၤ. တၢ်အဲၣ်ပၢ်သးဘိယွၤအိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤ ပဖိမုၣ်ဖိခွါ ဖိဆံးပုၢ်ဆံး ဒီးပှၤလၢတီခိၣ်ရိၣ်မဲ ဆှၢအီၤနဲၣ်အီၤဟ့ၣ်ဆူၣ်ကွၢ်မဲာ်ဝဲသ့ၣ်ကိးဒံနီၢ်ဂၤဒဲး သရၣ်သရၣ်မုၣ်သ့ၣ်တဖၣ်စ့ၢ်ကီး ပစံးဘျုးဘၣ်သုလၢပသးဒီတဖျၢၣ်ညါန့ၣ်လီၤ. တနံၤညါအံၤဒ်မ့ၢ်ကပသရၣ်ဒိၣ်ဘိးဘၣ်သ့ၣ်ညါတ့ၢ်လံအသိးလီၤ. ပအိၣ်ဒီး ဒီပုၢ်ဝဲၢ် ပမုၢ်ဂၢ်ဖါတံၢ်သ့ၣ်တဖၣ်လၢအဝဲသ့ၣ်ဟဲက့ၤလၢထံဖိမဲာ်ဘီ ဒီးတီခိၣ်ရိၣ်မဲဟံးန့ၢ်ပှၤတၢ်ရဲၣ်တၢ်ကျဲၤန့ၣ်လီၤ. ဒီးအိၣ်စ့ၢ်ကီးဒီးတၢ်သးဝံၣ်ခံယုၢ်လီၤ. လၢတၢ်သးဝံၣ်ခံယုၢ်အကျါ အခဲအံၤန့ၣ် ပကနၢ်ဟူဘၣ်အဆိကတၢၢ်တယုၢ် လၢပှၤလၢအဟဲက့ၤလၢထံဖိမဲာ်ဘီသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤဆူတၢ်ဖးခီဆၢ လံာ်စီဆှံအဆၢကတီၢ်န့ၣ်လီၤ. ပပုၢ်ဒ့မုၣ်သရၣ်မုၣ်လါနီၢ်စ့ အဝဲဒၣ်ကတီခိၣ်ရိၣ်မဲန့ၢ်ပှၤန့ၣ်လီၤ. လၢတၢ်ဖးခီဆၢသကိးလံာ်စီဆှံအဂီၢ် ပကကွၢ်ဖဲလံာ်သးဝံၣ်အလီၢ်ခံနီၣ်ဂံၢ် 9, လံာ်သးဝံၣ်အလီၢ်ခံနီၣ်ဂံၢ် 9, မံၡၢၣ်အတၢ်မၤလၢဟီၣ်ခိၣ်ဒီဘ့ၣ်, မံၡၢၣ်အတၢ်မၤလၢဟီၣ်ခိၣ်ဒီဘ့ၣ်. ပကဖးသကိးအလီၢ်လံၤလၢညါ, မၤမုာ်ထီၣ်က့ၤ, မၤမုာ်ထီၣ်က့ၤယပှၤဂီၢ်မုၢ်တက့ၢ်. သုကစၢ်စံးဝဲဒၣ်, ကတိၤတၢ်မုာ်တၢ်ပၢၤဒီးပှၤယရူၤၡလ့ၣ်ဖိတက့ၢ်. ဒီးစံးဘၣ်အီၤလၢအဒုးတၢ်ယၤတၢ်ဝံၤလံ, လၢအတၢ်ဒဲးဘးပျၢ်လံ, အဘၣ်လံတၢ်ခံစးလၢအတၢ်ဒဲးဘးအဃိ, လၢယွၤအစုပူၤလံ. ဒီးယွၤအလၤကပီၤကအိၣ်ဖျါထီၣ်, ဒီးကယဲၢ်တၢ်ညၣ်ခဲလၢာ်ကထံၣ်ဘၣ်ဝဲတပူၤဃီလီၤ. အဂ့ၢ်ဒ်အံၤ, ယွၤအထးခိၣ်ကတိၤတၢ်လီၤ. ထုးထီၣ်နကလုၢ်ဒီးတၢ်အဂံၢ်အဘါ, ပှၤလၢအဟဲစိာ်တၢ်သးခုအကစီၣ်ဆူယရူၤၡလ့ၣ်တဂၤဧၢ, ထုးထီၣ်အီၤတက့ၢ်. ပျံၤတၢ်တဂ့ၤ, စံးလၢယူဒၤအဝ့ၢ်တဖၣ်, ကွၢ်ကွၢ်, သုကစၢ်န့ၣ်တက့ၢ်. ဒီးဖဲန့ၣ် ကျဲမုၢ်ဒီးကျဲဖိကအိၣ်, ဒီးတၢ်ကကိးအီၤလၢကျဲစီဆှံ, ဒီးတၢ်တကဆှီဘၣ်တပိာ်ဘၣ်အီၤဘၣ်, ဒီးကအိၣ်ထဲလၢအဝဲသ့ၣ်အဂီၢ်, ဒီးပှၤပိာ်ကျဲ, ဒီးပှၤလၢအတမၤလိဘၣ်တၢ်န့ၣ် တဟးဖျိးကျဲန့ၣ်ဘၣ်. ပကဖးကဒီးလၢအသီတကပၤ, ဒီးယ့ၣ်ၡူးဟဲဃီၤ, ဒီးကတိၤတၢ်ဒီးအီၤ, ဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ်, ဒီးလၢဟီၣ်ခိၣ်ချၢလီၤ. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. ဒီးလၢပှၤဘၣ်စံၣ်တဲၤတဲလီၤတၢ်လၢအမံၤလၢတၢ်ပီၢ်ယၢ်လီၤက့ၤသး, ဒီးတၢ်ပျၢ်တၢ်ဒဲးဘးအဂ့ၢ်, အဆိလၢယရူၤၡလ့ၣ်, ဒီးပၢၢ်လၢပှၤကလုာ်ခဲလၢာ်န့ၣ်လီၤ. ဒီးသုမ့ၢ်ပှၤအုၣ်အသးလၢတၢ်န့ၣ်တဖၣ်အဂ့ၢ်လီၤ. ပကဖးသကိးတုၤအကတၢၢ်. ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်အစိအကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. တုၤနုၤတစုပှၤတဖၣ်န့ၣ် က့ၤက့ၤဆူယရူၤၡလ့ၣ်, လီၤလဲၤထီၣ်ဆူဒၢးအိၣ်လၢအထီၣ်ထီတတီၤ, ဒီးဘါထုကဖၣ်တၢ်တဘိယူၢ်ဃီလၢအသးတဖျၢၣ်ဃီလီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထၢဖှိၣ်အဆၢကတီၢ်လီၤ. ဒီးလၢတၢ်ထၢဖှိၣ်အဆၢကတီၢ်န့ၣ်ဒီး ပကနၢ်ဟူဘၣ် တၢ်အိၣ်ဖှိၣ်ခွါယဲၢ် တၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. ဒီးအဆိ ပှၤလၢကလုၢ်ထီၣ်ဆိန့ၢ်ပှၤတၢ်မၤဘူၣ် လၢပဖုဒ့မူသရၣ်မုၣ်သွ့ကီစ့န့ၣ်လီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပတၢ်အိၣ်မူပူၤ နဆိၣ်ဂ့ၤပှၤ နဟ့ၣ်ပှၤတၢ်အါမး, လၢအကျါနဟ့ၣ်စ့ၢ်ကီးပှၤကျိၣ်စ့ လၢပကသူအီၤလၢပတၢ်အိၣ်မူအပူၤန့ၣ်လီၤ. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်ခဲအံၤ ပတၢ်ဟဲထီၣ်လၢနခီၣ်ထံးမဲာ်ညါအံၤ ပတဟဲထဲဆံးအါခီဘၣ်. မ့ၢ်တခီဖဲစိာ်ဃုာ်ဒီးပတုၤမၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်သးဘိယွၤဧၢ, ဝံသးစူၤဒီးတူၢ်လိာ်ဘၣ်ပတုၤမၤဘူၣ်ဖိသ့ၣ်တဖၣ်တက့ၢ်. ဆိၣ်ဂ့ၤယွၤပှၤဂီၢ်မုၢ်သ့ၣ်တဖၣ်ကိးဂၤဒဲး လၢအဟ့ၣ်တၢ်ကိးဂၤဒဲး, ကစၢ်သးဘိယွၤကဆိၣ်ဂ့ၤဆိၣ်ဝါ ဆူထံၣ်န့ၢ်တၢ်တမံၤလၢ်လၢ်ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤအအိၣ်န့ၣ် မၤစၢၤတက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤယွၤပှၤဂီၢ်မုၢ်ကိးဂၤဒဲး ဒီးဆိၣ်ဂ့ၤတုၤမၤဘူၣ် လၢခရံာ်မံၤပဃ့နၤလီၤ ပၢ်သးဘိယွၤဧၢ, အၤမ့ၣ်. တၢ်ဘျုးတၢ်ဖှိၣ် ကစၢ်ယွၤဧၢ, တူၢ်လိာ်ပတၢ်မၤဘူၣ်တဖၣ် နီၢ်ခိနီၢ်သး ပဟ့ၣ်လီၤနၤ ပစီဆှံအိၣ်နဂီၢ်ခဲလၢာ်, ကစၢ်ဘီမုၢ်ကဒိၣ်ထီၣ်ဝီ, ဆိၣ်ဂ့ၤဒီးသူၣ်လၢအီၤတက့ၢ်. အၤမ့ၣ်. တၢ်ဘျုးလီၤ. ခဲအံၤ ပှၤလၢကဖးထီၣ်န့ၢ်ပှၤကစၢ်အကလုၢ်ကထါ တၢ်မ့ၢ်တၢ်တီ ဒ်တၢ်ကစီၣ်ကဟဲဝဲအသိးမ့ၢ်ဂ့ၤ, ဒီးတဘျီဃီ လၢတၢ်သဂၢၢ်ယွၤအကလုၢ်ကထါတၢ်ကစီၣ်အဂီၢ်, ပှၤလၢကကိးထီၣ်န့ၢ်ပှၤထါသးဝံၣ် မ့ၢ်ဝဲဒၣ်ပပုၢ်သရၣ်ယူၤဒံစ့န့ၣ်လီၤ. ခဲအံၤ လၢပဝဲယွၤပှၤမ့ၢ်ပှၤစီဆှံခဲလၢာ်အဂီၢ်, ကဆၢထၢၣ်သးဝံၣ်စံးထီၣ်ပတြၢၤသကိးယွၤပၢ်ကစၢ် လၢထါသးဝံၣ်အသီ 258, 258, ယဘၣ်က့ၤထဲဆူယၤခီဧါ, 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 က့ၤသဂၢၢ်ကစၢ်သးဘိ, ထဲတဂၤဧိၤ ယတဆှၢဘၣ် ဆူကစၢ်ယ့ၣ်ၡူးအအိၣ်, ယဘၣ်က့ၤထဲဆူယၤခီဧါ, ဆူပှၤအုၣ်ခီၣ်ယၤသးဘိ, ထဲတဂၤဧိၤ ယတကွဲးဘၣ်, ယဘၣ်က့ၤထဲဆူယၤခီဧါ, ဖးတဆၢအိၣ်ဝဲဒၣ်လွံၢ်ဆၢ, ဒီးဆၢကတီၢ်နၣ်ရံၣ်အံၤ ပဃ့ကညးလၢပခိၣ်ပနၢ် ဒီးပဒီပုၢ်ဒီဝဲၢ် လၢအိၣ်လၢတၢ်ဖီခိၣ်သ့ၣ်တဖၣ် ကတီခိၣ်ရိၣ်မဲသကိးလၢတၢ်သးဝံၣ်တယုၢ်အံၤအဖီခိၣ် တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ယွၤပှၤကညီပှၤစီဆှံကိးဒံကိးနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤလၢအမုာ်အဃိန့ၣ်လီၤ. ခဲအံၤလၢတၢ်ကစီၣ်အဂီၢ် ဒ်ပနီၢ်သရၣ်မုၣ်ဃုထၢပာ်တ့ၢ်ဝဲအသိး ပကဖးဒိၣ်နၢ်ဃုလီၤသကိးသးလံာ်စီဆှံ ဖျါဝဲဒၣ်ဖဲလံာ်ယၤကိာ်အဆၢဒိၣ် 4 အဆၢဖိ 17, လံာ်ယၤကိာ်အဆၢဒိၣ် 4 အဆၢဖိ 17, မၤသးဒ်န့ၣ်ဒီး ပှၤလၢအသ့ၣ်ညါမၤတၢ်ဂ့ၤ, ဒီးတမၤဘၣ်ဝဲဘၣ်န့ၣ်, မ့ၢ်တၢ်ဒဲးဘးလၢအဂီၢ်လီၤ. မၤသးဒ်န့ၣ်ဒီး, ပှၤလၢအသ့ၣ်ညါမၤတၢ်ဂ့ၤ ဒီးတမၤဘၣ်ဝဲဘၣ်န့ၣ် မ့ၢ်တၢ်ဒဲးဘးလၢအဂီၢ်လီၤ. မ်ယွၤဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤပှၤကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး တနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါ မ့ၢ်ဝဲဒၣ် သရၣ်မုၣ်မူၡံအါလီၤ. ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပသရၣ်မုၣ်အစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. နံၤလၢအဂ့ၤကိးဂၤဒဲး, တၢ်ဘျုး ပစံးဘျုးဘၣ်ကစၢ်ယွၤ လၢကစၢ်ယွၤဆိၣ်ဂ့ၤပှၤဒီးပာ်မူပှၤ ဒီးဟ့ၣ်ခွဲးဟ့ၣ်ယာ်ပှၤ, ပဝဲဒီပုၢ်ဒီဝဲၢ်ဟံၣ်ဖိဃီဖိတဒူၣ်အံၤန့ၣ် ပတမ့ၢ် နိုင်ငံခြားပြန် ဘၣ်, ပမ့ၢ်လီၤ ပြည်တွင်းပြန် လၢပလဲၤသကိးလၢထံဖိမ့ၢ်ဘီခရံာ်တၢ်အိၣ်ဖှိၣ် ဒီးပအိၣ်ဒီးတၢ်ဟ့ၣ်ခီဟ့ၣ်နီၤ တၢ်မၤလိသကိး ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးဖဲလၢ ယဲန့ၣ် ယ ပြန် ခံ ပြန်, ယလဲၤလၢထံဖိမ့ၢ်ဘီ ပြန် ဒီး စခန်းကြီး ပြန်, ယဟဲက့ၤတုၤလၢ ဖဲပူၤကွံာ် မုၢ်တနံၤဟါခီန့ၣ် ယဟဲက့ၤတုၤဝဲဒၣ်လၢဖဲအံၤ ဂ့ၤဂ့ၤဘၣ်ဘၣ်, ဒီးစံးဘျုးဘၣ်က့ၤ မိၢ်ပၢ်ဒီပုၢ်ဒီဝဲၢ် ပှၤကိးဂၤဒဲးလၢအသ့ၣ်နီၣ်ပှၤလၢတၢ်ထုကဖၣ် ခီဖျိလၢသုတၢ်ထုကဖၣ် သုတၢ်ဆှၢပှၤအဃိဒီး ပတၢ်ဟးထီၣ်က့ၤလီၤ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်မ့ၢ်အိၣ်ဘၣ်ဆၣ်သနာ်က့န့ၣ်ဒီး တၢ်ခဲလၢာ် လဲၤအသးလၢအဂ့ၤအဂီၢ်ဘၣ်လီၤဘၣ်စး, ဒီးလီၤဆီဒၣ်တၢ်ပမ့ၢ်ဟး အတံၤ ပလဲၤဟးလၢထံဖိမ့ၢ်ဘီခရံာ်တၢ်အိၣ်ဖှိၣ်ဖဲန့ၣ်ဒီး ပလဲၤဘၣ်ထွဲလိာ်သကိးစ့ၢ်ကီးပသးဒီး တၢ်အိၣ်ဖှိၣ် အါဖုအါတီၤ ယကိးက့ၤတၢ်အိၣ်ဖှိၣ်ဒ်န့ၣ် အမံၤမးတဘၣ်လၢၤဘၣ်န့ၣ်အိၣ်, ဒီးပလဲၤသကိး ဒီးပဟးသကိး ဒီးဖဲန့ၣ်န့ၣ် ပှၤဆိကမိၣ်လၢ ပပှၤအါဂၤအဖိဘၣ်နီၤ, ဘၣ်ဆၣ်ဖဲလၢပမ့ၢ်မိတ်ဆက်လီၤပသးန့ၣ် ပှၤသမံၤန့ၣ် ပာ်လီၤယၤလၢယဖိမုၣ်ခံဂၤလီၤ. အဂၤန့ၣ်အိၣ်လီၤအတံၤ, အတံၤဒီးအမါ အမါဒီးအဖိတဂၤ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  အံၤဒ်န့ၣ်စ့ၢ်မ့ၢ်ဘၣ်နီၤ. ဒီးတၢ်ခဲလၢာ်ခဲဆ့ဒီးကစၢ်ယွၤဆိၣ်ဂ့ၤပှၤလၢပတၢ်လဲၤကျဲတၢ်ဟးထီၣ်က့ၤလီၤ ပဟးထဲပှၤသူၣ်ဘီၣ်သးစၢ် ပမ့ၢ်ကွၢ်န့ၣ် တၢ်လီၤဘၣ်ယိၣ်ဒိၣ်မးန့ၣ်လီၤ. ဘၣ်ဆၣ် ခီဖျိလၢပမိၢ်ပပၢ်လၢတၢ်လီၢ်ခံသ့ၣ်တဖၣ် သုသ့ၣ်နီၣ်ပှၤ သုဆှၢပှၤ အဃိဒီးတနံၤညါအံၤန့ၣ် ပထံၣ်လီၤဘၣ်က့ၤပသးလၢမဲာ်သကိးမဲာ်လၢတၢ်ဆၢကတီၢ်အံၤအဃိန့ၣ်ဒီး ပစံးဘျုးကစၢ်ယွၤ ဒီးပစံးဘျုးလိာ်သကိးပသးန့ၣ်လီၤ. ဒီးလီၤဆီဒၣ်တၢ်တနွံညါအံၤန့ၣ် ဒ်အမ့ၢ်ဝဲဒၣ် ပဖုသၣ်ပျူၤအမုၢ်နံၤအသိးန့ၣ်ဒီး ပပှၤကညီဘျၢထံခဝ့ၡၢၣ်ဒုးပာ်လီၤဝဲဒၣ် အတၢ်ကစီၣ်ဒီးအတၢ်ဂ့ၢ်မိၢ်ပှၢ်န့ၣ်အိၣ်ဝဲဒၣ်လီၤ. ဘၣ်ဆၣ် ယတတဲဖျါ အဝဲသ့ၣ်အတၢ်ကစီၣ်ဘၣ်, ယကလဲၤဒၣ်လၢယတၢ်ကစီၣ်ဒၣ်ယဲစ့ၢ်ကီးန့ၣ်လီၤ. ဒီးယပာ်လီၤဝဲဒၣ်တၢ်ဂ့ၢ်ခိၣ်သ့ၣ်ဒ်သိးလၢဖဲမုၢ်က သးဝံၣ်ဝဲဒၣ်ထါဘၣ်နီၤ, ယကဘၣ်က့ၤထဲစုယၤခီဧါ. တဘျီဘျီန့ၣ် ပကဆိကမိၣ်လီၤပသးလၢ နီၢ်ခိနီၢ်ခီအတၢ်ဆိကမိၣ်ဘၣ်နီၤ, ပဝဲတနီၤနီၤ ပသးအိၣ်အနံၣ်အလါထဲအံၤလံ, ပအိၣ်လံ 30 လံ 40 လံ ပတထီၣ်ပှၢ်ဒံးဘၣ်. ပမ့ၢ်က့ၤလၢကစၢ်အဂီၢ်ထံး ကစၢ်မ့ၢ်သံကွၢ်ပှၤ, နအိၣ်မူလၢဟီၣ်ခိၣ် နပာ်တ့ၢ်တၢ်မနုၤလဲၣ်, နဖိနမါအိၣ်ဧါ, တအိၣ်ဘၣ်, နဖိနဝၤအိၣ်ဧါ, တအိၣ်ဘၣ်ဆိ ကမ့ၢ်တၢ်ကီတၢ်ခဲ အဝဲန့ၣ် ဟီၣ်ခိၣ်အတၢ်ထံၣ်လၢနီၢ်ခိအတၢ်မ့ၢ်တၢ်ဘၣ်နီၤ. ဘၣ်ဆၣ်တနံၤညါအံၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဟ့ၣ်ခီဟ့ၣ်နီၤန့ၣ် ယဘၣ်က့ၤထဲစုယၤခီန့ၣ် တမ့ၢ်လၢနီၢ်ခိနီၢ်ခီအတၢ်မ့ၢ်တၢ်ဘၣ်, လၢသူၣ်လၢသးအတၢ်မ့ၢ်တၢ်တကပၤစ့ၢ်ကီးန့ၣ်လီၤ. ဒီးပှၤကွဲးလံာ်သရၣ် သရၣ်ဒိၣ်အီနညိၣ် အဝဲအတၢ်ကွဲးလၢယဘၣ်က့ၤထဲစုယၤခီ ပှၤလၢအဖးဘၣ်ဝဲန့ၣ်ကအိၣ်, တၢ်တဲတၢ်ကွဲးဖိလၢအဝဲကွဲးဝဲဒၣ်ပၢ်အိၣ်တဂၤနီၤ, အဖဲလၢအဝဲသးကလဲၤလၢ ဈေးဘၣ်နီၤ, သးကလဲၤလၢကျါအဆၢကတီၢ်န့ၣ် အဖိန့ၣ်မၢလီၤအီၤ ကိၣ်လၢအကဟဲပှ့ၤက့ၤန့ၢ်ဝဲလၢအဝဲအဂီၢ်, ဒီးဖဲန့ၣ်န့ၣ် အဝဲအၢၣ်လီၤဝဲဒၣ်အဖိ လၢသးမ့ၢ်ဟဲက့ၤန့ၣ် သးကဟဲက့ၤစိာ်န့ၢ်နၤတၢ်အီၣ်လၢနကအီၣ်ဘၣ်အဂီၢ်, ဘၣ်ဆၣ်ဖဲလၢအဝဲပှ့ၤတၢ်တခါဘၣ်တခါဝံၤဒီးဟဲက့ၤတုၤလၢဟံၣ်အီၤန့ၣ် သးပ့ၤနီၣ်လၢအဖိမၢလီၤအီၤတၢ်ဝဲန့ၣ် မၢလီၤအီၤကိၣ်ဝဲန့ၣ်, ဘျီန့ၣ်အသးတမုာ်ဘၣ်. ဒီးဖဲန့ၣ်န့ၣ် ဖိတဂၤဒုဒီးမုၢ်လၢ်တၢ်လၢပၢ်အအိၣ်န့ၣ်, ယပၢ်မ့ၢ်ဟဲက့ၤဒုန့ၣ် ကဟဲက့ၤစိာ်န့ၢ်ယၤကိၣ်လၢယကအီၣ်အဂီၢ်လီၤ. ဘၣ်ဆၣ်ဖဲလၢအဝဲအပၢ်ဟဲက့ၤဒီးသံကွၢ်အပၢ်အီၤန့ၣ် တပာ်ဘၣ်. အပၢ်န့ၣ်သးပ့ၤနီၣ်အသးဒီး ဖိသၣ်တဂၤန့ၣ် လၢတၢ်သးတမုာ်အပူၤန့ၣ် ဟီၣ်ဝဲဒၣ်. ဒီးဖဲန့ၣ်န့ၣ် အဖိဟီၣ်ဒီးအပၢ်တဂၤနာ်က့ ဟီၣ်စ့ၢ်ကီးဝဲ, ဒီးအမါတဲအီၤ, နဖိဒုဒီးခီဖျိလၢနတဟဲက့ၤပှ့ၤန့ၢ်အီၤကိၣ်ဘၣ်အဃိဒီး အဝဲဟီၣ်န့ၣ်နီၤ, နဲအီၤန့ၣ် နသူၣ်က့သးပှၢ်ထဲအံၤညါလံ ဘၣ်မနုၤဃိလၢနဘၣ်ဟီၣ်လဲၣ်. ဖဲန့ၣ်န့ၣ် အဝဲတဲဝဲဒၣ်နီၤ သးဆိကမိၣ်ထီၣ်က့ၤသးတၢ်မ့ၢ်တၢ်နီၤ သးမ့ၢ်သံ သးမ့ၢ်က့ၤဘၣ်လၢကစၢ်ယွၤအအိၣ် ကစၢ်ယွၤမ့ၢ်တဲသးလၢ နဟဲက့ၤထဲဆူယၤခီလီၤဧါ လၢနတၢ်အိၣ်မူ လၢနတၢ်လဲၤခီဖျိအဖီခိၣ် နတဒုးထံၣ်က့ၤခရံာ် နတဒုးထံၣ်က့ၤပှၤနီတဂၤလၢယၤဧါန့ၣ် အဝဲကမ့ၢ်တၢ်သးအုးအဒိၣ်ကတၢၢ်လၢယတၢ်သးပ့ၤနီၣ် လၢယတၢ်က့ၤလၢကစၢ်အအိၣ်လၢယစုယၤခီန့ၣ်လီၤ. အဃိသတးန့ၣ်ဒီး ယအဲၣ်ဒိးတဲလၢပဝဲကိးဂၤဒဲးပတၢ်အိၣ်မူမ့ၢ်နီၤ, ပတၢ်အိၣ်မူအခဲအံၤန့ၣ် တနွံညါအံၤန့ၣ် ဒ်အမ့ၢ်ဝဲဒၣ်ဖုသၣ်ပျူၤအမုၢ်နံၤ, ဒီးပဒုးသ့ၣ်နီၣ်လိာ်သကိးပသးလၢပဖုတဂၤအံၤ မ့ၢ်ပှၤတဂၤလၢအအဲၣ်တၢ်သးခုကစီၣ် အဒိၣ်ကတၢၢ်ဒ်ဒီးအဲၣ်ကစၢ်ယွၤန့ၣ်နီၤ, အဲၣ်ကစၢ်ယွၤအဃိန့ၣ်ဒီး အဝဲဘျုးလီၤအသးလၢတၢ်သးခုကစီၣ်, အဝဲသံလံ, နာ်သက့န့ၣ်ဒီး အတၢ်မ့ၢ်တၢ် ဒီးအဝဲအတၢ်ဟ့ၣ်လီၤအသးသ့ၣ်တဖၣ်န့ၣ် အခဲအံၤန့ၣ် ပထံၣ်ဘၣ်လၢအသူအသၣ်သ့ၣ်တဖၣ်အိၣ်ထီၣ်ဝဲဒၣ်အါမး, အဃိသတးန့ၣ်ဒီး အဝဲအတၢ်က့ၤန့ၣ် တမ့ၢ်က့ၤလၢစုယၤခီဘၣ်. မ့မ့ၢ်လၢပှၤကူပှၤကညီအတၢ်ထံၣ်ဒ်န့ၣ် ကက့ၤလီၤထဲစုယၤခီ, ဘၣ်ဆၣ်လၢသူၣ်လၢသးတၢ်မ့ၢ်တၢ်န့ၣ် အဝဲတက့ၤလၢစုယၤခီဘၣ်, ဒုးထံၣ်က့ၤဝဲဒၣ်ပဝဲပှၤကညီကလုာ်သ့ၣ်တဖၣ်လၢ ပကတုၤလၢတၢ်အုၣ်က့ၤခီၣ်က့ၤ လၢပကထံၣ်က့ၤကစၢ်လၢအမူ ကစၢ်လၢအသ့တၢ်လၢာ်တဂၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး အလီၢ်အိၣ်စ့ၢ်ကီးလၢပဝဲလၢ ပကိးလီၤပသးလၢပှၤခရံာ်ဖိ ဒီးလီၤဆီဒၣ်တၢ်တနွံညါအံၤန့ၣ် ပထံၣ်ဘၣ် ပပုၢ်အါဂၤလၢအိၣ်ကတဲာ်ကတီၤအသးလၢအဝဲသ့ၣ်ကနုာ်လီၤလၢတၢ်သးခုကစီၣ်တၢ်ဖံးတၢ်မၤ လၢကလဲၤမၤလိတၢ်လၢမိၢ်ကၠိစီဆှံ ဒီးဖဲလၢယဟးအဆၢကတီၢ်န့ၣ် ပှၤတနီၤဘၣ်နီၤ ပှၤတနီၤန့ၣ် တဲဝဲဒၣ် အခဲအံၤန့ၣ် ပဖိမုၣ်ဖိခွါသ့ၣ်တဖၣ်န့ၣ် အဲၣ်ဒိးကဲလီၤသရၣ်မုၣ်လီၤ. တမ့ၢ်အဲၣ်ဒိးမၤတၢ်ဘၣ်. တၢ်ကတိၤဖိဝဲန့ၣ်န့ၣ် အဝဲ တမုာ်ဘၣ်ဘၣ်နီၤ. ပှၤထံၣ်ပှၤလၢ ပမၤတၢ်သးခုကစီၣ်ထဲလဲၣ်, ပဟ့ၣ်လီၤပသးထဲလဲၣ်, အဝဲအံၤန့ၣ် ကဘၣ်မ့ၢ်တၢ်လၢအပာ်ဖျါထီၣ်ပတၢ်မ့ၢ်တၢ်ဘၣ်နီၤ. အခဲအံၤန့ၣ် အိၣ်လီၤလၢကိးဘၣ်ပှၤလၢသရၣ်သရၣ်မုၣ်လီၤဘၣ်. ပတၢ်မ့ၢ်တၢ်လၢတၢ်လီၢ်ခံအိၣ်ဒ်လဲၣ်န့ၣ် ပှၤတနီၤနီၤန့ၣ်ဖးပှၤ တၢ်လၢတၢ်သးခုကစီၣ်တၢ်မၤန့ၣ် တမ့ၢ်တၢ်မၤလၢအညီဘၣ်. တမ့ၢ်စ့ၢ်ကီးတၢ်မၤလၢ ပကတဲလဲၣ် ပှၤထံၣ်ဒိၣ်ဘၣ်. ဘၣ်ဆၣ်သနာ်က့ဒီး မ့ၢ်တၢ်မၤတခါလၢကစၢ်ယွၤအဲၣ်ပှၤ အဃိဒီးကစၢ်ယွၤနာ်န့ၢ်ပှၤဒီးဒုးမၤပှၤန့ၣ်လီၤ. အဃိသတးန့ၣ်ဒီး လၢတနံၤညါအံၤန့ၣ် ပကမၤလိဝဲဒၣ် တၢ်ဂ့ၢ်ဖိခံမံၤ လၢပသုတဘၣ်ပီၢ်ယၢ်လီၤပသးလၢ ယက့ၤဘၣ်လၢစုယၤခီတဂ့ၤဘၣ်နီၤ. အဃိသတးန့ၣ်ဒီး ပကမၤလိသကိးတၢ်ဂ့ၢ်တၢတမံၤန့ၣ် ဒ်သိးလၢပသုတက့ၤဘၣ်လၢပစုယၤခီတဂ့ၤအဂီၢ်န့ၣ် ပကအိၣ်ဒီးတၢ်အဲၣ်လၢအလၢအပှဲၤတက့ၢ်. အဝဲတၢ်အဲၣ်လၢအလၢအပှဲၤခီပညီန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်လၢ ပတၢ်အဲၣ်ကစၢ်ယွၤဘၣ်နီၤ. တၢ်အဲၣ်ကစၢ်ယွၤလၢသူၣ်လၢသး တၢ်လၢပှၤကညီတဂၤ အဝဲနမ့ၢ်အဲၣ်အီၤမး နမၤအတၢ်ကဲလီၤ. နမ့ၢ်အဲၣ်အီၤမး ဒ်အတဲနၤအသိးန့ၣ် နမၤသ့ နလဲၤသ့လီၤ. ပှၤလၢနတအဲၣ်တဂၤန့ၣ် အဝဲနကမၤတၢ်ဒ်အဝဲတဲနၤအသိး အဝဲလိၣ်ဘၣ်အသိးန့ၣ် နမၤတန့ၢ်ဘၣ်. အဃိသတးဒီး လံာ်လူၤကၣ် 10:27 န့ၣ် အဲၣ်ယွၤနကစၢ်လၢနသူၣ်ကံၢ်သးလဲ ဒီးနသးဒီဖျၢၣ်ညါ ဒီးနတၢ်ကူၣ်တၢ်ဆးတုၤအလၢာ် ဒီးနဂံၢ်နဘါခဲလၢာ်တက့ၢ်. အဲၣ်ပှၤလၢနဃၢ ဒ်နအဲၣ်လီၤနသးဒၣ်နဲအသိးတက့ၢ်. အဝဲပာ်ဖျါထီၣ်ဝဲဒၣ် ပပှၤခရံာ်ဖိပတၢ်မ့ၢ်တၢ် တမ့ၢ်ထဲလၢပှၤခရံာ်ဖိဘၣ် ပဝဲတဂၤဘၣ်တဂၤပတၢ်မ့ၢ်တၢ် လၢပတၢ်အဲၣ်ကစၢ်ယွၤ ပတၢ်အဲၣ်ကစၢ်ယွၤအိၣ်ထဲလဲၣ်. အဝဲမ့ၢ်တၢ်တခါလၢပဘၣ်ဒုးသ့ၣ်ညါလီၤသကိးက့ၤပသး. မဟါတနံၤန့ၣ် ယလဲၤဝဲဒၣ်လၢပၠ့ၣ်ကၤခရံာ်တၢ်အိၣ်ဖှိၣ် လၢဟံၣ်ဖိဃီဖိ တၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ ဒီးအခဲအံၤအီၤန့ၣ် ပတၢ်အိၣ်တၢ်ဆိးအလီၢ်ဖဲအံၤန့ၣ် ပထန်းတပင်အတိၤန့ၣ်မ့ၢ် တိၤတဘိလၢအမံၤဟူသၣ်ဖျါဒိၣ်မး လၢပှၤမ့ၢ်လဲၤပှၤမ့ၢ်က့ၤတၢ်န့ၣ် ကဲထီၣ်တၢ်ကီတၢ်ခဲတၢ်တံာ်တာ် ဒီးယဲနာ်က့ယကဘၣ်လဲၤန့ၣ် ယပျံၤစ့ၢ်ကီးတၢ် ယမ့ၢ်တဲန့ၣ်ယပျံၤတၢ် ယကဘၣ်လဲၤန့ၣ် ဒီးဖဲန့ၣ်လၢမုၢ်နၤအဆၢကတီၢ်န့ၣ် ပဘါထုကဖၣ် ဒီးသရၣ်န့ၣ်တဲယၤ နမ့ၢ်လဲၤန့ၣ် ပာ်တ့ၢ်ကွံာ်န phone ခဲလၢာ်ခဲဆ့ တဘၣ်စိာ်တဂ့ၤ ဒီးယတဲ ပစိာ် phone ဒုဒီးတမ့ၢ်ကဘၣ်တၢ်နီတမံၤကီးဘၣ် ဘၣ်ဆၣ်တဲယၤ မ့ၢ်သ့ဒီးစိာ်တဂ့ၤ ဒီးယပာ်တ့ၢ် phone ဒီးယတဲက့ၤလီၤယသးတခါလၢ ယမ့ၢ်ဘၣ်တၢ်တခါဂ့ၤတခါဂ့ၤန့ၣ် ယကဆဲး phone အဂီၢ်န့ၣ် phone တအိၣ်လၢၤဘၣ်ဘၣ်နီၤ. အဃိသတးန့ၣ်ဒီး ယတဲအီၤ ယမ့ၢ်ဘၣ်တၢ်တခါဂ့ၤတခါဂ့ၤန့ၣ် ယကဆဲး phone လၢကစၢ်ယွၤအအိၣ်တဘျီဃီလီၤ. ယပာ်လီၤယသးဒ်န့ၣ် ဒီးဂီၤခီ 5 နၣ်ရံၣ် ပလဲၤလၢနီၣ်ဒိၣ်ခံဂၤ ပလဲၤလၢ cycle ဒီးပလဲၤထီၣ်ထန်းတပင်တိၤန့ၣ် ပှၤတအိၣ်နီတဂၤဘၣ် အိၣ်လီၤပဝဲခံဂၤလၢသုးဖိ အိၣ်လၢန့ၣ်တခီတကပၤ အိၣ်လၢဖဲအံၤတခီတကပၤ ဒီးဘါထုကဖၣ်လီၤ လဲၤလီၤ. ဒီးအဝဲသ့ၣ်ဒုဒီးကွဲးဃာ်ဝဲန့ၣ်နီၤ ပှၤဘၣ်စံၣ်လီၤ cycle န့ၣ် ပှၤတဘၣ်ဒိးဘၣ် ပှၤဘၣ်စံၣ်လီၤဒိး ဒီးပဘၣ်ပာ်ဖျါထီၣ် ဒ်ထံဖိကီၢ်ဖိတဂၤအသိးပတၢ်မ့ၢ်တၢ်န့ၣ်နီၤ. ဒီးဖဲန့ၣ်န့ၣ် ပကစံၣ်လီၤအဆၢကတီၢ်န့ၣ် သုးဖိတဂၤန့ၣ် တဲတလိၣ်ဘၣ် လဲၤစ့ၢ်ကီးနီၤ တၢ်ကွဲးသ့ၣ်တဖၣ်အံၤ တမ့ၢ်တၢ်အကါဒိၣ်ဘၣ် အီ ယသးမုာ်ထီၣ်က့ၤလၢအတၢ်ကတိၤဝဲန့ၣ်အဖီခိၣ်ဘၣ်နီၤ. ဒီးဘၣ်ဆၣ်သနာ်က့န့ၣ်ဒီး မ့မ့ၢ်လၢန့ၣ်တခီဒုဒီးနီၤဒီး လၢန့ၣ်တခီန့ၣ် နာ်န့ၢ်ပှၤဒီး အီ နပျံၤတၢ်ဘၣ်ဆိၣ်မး အဝဲတဲကဒီးနၤဒ်န့ၣ် ဒီးပလဲၤလၢန့ၣ်တခီဒီး အဝဲသ့ၣ်ဂဲၤဆၢထၢၣ်တဂၤတဂၤဒီး ကျိတဆိတဆိကွၢ်နၤလီၤ. မၤတဘၣ်ဘၣ် ကွၢ်လၢခိၣ်လၢခံလၢတိၤတဘိအဖီခိၣ်န့ၣ် ပှၤအိၣ်ခံဂၤလီၤ. ပထီၣ်လီၤခံဂၤ ကဲလီၤသးလၢဂီၤတစဲးမ့ၢ်နီၤ. ပဘၣ်လဲၤလူၤတၢ်ဆၢကတီၢ်လၢန့ၣ်အဃိဒီး ပဘၣ်လဲၤလၢဂီၤဂီၤအဃိန့ၣ်ဒီး မၤတဘၣ်ဘၣ် လဲၤလီၤ. ပလဲၤဒီးအဝဲသ့ၣ်တဲန့ၣ်မ့ၢ်ဒီး တဘၣ်စံၣ်လီၤတဂ့ၤ ဒီးစ့ၢ်ကီးဒီး သုကဟဲက့ၤဒံးဧါ. ယတဲမ့ၢ် ပကဟဲက့ၤဒံး ဒီးပဟဲက့ၤနာ်က့ဒုဒီး မုၢ်ဆါခီဒု အဝဲသ့ၣ်စံးက့ၤတၢ်တစဲး သံကွၢ်သံဒိးဝဲဒၣ်လၢမၤပိာ်တ့ၢ်ဖိတၢ်ဖိ ဘၣ်ဆၣ်တၢ်ခဲလၢာ်ခဲဆ့န့ၣ် ကစၢ်ယွၤဆှၢပှၤ အဃိဒီးတၢ်ခဲလၢာ်လဲၤသးလၢအဂ့ၢ်အဂီၢ် ပပျံၤဒုပပျံၤတၢ်လီၤ. ပဘၣ်ယိၣ်တၢ်လီၤ. ဘၣ်ဆၣ်ယအဲၣ်ဒိးတဲလၢသးတမံၤလၢအအဲၣ်ကစၢ်ယွၤမ့ၢ်နီၤ အဝဲမ့ၢ်တအိၣ်လၢနပူၤန့ၣ် နကလဲၤတၢ်ဒ်အံၤ နကမၤတၢ်ဒ်အံၤန့ၣ် နမၤတန့ၢ် နမၤတသ့ဘၣ်. အဃိသတးန့ၣ်ဒီး ပမ့ၢ်ကွၢ်လၢလံာ်ယိၤဟၣ် 12 အပူၤဖဲန့ၣ် ပကထံၣ်ဘၣ်ဝဲဒၣ် တၢ်အဲၣ်ကစၢ်ယွၤအကံၢ်အလဲ လၢနီၢ်မၤရံအနီၢ်ကစၢ်ဒၣ်ဝဲမၤဝဲဒၣ် လၢလံာ်ယိၤဟၣ် 12 အဆၢဖိ 3 ဖဲန့ၣ် ပမ့ၢ်ကွၢ်နီၤ 3 တုၤလၢ 9 ဘၣ် 3 တုၤလၢ 8 ဖဲန့ၣ်နာ်က့န့ၣ် ပကထံၣ်ဘၣ်အီၤဖျိဖျိဖျါဖျါ အဝဲန့ၣ်ပာ်ဖျါထီၣ်ဝဲဒၣ် အဝဲလဲၤဟံးန့ၢ်ဝဲဒၣ် ပကတဲလဲၣ် တၢ်နၢမူ ဒီးအဝဲလဲၤဖှူဝဲဒၣ်ကစၢ်ယ့ၣ်ၡူးအခီၣ် ဒီးတြူာ်ဝဲလၢအခိၣ်သူ ဖဲန့ၣ်အဆၢကတီၢ်န့ၣ် သိဝဲန့ၣ်အလုၢ်အပှ့ၤန့ၣ် မ့ၢ်တၢ်လၢအလီၤတယၢၢ်အါမး ဒီးမ့ၢ်တၢ်တခါလၢ ပှၤအပျဲၢ်အဘီၣ်သ့ၣ်တဖၣ်အကျါဒၣ်လဲာ် ပှၤတနီၤန့ၣ် လီၤကီဝဲဒၣ် သိဝဲန့ၣ်အလုၢ်အပှ့ၤ အဃိသတးပှၤဝဲန့ၣ်လၢ ပှၤလၢအလီၤကီတၢ်တဂၤန့ၣ် မ့ၢ်ဝဲဒၣ် စီၤယူဒၤအံၣ်စကၤရံၤအိၣ် အဝဲကတိၤထီၣ်ဖျဲးတၢ် ဖဲလၢအဝဲ ပိာ်မုၣ်နီၢ်မၤရံန့ၣ် အလူလီၤသိလၢယ့ၣ်ၡူးအခီၣ် ဒီးထွါကွံာ်ဝဲလၢအခိၣ်သူ ဖဲန့ၣ်အဆၢကတီၢ်န့ၣ် လံာ်စီဆှံပာ်ဖျါဝဲဒၣ် ဒီးပှၤလၢအပျဲၢ်အဘီၣ်အကျါလၢအဟ့ၣ်လီၤကွံာ်အီၤ တၢ်ကွဲးနီၤ ဟ့ၣ်လီၤကွံာ်အီၤ ဒီးစီၤယူဒၤအံၣ်စကၤရံၤအိၣ်တဂၤစံးဝဲဒၣ် သိနၢမူအံၤဘၣ်မနုၤလၢပှၤတဆါကွံာ်လၢဒ့နရံ 300 ဒီးဟ့ၣ်လီၤလၢပှၤဖှီၣ်ဖိယာ်ဖိန့ၣ်လဲၣ်. ဘၣ်ဆၣ်ဒီး လံာ်စီဆှံအတၢ်မ့ၢ်တၢ်ကွဲးလၢအပာ်ဖျါထီၣ်စီၤယူဒၤအံၣ်စကၤရံၤအတၢ်မ့ၢ်တၢ်နီၢ်နီၢ်လၢတဲဝဲဒၣ် ဘၣ်ဆၣ်ဒီးတမ့ၢ်ဘၣ်အသးအိၣ်ပှၤဖှီၣ်ဖိယာ်ဖိ ဒီးစံးတၢ်န့ၣ်ဘၣ်. မ့ၢ်အမ့ၢ်ပှၤဟုၣ်တၢ်, ဒီးအိၣ်ဒီးစ့အထၢၣ်, ဒီးစိာ်ထီၣ်ကွံာ်တၢ်လၢပှၤဒၢနုာ်လၢအပူၤအဃိလီၤ. ဖဲအံၤန့ၣ်တၢ်လၢယအဲၣ်ဒိးတဲက့ၤန့ၣ် တၢ်ဂ့ၢ်အံၤနာ်က့န့ၣ် ထီဘိပမၤလိအီၤ, ဘၣ်ဆၣ်ဖဲအံၤတၢ်လၢယအဲၣ်ဒိးတဲ, ပှၤတဂၤလၢအအဲၣ်ကစၢ်ဒီးပှၤတဂၤလၢအတအဲၣ်ကစၢ်န့ၣ် ထဲလၢတၢ်ကတိၤဒၣ်လဲာ်န့ၣ်ဖျါ, ဘၣ်ဆၣ် ပမ့ၢ်ဖးလံာ်စီဆှံတပျုာ်တပျီၤဖိန့ၣ် ဘၣ်သ့ၣ်သ့ၣ် ပကဘၣ်ပသးလၢစီၤယူဒၤအံၣ်စကၤရံၤအတၢ်ကတိၤဘၣ်. အီ သိတခါအံၤ အလယၢၢ်အိၣ်ထဲအံၤညါ, အပှ့ၤထဲအံၤညါ, ပှၤမ့ၢ်ဆါဒီးပှၤမ့ၢ်ဟ့ၣ်လီၤဘၣ်ပှၤဖှီၣ်ဖိယာ်ဖိန့ၣ် ကကဲဘျုးဒိၣ်မး. အခဲအံၤအီၤန့ၣ် အဝဲဟဲဘျီခီန့ၣ် လူလီၤဝဲဒၣ်လၢကစၢ်ယ့ၣ်ၡူးအခီၣ်ဒီး ပကတဲလဲၣ်အိၣ်လီၤတခါစါလီၤဘၣ်နီၤ, ကဲဘျုးကဲဖှိၣ်ဒၣ်လၢ ကစၢ်ယ့ၣ်ၡူးအခီၣ်ဖိအဂီၢ်လီၤ. တမ့ၢ်လၢပှၤအါဂၤအဂီၢ်ဘၣ်. စီၤယူဒၤအံၣ်စကၤရံၤအတၢ်ကတိၤဝဲန့ၣ်အဖီခိၣ်န့ၣ် ဘၣ်သ့ၣ်သ့ၣ်န့ၣ် ပကတူၢ်လိာ်လၢအီၤ အဝဲတဲတၢ်ဘၣ်ဒၣ်ဟီ, အဝဲတဲတၢ်န့ၣ်လၢပှၤအါဂၤကဘၣ်ဘျုးဘၣ်ဖှိၣ်လီၤ. ဘၣ်ဆၣ်ဒ်ထီဘိန့ၣ် ပမၤလိသကိးအသိးဘၣ်နီၤ, ကစၢ်ယွၤန့ၣ် အဝဲတကွၢ်တၢ်လၢတၢ်အိၣ်ဖျါဘၣ်, ကွၢ်တၢ်လၢတၢ်သူၣ်ကံၢ်သးလဲ. အဃိသတးန့ၣ်ဒီး ပှၤလၢအတဲတၢ်လၢအမ့ၢ်စီၤယူဒၤအံၣ်စကၤရံၤအီၤန့ၣ် မုၢ်တနံၤလၢအလီၢ်ခံန့ၣ် ပထံၣ်ဘၣ်က့ၤ မ့ၢ်ပှၤတဂၤလၢအဆါက့ၤခရံာ်. စီၤဖဲန့ၣ်န့ၣ် ပထံၣ်ဘၣ်အတၢ်မ့ၢ်တၢ်ဘၣ်. ပိာ်မုၣ်တဂၤအံၤအတၢ်အဲၣ်လၢကစၢ်ယွၤ ကစၢ်ခရံာ်အဖီခိၣ်, ဒီးစီၤယူဒၤအံၣ်စကၤရံၤ လီၢ်ပာ်မၤအသးလၢအတၢ်အဲၣ်ကစၢ်ခရံာ်အဖီခိၣ်ဒီး အတၢ်ပာ်မၤအသးလၢမၤအိၣ်မဲာ်အသးလၢ အီ မ့ၢ်ကဲဘျုးကဲဖှိၣ်လၢပှၤအါဂၤအဂီၢ်, ဒ်န့ၣ်စ့ၢ်မ့ၢ်ဘၣ်နီၤ. စီၤပဝဲနာ်က့န့ၣ် တဘျီဘျီတၢ်လၢပဘၣ်ဆိကမိၣ်လၢပတၢ်မ့ၢ်တၢ်အပူၤဘၣ်. ပအဲၣ်ကစၢ်ယွၤလၢာ်ပသူၣ်လၢာ်ပသးလၢာ်ပဂံၢ်လၢာ်ပဘါလံဧါ. လၢတၢ်ဝဲန့ၣ်အဖီခိၣ်အီၤန့ၣ် ပှၤထံၣ်ပှၤလၢပအဲၣ်ကစၢ်ယွၤနီၢ်နီၢ်လံဧါ. ပှၤလၢအဲၣ်ကစၢ်ယွၤဒ်န့ၣ် အဝဲအတၢ်အိၣ်မူန့ၣ်လီၤဆီ, အတၢ်အိၣ်မူန့ၣ်လီၤဆီ, တၢ်လဲၤတၢ်က့ၤမ့ၢ် တၢ်စံးတၢ်ကတိၤ တၢ်ပာ်သူၣ်ပာ်သး အတၢ်အိၣ်ဖျါလၢနထံၣ်ဘၣ်အီၤလၢနီၢ်ခိနီၢ်ခီဒၣ်လဲာ်န့ၣ် အဝဲလီၤဆီ. အဃိသတးန့ၣ်ဒီး ပဘၣ်ပာ်သူၣ်ပာ်သးတမံၤ, ပသုတပီၢ်ယၢ်လီၤဘၣ်ပသးလၢပတၢ်က့ၤလၢကစၢ်ယွၤအအိၣ်လၢပစုယၤခီတဂ့ၤအဂီၢ်န့ၣ် ဖဲလၢပအိၣ်မူန့ၣ် ပကအိၣ်ဒီးတၢ်အဲၣ်ကစၢ်ယွၤလၢာ်ပသူၣ်လၢာ်ပသး, တမ့ၢ်လၢပဟီတရါမးပမၤတၢ်သးခုကစီၣ်ဘၣ်, တမ့ၢ်လၢပတဲကစၢ်ယွၤအကလုၢ်ကထါလၢယွၤအပှၤဂီၢ်မုၢ်ကိးဂၤအမဲာ်ညါမး ပမၤတၢ်သးခုကစီၣ်ဘၣ်, တၢ်စံးတၢ်ကတိၤန့ၣ် တသီၣ်ဒိၣ်န့ၢ်ဒံး ပသကဲးပဝးပတၢ်မ့ၢ်တၢ်လၢအအိၣ်ဖျါဘၣ်. အဃိသတးန့ၣ်ဒီး ပကသ့ပာ်သူၣ်ပာ်သးက့ၤ, ပကမၤတၢ်သးခုကစီၣ်ခီဖျိလၢပတၢ်အိၣ်မူပတၢ်မ့ၢ်တၢ်, ပတၢ်အဲၣ်ကစၢ်ယွၤ, လၢတၢ်အဲၣ်ကစၢ်ယွၤဝဲန့ၣ်အဖီခိၣ် ပမူဒ်လဲၣ်, ပမၤဒ်လဲၣ်, ပတဲတၢ်ဒ်လဲၣ်, ပတၢ်အိၣ်ဖျါအိၣ်ဒ်လဲၣ်န့ၣ် ကဘၣ်မ့ၢ်တၢ်လၢအပိာ်ထွဲထီၣ်အခံစ့ၢ်ကီးန့ၣ်လီၤ. ပသုတမ့ၢ်ပှၤလၢအလီၤပာ်မၤအသး, မၤဂ့ၤမၤဝါအသး, ဒီးကဲထီၣ်ဒ်ယူဒၤအံၣ်စကၤရံၤအိၣ်လၢအဆါကွံာ်ခရံာ်လၢတၢ်လီၢ်ခံတဂ့ၤအဂီၢ်န့ၣ် မ့ၢ်တၢ်တခါလၢပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ယအဲၣ်ဒိးတဲဝဲဒၣ်ဒ်အံၤလီၤ. ဒ်ပတၢ်အိၣ်မူ ပတၢ်လဲၤခီဖျိ ပတမ့ၢ်ပှၤလၢအထီၣ်ဘးနီတဂၤဘၣ်, ဘၣ်ဆၣ်ပကပလီၢ်ပသးတက့ၢ်. တၢ်ဆၢကတီၢ်လၢနဂီၢ်လၢယဂီၢ်န့ၣ် ကအိၣ်တ့ၢ်ပှဲၤနံၤပှဲၤသီန့ၣ် ပတသ့ၣ်ညါဘၣ်. 1 ကရံၣ်သူး 16 အဆၢဖိ 14 စီၤပီလူးသဆၣ်ထီၣ်ဝဲဒၣ်ပှၤကရံၣ်သူးဖိခံန့ၣ်တဲဝဲဒၣ်, မၤသုတၢ်ခဲလၢာ်လၢတၢ်အဲၣ်တၢ်ကွံအပူၤတက့ၢ်. ဒီးကစၢ်လၢပဘါအီၤတဂၤစ့ၢ်ကီးန့ၣ် မ့ၢ်ဝဲဒၣ် ယွၤလၢအမ့ၢ်တၢ်အဲၣ်တၢ်ကွံ. အဃိသတးန့ၣ်ဒီး ဖဲလၢပအဲၣ်တၢ်ဒုဒီး ပမၤတၢ်သ့ ပမၤတၢ်န့ၢ် ခီဖျိလၢတၢ်အဲၣ်အဂံၢ်အဘါန့ၣ်လီၤ. အဃိသတးဒီး မ်ပကပလီၢ်ပသကိးပသး လၢတၢ်အိၣ်မူ လၢတၢ်လဲၤခီဖျိစ့ၢ်ကီးန့ၣ်တက့ၢ်. ဒီးတၢ်ဂ့ၢ်အကတၢၢ်တမံၤ ခံမံၤတမံၤလၢအမ့ၢ်ဝဲဒၣ် ပသုတပီၢ်ယၢ်လီၤဘၣ်ပသးခီဖျိလၢတၢ်မနုၤလဲၣ်. တၢ်နာ်ဒီးတၢ်နာ်န့ၢ်ပှၤ, ပတၢ်နာ်လၢကစၢ်ယွၤ ပနာ်အီၤအဖီခိၣ် ကစၢ်ယွၤနာ်န့ၢ်ပှၤသ့ထဲလဲၣ်. အဝဲအံၤစ့ၢ်ကီးမ့ၢ်တၢ်တခါလၢ ပသုတပီၢ်ယၢ်လီၤဘၣ်ပသးလၢပတၢ်က့ၤဆူကစၢ်အအိၣ် တဂ့ၤအဂီၢ်န့ၣ် မ့ၢ်တၢ်တခါလၢအဲၣ်ဒိးဟ့ၣ်ဂံၢ်ဘါစ့ၢ်ကီးန့ၣ်လီၤ. လံာ် 2 ကရံၣ်သူးအဆၢဒိၣ် 7 အဆၢဖိ 6 တဲဝဲဒၣ်, ယသးခုလၢယနာ်န့ၢ်သုလၢတၢ်ခဲလၢာ်အဃိလီၤ. အဃိသတးန့ၣ်ဒီး ဘၣ်ဃးဒီးတၢ်ဂ့ၢ်အံၤအီၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢလံာ်ယိၤဟၣ်အဆၢဒိၣ် 6 ဖဲန့ၣ် တၢ်မ့ၢ်တၢ်ဖဲန့ၣ် အဝဲအံၤစ့ၢ်ကီးမ့ၢ်လံာ်စီဆှံတခါလၢထီဘိတလီၢ်လီၢ်န့ၣ် ပမၤလိန့ၢ်အီၤ ဒီးထီဘိတလီၢ်လီၢ်ပှၤတဲအီၤ ကိၣ်ယဲၢ်ဖျၢၣ်ညၣ်ခံဘ့ၣ် ဒီးဖဲန့ၣ်န့ၣ် ကိၣ်ယဲၢ်ဖျၢၣ်ညၣ်ခံဘ့ၣ်န့ၣ် ပနၢ်ပၢၢ်လၢမ့ၢ်ဖိသၣ်တဂၤန့ၣ်အတၢ်ဟ့ၣ်, ဒီးခီဖျိလၢကစၢ်ယွၤ ကစၢ်ခရံာ်အစိကမီၤအတၢ်မၤတၢ်အဃိန့ၣ်ဒီး ပှၤဂီၢ်မုၢ်အါဂၤ အီၣ်ဘၣ်အီဘၣ် ဒီးပကတဲလဲၣ် လၢတၢ်သၣ်ဝံၤလီၤဒိဝဲန့ၣ်န့ၣ် ကစၢ်မၤတၢ်လီၤလး. ဘၣ်ဆၣ်ဖဲအံၤတၢ်လၢယအဲၣ်ဒိးမၤလီၤတံၢ်က့ၤဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢ ယိၤဟၣ်အဆၢဒိၣ် 6 အဆၢဖိ 5 အဆၢဖိ 6 ဖဲန့ၣ်မ့ၢ်နီၤ, 5, 6 ဖဲန့ၣ်, မၤသးဒ်န့ၣ်ဒီး ယ့ၣ်ၡူးကျ့ထီၣ်အမဲာ် ဒီးထံၣ်ပှၤဂီၢ်မုၢ်ဖးဒိၣ်ဟဲဆူအအိၣ်, ဒီးစံးဘၣ်စီၤဖံလံးပူး, အဝဲသ့ၣ်တဖၣ်ဒ်သိးအကအီၣ်တၢ်ဒီး ပပှ့ၤကိၣ်ကန့ၢ်ဖဲလဲၣ်ပူၤလဲၣ်. ဒီးတၢ်ကတိၤအါထီၣ်တစဲး, ဒီးဒ်သိးအကမၤကွၢ်အီၤဒီးကတိၤတၢ်န့ၣ်လီၤ. ဖဲအံၤတၢ်လၢယအဲၣ်ဒိးမၤလိအါထီၣ်တစဲးန့ၣ် ကစၢ်ယွၤန့ၣ် မၤကွၢ်ပှၤလၢပတၢ်နာ်အီၤအဖီခိၣ်, တၢ်ဖဲအံၤန့ၣ် ကစၢ်ယ့ၣ်ၡူးန့ၣ် ပမ့ၢ်တဲန့ၣ် မ့ၢ်ကစၢ်တဂၤလၢအိၣ်ဒီးတၢ်စိတၢ်ကမီၤ တၢ်လၢတၢ်ပှဲၤ, ဒီးဖိသၣ်လၢဟဲလၢပှၤဂီၢ်မုၢ်အကျါအတၢ်အီၣ်ပာ်စ့ၢ်ကီးန့ၣ် အဝဲသ့ၣ်ညါလီၤ. ဘၣ်ဆၣ်ဖဲအံၤတၢ်လၢကစၢ်အဲၣ်ဒိးမၤန့ၢ်တၢ်လၢပအိၣ်, ပတၢ်နာ်ကစၢ်ယွၤအိၣ်ထဲလဲၣ်, ပတၢ်အးလီၤပသးလၢကစၢ်ယွၤအပူၤအိၣ်ထဲလဲၣ်, အဝဲန့ၣ်န့ၣ် ကစၢ်ယွၤန့ၣ် ကစၢ်န့ၣ်အဲၣ်ဒိးမၤကွၢ်ပှၤ, အဃိသတးန့ၣ်ဒီးလံာ်စီဆှံတဲဝဲဒၣ်, ဒီးဒ်သိးအကမၤကွၢ်အီၤဒီးကတိၤတၢ်န့ၣ်လီၤ. ဒီးဖဲန့ၣ်န့ၣ် အဂ့ၢ်ဒ်အံၤ, မ့ၢ်အကမၤဝဲဒ်လဲၣ်ဒ်လဲၣ်န့ၣ် အကစၢ်ဒၣ်ဝဲသ့ၣ်ညါလီၤ. စီၤကစၢ်ယွၤသ့ၣ်ညါတၢ်ခဲလၢာ်လီၤ. ဘၣ်ဆၣ်အဲၣ်ဒိးမၤကွၢ်ဝဲဒၣ် နၤယၤ လၢပတၢ်လဲၤခီဖျိလၢပတၢ်နာ်အီၤအဖီခိၣ်, ဖဲအံၤနာ်က့န့ၣ် ကစၢ်ခရံာ်န့ၣ် မၤကွၢ်ဝဲဒၣ် အပျဲၢ်အဘီၣ်သ့ၣ်တဖၣ် တၢ်အီၣ်ဒုတအိၣ်ဘၣ်, တိၢ်နာ်က့ဒီးတလၢတပှဲၤဘၣ်, အဝဲအံၤဖီခိၣ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ကမၤတၢ်ဒ်လဲၣ်. ဖဲန့ၣ်န့ၣ် အပျဲၢ်သ့ၣ်တဖၣ်ဃု ဒီးထံၣ်န့ၢ်ဝဲဒၣ် ကိၣ်ယဲၢ်ဖျၢၣ်ညၣ်ခံဘ့ၣ်, ကိၣ်ယဲၢ်ဖျၢၣ်ညၣ်ခံဘ့ၣ်လၢပှၤဂီၢ်မုၢ်အဂီၢ်မုၢ်ဂီၢ်ပၤန့ၣ် တမ့ၢ်တၢ်လၢအညီဘၣ်. ဘၣ်ဆၣ်န့ၣ် ကစၢ်မၤကွၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်အဆၢကတီၢ်န့ၣ် တၢ်လၢပထံၣ်န့ၢ်ဘၣ်က့ၤလၢပျဲၢ်ဘီၣ်သ့ၣ်တဖၣ် ဖဲလၢအဒိးန့ၢ်ဘၣ်ကိၣ်ယဲၢ်ဖျၢၣ်ညၣ်ခံဘ့ၣ်န့ၣ် မ့မ့ၢ်လၢယဂံၢ်ယဘါဒုန့ၣ် ယမၤတန့ၢ်ဘၣ်, တသ့ဘၣ်န့ၣ် အပျဲၢ်အဘီၣ်သ့ၣ်ညါ ဒီးစိာ်ထီၣ်ဝဲဒၣ် ဒီးဟ့ၣ်ဝဲဒၣ်ဆူခရံာ်အအိၣ်, ဒီးခရံာ်န့ၣ် လုၢ်ထီၣ်ပာ်စီဆှံ ဒီးဆိၣ်ဂ့ၤတၢ်အီၤအဆၢကတီၢ်န့ၣ် ပှၤဂီၢ်မုၢ်အါဂၤန့ၣ် ကူထီၣ်လၢထီၣ်ဝဲဒၣ်, ဒီးတၢ်ခဲလၢာ်န့ၣ် မ့ၢ်တၢ်လၢပှၤထၢက့ၤဒၣ်လဲာ်န့ၣ် အဝဲပိာ်ဝဲဒၣ်အါမး. အဃိသတးဒီး ဖဲန့ၣ်တၢ်လၢယအဲၣ်ဒိးမၤလိန့ၢ်ဒီးဟ့ၣ်ဂံၢ်ဟ့ၣ်ဘါက့ၤပဝဲသ့ၣ်တဖၣ် ပတၢ်နာ်ကစၢ်ယွၤအိၣ်ထဲလဲၣ်, ဒီးပမ့ၢ်သ့ၣ်ညါလီၤပသးလၢယတၢ်နာ်အံၤန့ၣ် တဂၢၢ်တကျၢၤဘၣ်, ယတၢ်နာ်အံၤန့ၣ်စှၤလီၤန့ၣ် ပကအးလီၤလၢကစၢ်အစုပူၤ, ကစၢ်န့ၣ်ကမၤအါထီၣ်ပတၢ်နာ်, ဒီးကဟ့ၣ်က့ၤပှၤ, ဒီးဖဲလၢဟ့ၣ်က့ၤပှၤအဆၢကတီၢ်န့ၣ် ပှၤလၢပရ့လိာ်ဘၣ်ထွဲအီၤန့ၣ် ကထံၣ်က့ၤပတၢ်နာ်, ဒီးအဒိၣ်ကတၢၢ်ကထံၣ်က့ၤခရံာ်အတၢ်မ့ၢ်တၢ်လၢပတၢ်လဲၤခီဖျိအပူၤအီၤန့ၣ် အဝဲမ့ၢ်တၢ်တခါလၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ် ပဝဲယွၤအပှၤဂီၢ်မုၢ်ကိးဂၤဒဲးန့ၣ်လီၤ. တၢ်ဂ့ၢ်ဖိဝဲန့ၣ်မ့ၢ်ဒၣ်တၢ်ဆံးဆံးဖိ, မ့ၢ်ဒၣ်တၢ်ယိယိဖိ, ဘၣ်ဆၣ်ကစၢ်မၤကွၢ်ပတၢ်နာ် လၢပတၢ်လဲၤခီဖျိအပူၤ, လၢပတၢ်မၤတၢ်သးခုကစီၣ်အပူၤစ့ၢ်ကီးန့ၣ်လီၤ. ယၤကိာ် 2:26, ဒ်နီၢ်ခိတအိၣ်ဘၣ်ဒီးသးန့ၣ် မ့ၢ်တၢ်သံအသိးန့ၣ်, တၢ်နာ်တအိၣ်ဘၣ်ဒီးတၢ်မၤတဖၣ်မ့ၢ်တၢ်သံစ့ၢ်ကီးဒ်န့ၣ်အသိးလီၤ. အဃိသတးပအိၣ်မူ ပတဲလီၤပသးလၢပှၤခရံာ်ဖိ, ပတၢ်နာ်အစီၤပီၣ်န့ၣ် ဃၢဧါဖှံဧါ, အဝဲန့ၣ်ကစၢ်ယွၤကမၤကွၢ်ပှၤ. ဘၣ်ဆၣ်တဘျီဘျီန့ၣ် တမ့ၢ်တဘျီဘျီဘၣ်, အါဘျီန့ၣ် ပသ့ၣ်ညါလီၤပသးလၢပတၢ်နာ်စှၤ, ပဘါတၢ်ကစီဒီဘၣ်ဆၣ်ပပျံၤတၢ်, ပဘါတၢ်ကစီဒီဘၣ်ဆၣ်ပဘၣ်ယိၣ်တၢ်, ဒ်န့ၣ်အဆၢကတီၢ်န့ၣ် ပကအးလီၤပတၢ်နာ်လၢကစၢ်ယွၤအစုပူၤ လၢကစၢ်ယွၤကမၤအါထီၣ်က့ၤပှၤ, ကမၤသီထီၣ်က့ၤပှၤ, ဒီးပကကဲထီၣ်က့ၤတၢ်ဆိၣ်ဂ့ၤဆိၣ်ဝါလၢပှၤအါဂၤအဂီၢ်န့ၣ် အဝဲမ့ၢ်တၢ်တခါလၢကစၢ်ကတိၤတၢ်ဒီးပှၤလၢတနံၤညါအံၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢခံကတၢၢ်န့ၣ် ယအဲၣ်ဒိးစံးယဲဒ်အံၤလီၤ. ဒ်လံာ်ယၤကိာ် 4 အဆၢဖိ 17 မ့ၢ်လံာ်စီဆှံတဒ့လၢထီဘိန့ၣ် အကဲထီၣ်တၢ်ဂံၢ်တၢ်ဘါ, ပှၤလၢအသ့ၣ်ညါမၤတၢ်ဂ့ၤဒီးတမၤဘၣ်ဝဲန့ၣ် မ့ၢ်တၢ်ဒဲးဘးလၢအဂီၢ်လီၤ. အဝဲလီၤပျံၤဒိၣ်မး, ဒီးပမ့ၢ်ဖးကွၢ်ယၤကိာ် 4 ဒီ 1 ဆၢဒိၣ်နာ်က့န့ၣ် ကဲထီၣ်စ့ၢ်ကီးတၢ်ဂံၢ်တၢ်ဘါဒိၣ်မး လၢပကမၤတၢ်သ့ၣ်တဖၣ်အံၤအဂီၢ်, ပတၢ်ထံၣ်အဖီခိၣ်, ပတၢ်နာ်ကစၢ်ယွၤအဖီခိၣ်, ပတၢ်လဲၤခီဖျိအဖီခိၣ်, တၢ်ဆီၣ်လီၤသးကဘၣ်အိၣ်ဒ်လဲၣ်, တၢ်မၤကစၢ်ယွၤအတၢ်မၤလၢတၢ်အဲၣ် အဝဲအံၤကဘၣ်အိၣ်ဒ်လဲၣ်, အဒိၣ်ကတၢၢ်တၢ်နာ်လၢအမူန့ၣ် ပကစိာ်ကဖီထီၣ်အီၤဒ်လဲၣ်န့ၣ် အဝဲအံၤန့ၣ်ကစၢ်ယွၤကတိၤတၢ်ဒီးပှၤ, ဒီးလၢလံာ်ယၤကိာ်အဆၢဒိၣ် 4 လၢ 16, 15, 16 ဖဲန့ၣ်ဒၣ်လဲာ်န့ၣ် ကစၢ်ယွၤတဲပှၤလိၤလိၤလီၤ. ပမုၢ်နံၤမုၢ်သီန့ၣ် ပမၤဒၣ်သးဒ်သိးဘှ့ၣ်ဖိတဖီၣ်လီၤ. ပတၢ်မ့ၢ်တၢ်န့ၣ် မ့ၢ်ဒၣ်တၢ်တစိၢ်ဖိလီၤ. ဘၣ်ဆၣ်လၢတၢ်တစိၢ်ဖိဝဲန့ၣ်န့ၣ် ပကအိၣ်မူကဲထီၣ်တၢ်ဆိၣ်ဂ့ၤ, ပကအိၣ်မူကဲထီၣ်ဒိဂ့ၤတဲာ်ဘၣ်, ဒီးပကက့ၤက့ၤလၢကစၢ်ယွၤအဂီၢ်ထံးအဆၢကတီၢ်န့ၣ် ပသုတက့ၤလၢ တၢ်စုယၤခီတဂ့ၤ, ပကက့ၤစိာ်တၢ်တမံၤမံၤလၢကစၢ်ယွၤအဂီၢ်, ခီဖျိလၢပအိၣ်မူလၢဟီၣ်ခိၣ်န့ၣ် ပအိၣ်မူမၤဂ့ၤတၢ်ဒ်လဲၣ်, ပအိၣ်မူကဲထီၣ်ဒိဂ့ၤတဲာ်ဘၣ်ဒ်လဲၣ်, ပအိၣ်မူလၢကစၢ်ယွၤအပူၤလၢတၢ်နာ်လီၤတံၢ်လီၤဆဲးဒ်လဲၣ်န့ၣ် အဝဲကဘၣ်မ့ၢ်တၢ်လၢအပိာ်ထွဲထီၣ်အခံစ့ၢ်ကီးန့ၣ်လီၤ. လံာ်ယိၤဟၣ် 14:12, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ် တၢ်လၢယမၤန့ၣ်ကမၤစ့ၢ်ကီးဝဲ, ဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. အဃိသတးန့ၣ်ဒီး ပဝဲကိးဒံနီၢ်ဂၤဒဲး ပသုတက့ၤထဲစုယၤခီတဂ့ၤ, ပတၢ်အိၣ်မူတၢ်လဲၤခီဖျိ ဖဲကစၢ်ယွၤဟ့ၣ်ဒံးပှၤတၢ်ဆၢကတီၢ် တၢ်ခွဲးတၢ်ယာ်အဖီခိၣ်, လၢပတၢ်အဲၣ်ကစၢ်ယွၤအဖီခိၣ်, လၢပတၢ်နာ်ကစၢ်ယွၤအဖီခိၣ်, ပကသံကွၢ်လိာ်သကိးပသး, ဒီးပကက့ၤစိာ်တၢ်တမံၤမံၤ လၢပှၤအါဂၤကထံၣ်က့ၤခရံာ်အလၤကပီၤန့ၣ်တက့ၢ်. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်ဆီၣ်ထွဲလၢပပုၢ်သရၣ်ယိၤၡံယါန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်သးဝံၣ်ဖိအခိၣ်တီမ့ၢ်ဝဲစုယၤခီန့ၣ်လီၤ. ကစၢ်ဧၢ, ယမၤနၢၤတၢ်မၤ မ့ၢ်ဒၣ်လၢယအဲၣ်ဆၢနၤ, ဘၣ်ဆၣ်တၢ်အဘူးအလဲ ယသးလီယဲဒၣ်, တၢ်လၢယအဲၣ်ဒိးယဲဒၣ် တ တၢ်သးအိၣ်, နကမိၣ်ဃီၤက့ၤနအိၣ်, တၢ်ဒိအံၤကလၢထီၣ်ပှဲၤထီၣ်သူလၢယၤ, ယကဘၣ်က့ၤထဲယစုယၤခီဧါ, ယကဘၣ်က့ၤထဲယစုယၤခီဧါ, အသုတမ့ၢ်ဒ်န့ၣ်တဂ့ၤ. တၢ်လၢနသးလီၤဘၣ်န့ၣ်ဒၣ်, တၢ်လၢယသးလီၤဘၣ်ယဲဒၣ်, တဘၣ်ပျဲယက့ၤ ယစုယၤခီတဂ့ၤ. စးဧၢ ယမၤနၢၤတၢ်မၤ, မ့ၢ်ဒၣ်လၢယအဲၣ်ဆၢနၤ, ဘၣ်ဆၣ်တၢ်အဘူးအလဲ ယသးလီၤယဲဒၣ်, တၢ်လၢယအဲၣ်ဒိးယဲဒၣ်, တမ့ၢ်ထူဒီးကျိၣ်စ့ဘၣ်, မ့ၢ်ဝဲသးသမူလၢနအဲၣ်သ့ၣ်တဖၣ်, စးဧၢ သးသမူအါမး, အိၣ်ဒံးလၢတၢ်ခံးအကျါ, ဘၣ်ဆၣ်တၢ်ကပီၤအကျဲတပိာ်ဝဲဒံးဘၣ်. နတၢ်မုၢ်လၢ်တၢ်သးအိၣ်, နကမိၣ်ဃီၤက့ၤနအိၣ်, တၢ်ဒိအံၤကလၢထီၣ်ပှဲၤထီၣ်သူလၢယၤ, ယကဘၣ်က့ၤထဲယစုယၤခီဧါ, ယကဘၣ်က့ၤထဲယစုယၤခီဧါ, အသုတမ့ၢ်ဒ်န့ၣ်တဂ့ၤ. တၢ်လၢနသးလီၤဘၣ်န့ၣ်ဒၣ်, တၢ်လၢယသးလီၤဘၣ်ယဲဒၣ်, တဘၣ်ပျဲယက့ၤ ယစုယၤခီတဂ့ၤ. ယကဘၣ်က့ၤထဲယစုယၤခီဧါ, ယကဘၣ်က့ၤထဲယစုယၤခီဧါ, အသုတမ့ၢ်ဒ်န့ၣ်တဂ့ၤ. တၢ်လၢနသးလီၤဘၣ်န့ၣ်ဒၣ်, တၢ်လၢယသးလီၤဘၣ်ယဲဒၣ်, တဘၣ်ပျဲယက့ၤ ယစုယၤခီတဂ့ၤ. တဘၣ်ပျဲယက့ၤ ယစုယၤခီတဂ့ၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပသရၣ်မုၣ်လၢဟ့ၣ်ခီဟ့ၣ်နီၤ ဒိးသ့ၣ်နီၣ်ထီၣ်က့ၤပှၤလၢကစၢ်အကလုၢ်ကထါ, ဒီးပပုၢ်သရၣ်ယိၤၡံယၤလၢ ဆီၣ်ထွဲက့ၤတၢ်ကစီၣ်လၢတၢ်သးဝံၣ်လၢအမုာ်အဃိန့ၣ်လီၤ. ခဲအံၤ ပကလဲၤလၢတၢ်ထုကဖၣ်အဆၢကတီၢ်လီၤ. ပပုၢ်ဒ့မုၣ်သရၣ်မုၣ်လါသလ့ၤစ့ အဝဲဒၣ်ကဘါထုကဖၣ်တၢ်အဆိန့ၣ်ဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲနီၣ်ဂံၢ်တၢတဆၢ မ့ၢ်ဝံၤဒီး ပသရၣ်မုၣ်ကဟံးန့ၢ်တၢ်ဆၢကတီၢ်လၢတၢ်ထုကဖၣ်အဂီၢ်, ဒီးတၢ်ထုကဖၣ်မ့ၢ်ဝံၤ လၢတၢ်သးတဖျၢၣ်ဃီ ပကဆီၣ်ထွဲသကိးလၢဒိကနၣ်စၢ်အီၤန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ပာ်ဖျါကယဲၢ်ယသး ပဘါထုကဖၣ်. လၢပှဲၤဝဲဒီးတၢ်အဲၣ်တၢ်သးကညီၤသ့တၢ်လၢာ်ယွၤပပၢ်ကစၢ်ဧၢ, ပသးခုဒီးစံးဘျုးက့ၤနဘျုးနဖှိၣ်ဒိၣ်ဒိၣ်အါအါန့ၣ်လီၤ. စံးဘျုးနၤဒိၣ်မးလၢနဒုးချုးန့ၢ်ပှၤနမုၢ်နံၤစီဆှံလုၢ်ဒိၣ်ပှ့ၤဒိၣ်ဒ်သိးအံၤ, ပစံးဘျုးနၤဒိၣ်မးလၢနဒုးချုးန့ၢ်ကဒီးပှၤလၢပဖုကိၣ်သးပူၤ လၢပကညီကလုာ်ကျါမ့ၢ်ဝဲဒၣ်တၢ်သးဆိလၢအထံၣ်က့ၤနၤ. ပစံးဘျုးနၤဒိၣ်မး လၢနဒုးချုးန့ၢ်ပှၤမုၢ်နံၤလုၢ်ဒိၣ်ပှ့ၤဒိၣ်ဒ်သိးအံၤအဃိန့ၣ်လီၤ. ပစံးဘျုးနၤဒိၣ်မး လၢပဝဲနဖိမုၣ်ဖိခွါ ယွၤအပှၤဂီၢ်မုၢ် ယွၤအပှၤစီဆှံသ့ၣ်တဖၣ် တနီၤဒၢလၢဆဲးကျိးန့ၢ်ဒီး တနီၤဒုဒီးလၢမဲာ်သကိးမဲာ် လၢယွၤတဂၤဃီအဂီၢ်ထံးမဲာ်ညါ ပိာ်ဖျါထီၣ်သကိးဘၣ် ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢပကသးဝံၣ်စံးထီၣ်ပတြၢၤဘၣ်နၤ ဘူၣ်ထီၣ်ဘါထီၣ်နၤဒ်သိးအံၤ, ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢထူကလုၢ်ယွၤကထါ, ဒီးတကတီၢ်နီၣ်ဂံၢ်အံၤဒၣ်လဲာ် ပဒိးန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢပကဘါထုကဖၣ်ဆၢဂ့ၤဆၢဝါလိာ်သကိးပသးလၢကစၢ်ခရံာ်အမံၤ, န့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်တၢ်သဘျ့လၢလၢပှဲၤပှဲၤအဃိဒီး ပစံးဘျုးက့ၤနၤဒိၣ်မး. မ်နမံၤကဘၣ်တၢ်စံးထီၣ်ပတြၢၤ, မ်နမံၤကဘၣ်တၢ်ပာ်လၤပာ်ကပီၤအစိၤစိၤအဃၣ်ဃၣ်ဒီးတုၤလၢတၢ်လၢတၢ်ပှဲၤန့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ပစံးဘျုးနၤဝံၤဒီး ပလိၣ်ဘၣ်ကဒီးနတၢ်မၤစၢၤန့ၣ်လီၤ. ပကမူပကလဲၤကဒီးတၢ်ခါဆူမဲာ်ညါ လၢပမုၢ်နံၤတဖၣ်အပူၤ ပတထံၣ်ဆၢညါတၢ်ကမၤအသးဒီးပှၤဘၣ်လၢတၢ်န့ၣ်အဃိဒီး ပလိၣ်ဘၣ်ဒ်နတၢ်မၤစၢၤလၢနကဆှၢကဒီးဒံးပှၤန့ၣ်တက့ၢ်. ပၢ်စီဆှံကစၢ်ယွၤဧၢ, တၢ်အဆိကတၢၢ်လီၤ. တနံၤအံၤ ဒ်ပတဲတ့ၢ်လၢထးအသိးလီၤ. ပချုးန့ၢ်ဘၣ်ဝဲဒၣ်ပဖုကိၣ်သးပူၤအမုၢ်နံၤ မ့ၢ်တၢ်သးခုဒိၣ်မးလီၤ. ပဖုတဂၤအံၤ ပမ့ၢ်ကွၢ်က့ၤလၢညါန့ၣ်မ့ၢ်ပှၤတဂၤလၢအၢသီ မူလၢအသးမၤလၢအသးလီၤ. ဘၣ်ဆၣ်သနာ်က့န့ၣ် ပသ့ၣ်ညါဘၣ်လၢခံဃၣ်လိၤက့ၤအသး အိၣ်ဒီးတၢ်ပီၢ်ယၢ်လီၤက့ၤသးလၢအမ့ၢ်အတီ, ဒီးလၢတၢ်အဲၣ်ဘၣ်ကစၢ်ယွၤနီၢ်နီၢ် အိၣ်ဒီးတၢ်မၤက့ၤယွၤအတၢ်မၤ လၢသူၣ်ဒီဖျၢၣ်သးဒီဖျၢၣ်လၢတၢ်သူၣ်ဒူသးဒူပူၤ လၢတၢ်န့ၣ်အဃိဒီး ဖုလုၢ်ဒိၣ်ပှ့ၤဒိၣ်တဂၤအံၤ အတၢ်အိၣ်မူ အတၢ်ဂ့ၤတၢ်ဝါ အတၢ်အဲၣ်ကစၢ်ယွၤ အတၢ်သူၣ်ဒူသးဒူလၢယွၤအဂီၢ်အံၤ ကလီၤဘၣ်လၢ်လၢပဝဲအဖိမုၣ်ဖိခွါကိးဒံနီၢ်ဂၤဒဲး ပလိၣ်သးကညီၤဒီးမၤစၢၤပှၤန့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံးပှၤလၢအစိာ်တၢ်သးခုကစီၣ်တၢ်ဖံးတၢ်မၤ, ပှၤလၢအမၤယွၤတၢ်သးခုကစီၣ်တၢ်ဖံးတၢ်မၤ ကိးဒံနီၢ်ဂၤဒဲး လၢခူပူၤဝ့ၢ်ပူၤမ့ၢ်ဂ့ၤ, လၢကစၢၢ်ခိၣ်ကလိကျါမ့ၢ်ဂ့ၤ, လၢဘ့လးပၢထံးမ့ၢ်ဂ့ၤ, လၢပီၣ်လဲၣ်ပီၣ်တြီၤမ့ၢ်ဂ့ၤ, ကိးဒံနီၢ်ဂၤဒဲးအတၢ်အိၣ်မူဆူညါတက့ၢ်. ဟ့ၣ်ပှၤလၢတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. ဒ်ပဖုလၢယွၤအဂီၢ်မၤတ့ၢ်လံဝဲအဂ့ၤကတၢၢ်အသိး, ပဝဲလၢမုၢ်မဆါန့ၣ်လၢပမၤယွၤတၢ်မၤကိးဂၤဒဲးစ့ၢ်ကီး ပကအိၣ်ဒီးတၢ်အဲၣ်ယွၤနီၢ်နီၢ်လၢတၢ်မၤယွၤတၢ်သးခုကစီၣ်တၢ်ဖံးတၢ်မၤပူၤ ပကအိၣ်ဒီးတၢ်သူၣ်ဆူၣ်သးဂဲၤလၢယွၤအတၢ်သးခုကစီၣ်တၢ်ဖံးတၢ်မၤအပူၤလၢ တၢ်အဲၣ်ဘၣ်ကစၢ်ယွၤနီၢ်နီၢ်. ကစၢ်သးဘိယွၤကဟ့ၣ်ပှၤလၢဂံၢ်ဘါလၢနီၢ်ခိလၢနီၢ်သးလၢလၢပှဲၤပှဲၤ လၢယွၤတၢ်သးခုကစီၣ်တၢ်ဖံးတၢ်မၤပူၤ, ပကဘၣ်ဆိၣ်ဂ့ၤဆိၣ်ဝါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲး, ဒီးကစၢ်ကလုၢ်ကထါတဘျီလၢ်လၢ်လၢပကစံးထီၣ်ရၤလီၤအီၤစ့ၢ်ကီး ကမ့ၢ်စဲဃဲၤတၢ်ချံလၢအမူကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. ပလုၢ်ပလၢ်ပသကဲးပဝးသ့ၣ်တဖၣ်စ့ၢ်ကီး ကမ့ၢ်စဲဃဲၤတၢ်လၢအလီၣ်ဖျါထီၣ်ယွၤအလၤကပီၤကသ့န့ၣ် သးကညီၤဒီးမၤစၢၤစ့ၢ်ကီး ပဝဲပှၤစိာ်တၢ်သးခုကစီၣ်တၢ်ဖံးတၢ်မၤကိးဒံနီၢ်ဂၤဒဲး, တဂၤလၢအဟံၣ်ဃီဒူၣ်ထၢဒၣ်ဝဲစုာ်စုာ်ကိးဒံနီၢ်ဂၤဒဲး လၢပကမူပကလဲၤကဒီးတၢ်ခါဆူညါလၢပမုၢ်နံၤတဖၣ်အပူၤ မၤစၢၤပှၤတက့ၢ်. ပၢ်စီဆှံကစၢ်ယွၤဧၢ, ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ပမိၢ်ခရံာ်တၢ်အိၣ်ဖှိၣ်ဆီထံသီန့ၣ်လီၤ. နဆိၣ်ဂ့ၤဒီးနဆှၢတ့ၢ်လံတုၤလၢတနံၤအံၤအသိး, အိၣ်ဂၢၢ်အိၣ်ကျၢၤတ့ၢ်လံတုၤလၢတနံၤအသိး ဆှၢကဒီးဒ်ပမိၢ်ခရံာ်တၢ်အိၣ်ဖှိၣ်တဖုအံၤကမူကလဲၤကဒီးတၢ်ဆူညါန့ၣ်တက့ၢ်. ဆိၣ်ဂ့ၤက့ၤပဝဲသရၣ်ဒိၣ်လၢတၢ်တီခိၣ်ရိၣ်မဲလၢခရံာ်တၢ်အိၣ်ဖှိၣ်တဖုအံၤအပူၤ, ဟ့ၣ်အီၤတၢ်ဂံၢ်တၢ်ဘါလၢလၢပှဲၤပှဲၤလၢနီၢ်ခိလၢနီၢ်သးန့ၣ်တက့ၢ်. တၢ်ဂံၢ်တၢ်ဘါတလၢတပှဲၤဒီးအီၤဘၣ်. လၢတၢ်န့ၣ်အဃိဒီးကစၢ်ဧၢ, နကဆိၣ်ဂ့ၤက့ၤပဝဲသရၣ်ဒိၣ် လၢယွၤအတၢ်သးခုကစီၣ်တၢ်ဖံးတၢ်မၤအပူၤ ကလီၤဘှံးလီၤတီၤဒိၣ်မးလီၤ. ဘၣ်လဲၤဘၣ်က့ၤဘၣ်ကိးမံကိးဂဲၤ, လၢတၢ်န့ၣ်အဃိဒီးပၢ်ကစၢ်ယွၤဧၢ, တၢ်ဆူးတၢ်ဆါ လၢမၤတံာ်တာ်ပဝဲသရၣ်ဒိၣ်တဂၤအံၤ ကစၢ်သးဘိယွၤကမၤဘျုးမၤဘျါန့ၢ်က့ၤအီၤဒီးလၢယွၤအတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤလၢတၢ်လဲၤတၢ်က့ၤတဘျီလၢ်လၢ်အပူၤ ကပူၤဒုၣ်ပူၤဒါ လၢတၢ်စံးထီၣ်ရၤလီၤယွၤကလုၢ်ကထါတဘျီလၢ်လၢ်အပူၤစ့ၢ်ကီး ယွၤကအိၣ်ဒီးအီၤ အတၢ်တိာ်တၢ်မုၢ်လၢ်ကွၢ်စိကအိၣ်စ့ၢ်ကီးဝဲလီၤ. ယွၤကမၤလၢပှဲၤန့ၢ်အီၤကသ့န့ၣ် မၤစၢၤဘၣ်စ့ၢ်ကီးဒ်ပဝဲသရၣ်ဒိၣ်တက့ၢ်. အိၣ်စ့ၢ်ကီးဒီးမါသးဘိလၢကစၢ်ဟ့ၣ်အီၤ ဃုာ်ဒီးဖိမုၣ်ဖိခွါတၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤဟ့ၣ်အီၤ တၢ်ဆိၣ်ဂ့ၤလၢအဘၣ်လၢ်ပဝဲတဂၤအံၤ ကဘၣ်လၢ်စ့ၢ်ကီး ပှၤလၢအဘၣ်ထွဲဒီးအီၤ မိၢ်ပၢ် ဒီပုၢ်ဒီဝဲၢ် ခံခီယာ်ဘးလၢတၢ်ဆိၣ်ဂ့ၤတမံၤဃီကဘၣ်လၢ်ကသ့န့ၣ် သးကညီၤဒီးမၤစၢၤဘၣ်ပဝဲသရၣ်ဒိၣ် ကမူကလဲၤတၢ်ခါဆူညါဃုာ်ဒီးပှၤလၢအဘၣ်ထွဲဒီးအီၤကိးဂၤဒဲးန့ၣ်တက့ၢ်. ဆိၣ်ဂ့ၤစ့ၢ်ကီးဒ်ပခရံာ်တၢ်အိၣ်ဖှိၣ်တဖုအံၤအပူၤ ခိၣ်နၢ်လၢအိၣ်မူအိၣ်ဒါ တဂၤလၢအလီၢ်အကျဲ အသနၢၣ်ဒၣ်ဝဲစုာ်စုာ် လၢယွၤအဂီၢ် မၤတ့ၢ်လံဝဲတုၤလၢတနံၤအံၤအသိး, ကမူကလဲၤကဒီးတၢ်ခါဆူညါ ပဆၢဂ့ၤဆၢဝါက့ၤခိၣ်နၢ် တဂၤလၢအလီၢ်အကျဲသနၢၣ်ဒၣ်ဝဲစုာ်စုာ် လၢကမူကလဲၤကဒီးတၢ်ခါဆူညါလၢခရံာ်တၢ်အိၣ်ဖှိၣ်တဖုအံၤပူၤလၢတၢ်ဟ့ၣ်လီၤသး, ဒီးမၤတ့ၢ်လံသပှၢ်ပှၢ် ကဘၣ်ဆိၣ်ဂ့ၤဆိၣ်ဝါလၢတၢ်မူခါဆူညါ အိၣ်ဂံၢ်အိၣ်ဘါလၢနီၢ်ခိနီၢ်သး တၢ်တအိၣ်တၢ်မုၢ်လၢ်ကွၢ်စိ ယွၤကမၤလၢပှဲၤန့ၢ်အီၤ, တဂၤလၢအဟံၣ်ဃီဒူၣ်ထၢဒၣ်ဝဲ ယွၤတၢ်ဆိၣ်ဂ့ၤကဘၣ်လၢ်, ကအိၣ်ဒီးတၢ်မၤသကိးလၢတၢ်နၢ်ပၢၢ်လိာ်သးအပူၤ လၢတၢ်လဲၤလၢညါလိာ်သကိးသးအပူၤ ကသ့အဂီၢ် ပလိၣ်ဘၣ်စ့ၢ်ကီးဒ်ယွၤတၢ်မၤစၢၤသပှၢ်ပှၢ် လၢခိၣ်နၢ်လၢဘၣ်အိၣ်မူအိၣ်ဒါ ဘၣ်တီခိၣ်ရိၣ်မဲတၢ်လၢ ခရံာ်တၢ်အိၣ်ဖှိၣ်တဖုအံၤပူၤ ကိးဒံနီၢ်ဂၤဒဲးအဂီၢ် သးကညီၤဒီးမၤစၢၤစ့ၢ်ကီးပှၤန့ၣ်တက့ၢ်. ဆိၣ်ဂ့ၤစ့ၢ်ကီးဒ်ခရံာ်တၢ်အိၣ်ဖှိၣ်ဖိ လၢခရံာ်တၢ်အိၣ်ဖှိၣ်တဖုအံၤပူၤ ကိးဒံနီၢ်ဂၤဒဲး ကိးဒူၣ်ကိးဆှၢဒဲး တနီၤဒုဒီးကမ့ၢ်လၢခရံာ်တၢ်အိၣ်ဖှိၣ်ပူၤ တနီၤဒုဒီးကမ့ၢ်လၢတၢ်လီၢ်အါပူၤအါတီၤ လၢလီၢ်ဘူးလီၢ်ယံၤကိးဂၤဒဲးအတၢ်အိၣ်မူခါဆူညါ တဂၤလၢဟံၣ်ဃီဒူၣ်ထၢဒၣ်ဝဲစုာ်စုာ် ယွၤကဆိၣ်ဂ့ၤဆိၣ်ဝါ အိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ တၢ်ဖံးတၢ်မၤဒုဒီးကအိၣ်ကလုာ်ကလုာ်လီၤ. တၢ်ဖံးတၢ်မၤလၢဆီကရၢၢ် တၢ်ဖံးတၢ်မၤတၢ်သူၣ်တၢ်ဖျး တၢ်ဘုၣ်တၢ်ဖှီၣ်လၢကသ့ၣ်ကျါကဆီကျါ တၢ်ဖံးတၢ်မၤအကလုာ်ကလုာ်လၢဖံးမၤဝဲစ့ၢ်ကီး ယွၤကဒုးဘၣ်ဘျုးဘၣ်ဖှိၣ် ဒုးဘၣ်ဆိၣ်ဂ့ၤဆိၣ်ဝါန့ၢ်အဝဲသ့ၣ်တဖၣ် ဒီးကမ့ၢ်ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ကိးဆှၢဒဲး လၢအိၣ်မူအဲၣ်ယွၤပျံၤယွၤမၤလၤကပီၤယွၤဒီးယွၤအတၢ်ဆိၣ်ဂ့ၤကဘၣ်လၢ်အဝဲသ့ၣ်တဖၣ်အါန့ၢ် ဒိၣ်န့ၢ်ဒ်အလီၢ်ကသ့န့ၣ် သးကညီၤဒီးမၤစၢၤဘၣ်စ့ၢ်ကီးဒံး ပခရံာ်တၢ်အိၣ်ဖှိၣ်ဖိလံာ်ပျဲၢ်ဘီၣ်ကိးဒံနီၢ်ဂၤဒဲးလၢလီၢ်ဘူးလီၢ်ယံၤအဂီၢ် သးကညီၤဒီးမၤစၢၤစ့ၢ်ကီးပှၤန့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး တနံၤအံၤလီၤ. ဒ်တၢ်ထုကဖၣ်တၢ်ပာ်ဖျါဟဲဝဲအသိးလီၤ. ပဟံၣ်ဖိဃီဖိဒူၣ်ဖိထၢဖိတဒူၣ်လီၤ. လၢပှၤထံပှၤကီၢ်လီၤ. ဆှၢလီၤတိၢ်မၤအူမၤတီၢ်လီၤ. လၢခရံာ်တၢ်အိၣ်ဖှိၣ်တဖုအံၤအဂီၢ်စ့ၢ်ကီးန့ၣ်လီၤ. ယွၤကဆိၣ်ဂ့ၤဒံးပဟံၣ်ဖိဃီဖိဒူၣ်ဖိထၢဖိတဒူၣ်အံၤ ကမူကလဲၤတၢ်ခါဆူညါတက့ၢ်. လၢတၢ်အဲၣ်ဘၣ်ကစၢ်ယွၤဒီး ယူာ်ဃီၤစုတၢ်ဟ့ၣ် အတၢ်အိၣ်မူခါဆူညါ ကဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢနီၢ်ခိနီၢ်သး အတၢ်လဲၤတၢ်က့ၤ အတၢ်ဖံးတၢ်မၤ အတၢ်တိာ်အတၢ်မုၢ်လၢ်ကွၢ်စိ ကူၣ်ထီၣ်ဖးလီၤ တိာ်ရဲၣ်ကျဲၤဝဲတမံၤလၢ်လၢ်န့ၣ် ကစၢ်သးဘိယွၤကဒုးဘၣ်ဘျုးဘၣ်ဖှိၣ် ဒုးဘၣ်ဆိၣ်ဂ့ၤဆိၣ်ဝါအါန့ၢ်ဒိၣ်န့ၢ်ဒ်အလီၢ် သးကညီၤဒီးမၤစၢၤဘၣ်စ့ၢ်ကီးဒံး ပဟံၣ်ဖိဃီဖိဒူၣ်ဖိထၢဖိတဒူၣ်အံၤန့ၣ်တက့ၢ်. ဒီးပသးအိၣ်ဆၢဂ့ၤဆၢဝါစ့ၢ်ကီးဒံး ဒီပုၢ်ဒီဝဲၢ် ကိးဒံနီၢ်ဂၤဒဲးလီၤ. လၢဟ့ၣ်မၤဘူၣ်မၤတီၢ်တၢ်သ့ၣ်တဖၣ် ကိးဂၤဒဲးအတၢ်အိၣ်မူခါဆူညါ အဲၣ်ဟ့ၣ်တၢ်ကဘၣ်ဘျုးဘၣ်ဖှိၣ်အါန့ၢ်ဒိၣ်န့ၢ်ဒ်အလီၢ် ကသးခုသးမံသးမုာ်ဘၣ်ဝဲ လၢဟ့ၣ်တၢ်ဒ်သိးအံၤအဃိ ကဟ့ၣ်န့ၢ်တၢ်အါန့ၢ်ဒိၣ်န့ၢ်ဒ်အလီၢ် သးကညီၤဒီးမၤစၢၤစ့ၢ်ကီးဒံး ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး လၢတဘျီလၢ်လၢ် လၢအိၣ်ဒီးယူာ်ဃီၤစုအတၢ်ဟ့ၣ်ဒ်သိးအံၤကိးဂၤဒဲး တၢ်အိၣ်မူခါဆူညါန့ၣ်တက့ၢ်. ဆိၣ်ဂ့ၤစ့ၢ်ကီးဒံးပှၤဘၣ်ဆူးဘၣ်ဆါလီၤ. တနံၤအံၤပနၢ်ဟူဘၣ်စ့ၢ်ကီး တၢ်ထုကဖၣ်တၢ်ပာ်ဖျါဟဲဝဲအသိး ပဖုသရၣ်ဒိၣ်ဖိလ့ၣ်န့ၣ်လီၤ. လၢနီၢ်ခိတၢ်ဂံၢ်စၢ်ဘါစၢ်ဖးဒိၣ်အပူၤစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဆိၣ်ဝါက့ၤ ပဖုတဂၤအံၤလၢနီၢ်ခိတၢ်ဂံၢ်စၢ်ဘါစၢ်အပူၤ မ့ၢ်ပှၤတဂၤလၢမၤနတၢ်မၤလီၤ. လၢသးပှၢ်ကတီၢ်လံ ခဲအံၤလၢနီၢ်ခိတၢ်ဂံၢ်စၢ်ဘါစၢ်အပူၤ လၢတၢ်န့ၣ်အဃိဒီးပၢ်ကစၢ်ယွၤဧၢ, တၢ်ဆူးတၢ်ဆါလၢဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ် ပမၤစၢၤအီၤတသ့ဘၣ် ပှၤမၤစၢၤအီၤသ့ မ့ၢ်ထဲနၤတဂၤလီၤ. လၢတၢ်န့ၣ်အဃိဒီးပဆၢဂ့ၤဆၢဝါက့ၤပဖုတဂၤအံၤ တၢ်ဆူးတၢ်ဆါလၢဘၣ်ကွၢ်ဆၢၣ်မဲာ်ခဲလၢာ် ယွၤကဆိၣ်ဂ့ၤကသံၣ်ခးဖီၣ်လၢ ထိၣ်ဆိးကါဝဲတမံၤလၢ်လၢ် ကစၢ်သးဘိယွၤအစိကမီၤအဃိဒီးပဖုတဂၤအံၤ ကဒိးန့ၢ်က့ၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤဒီးလၢယွၤတၢ်သးခုကစီၣ်တၢ်ဖံးတၢ်မၤပူၤန့ၣ် ကဖံးဘၣ်မၤဘၣ်က့ၤဝဲပှဲၤဒီးဂံၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤသ့န့ၣ်မၤစၢၤန့ၣ်တက့ၢ်. ပသးအိၣ်ဆၢဂ့ၤဆၢဝါစ့ၢ်ကီးဒံးပှၤဘၣ်ဆူးဘၣ်ဆါကိးဒံနီၢ်ဂၤဒဲး လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်စ့ၢ်ကီးန့ၣ်လီၤ. ပၢ်ကစၢ်ယွၤဧၢ, နကဆိၣ်ဂ့ၤဆိၣ်ဝါက့ၤဝဲသ့ၣ်တဖၣ် တနီၤနီၤတၢ်ဆူးတၢ်ဆါကမ့ၢ်လၢမုၢ်ဆ့ၣ်မုၢ်ဂီၤ နကမၤဘျါန့ၢ်က့ၤဝဲသ့ၣ်တဖၣ် တနီၤနီၤတၢ်ဆူးတၢ်ဆါကမ့ၢ်လၢဟီၣ်ခိၣ်အမဲာ်ဒၣ်လဲာ် တၢ်မုၢ်လၢ်တအိၣ်လၢၤဘၣ် လၢတၢ်န့ၣ်အဃိဒီး နကဆိၣ်ဂ့ၤဆိၣ်ဝါက့ၤ နဖိမုၣ်ဖိခွါလၢဘၣ်ဆူးဘၣ်ဆါကိးဒံနီၢ်ဂၤဒဲး မ့ၢ်နမ့ၢ်ဘၣ်နသးလၢနဖိမုၣ်ဖိခွါသ့ၣ်တဖၣ်အံၤ ကဘၣ်အိၣ်မူဒီးမၤဒ်နတၢ်မၤဒီးလီၣ်ဖျါထီၣ်ဘၣ်ဒ်နလၤနကပီၤဒီး နကဟ့ၣ်က့ၤဝဲသ့ၣ်တဖၣ်လၢတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ဒ်အကြၢးဒီးအဝဲသ့ၣ်တဖၣ် အဝဲသ့ၣ်တဖၣ်လၢတၢ်ကွၢ်ဆၢၣ်မဲာ်အပူၤစ့ၢ်ကီး ကလီၤဘှံးလီၤတီၤစ့ၢ်ကီးန့ၣ်လီၤ. ကစၢ်သးဘိယွၤကကတိၤကသွံတၢ်ဒီးအဟ့ၣ်ဆူၣ်ထီၣ်အဝဲသ့ၣ်တဖၣ်အသးဂံၢ်ဘါ ဒီးအဝဲသ့ၣ်တဖၣ်စ့ၢ်ကီးန့ၣ် လၢတၢ်ကွၢ်ဆၢၣ်မဲာ်ဒ်သိးအံၤအပူၤန့ၣ် ကအိၣ်ဒီးတၢ်နာ်နၤလ့ၤတုၤလ့ၤတီၤ လၢနမၤဘျါအီၤသ့ ဒီးကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤကသ့န့ၣ် ပလိၣ်ဘၣ်စ့ၢ်ကီးဒ်နတၢ်မၤစၢၤသပှၢ်ပှၢ်လၢပှၤဘၣ်ဆူးဘၣ်ဆါလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ် ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. သးကညီၤမၤစၢၤစ့ၢ်ကီးပှၤန့ၣ်တက့ၢ်. ဆိၣ်ဂ့ၤစ့ၢ်ကီးဒ်ကသံၣ်သရၣ်သရၣ်မုၣ်လၢအံးထွဲကွၢ်ထွဲပှၤဆူးပှၤဆါကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကအိၣ်ဆူၣ်အိၣ်ချ့လၢနီၢ်ခိနီၢ်သး ကစၢ်ကဟ့ၣ်ကူၣ်သ့ဖးဘၣ်စ့ၢ်ကီး အဝဲသ့ၣ်တဖၣ်လၢလၢပှဲၤပှဲၤကသ့န့ၣ် သးကညီၤဒီးမၤစၢၤဘၣ်စ့ၢ်ကီးဒ်ကသံၣ်သရၣ်သရၣ်မုၣ်လၢအံးထွဲကွၢ်ထွဲပှၤဆူးပှၤဆါကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ဆိၣ်ဂ့ၤစ့ၢ်ကီးဒ်ပှၤလၢအလိၣ်နတၢ်မၤစၢၤ လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်အါမးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤဆိၣ်ဝါက့ၤဝဲသ့ၣ်တဖၣ် တ တဂၤလၢအတၢ်လိၣ်ဒၣ်ဝဲစုာ်စုာ် ကစၢ်သးဘိယွၤကမၤလၢပှဲၤန့ၢ်အီၤ, ဒီးထဲတမံၤန့ၣ်ကအိၣ်မူလၢတၢ်အိၣ်မူသ့ၣ်ညါဆၢက့ၤကစၢ်ယွၤအဘျုး, အိၣ်မူဒီးဟ့ၣ်ထီၣ်က့ၤတၢ်အဂ့ၤကတၢၢ်ကိးဒံနီၢ်ဂၤဒဲးလၢအတၢ်မူပူၤကသ့န့ၢ်သါကညီၤဒီးမၤစၢၤစ့ၢ်ကီး နဖိမုၣ်ဖိခွါလၢအလိၣ်နတၢ်မၤစၢၤကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. သးကညီၤဒီးမၤစၢၤစ့ၢ်ကီးပှၤန့ၣ်တက့ၢ်. ပၢ်စီဆှံကစၢ်ယွၤဧၢ, တနံၤအံၤလီၤ တၢ်လၢပနၢ်ဟူဘၣ်အီၤသ့ၣ်တဖၣ်, တၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ကစၢ်ကလုၢ်ကထါတၢ်မ့ၢ်တၢ်တီ တၢ်ဟ့ၣ်ဂံၢ်ဘါလၢအသီၣ်ထီၣ်သ့ၣ်တဖၣ်မ့ၢ်ဂ့ၤ, ပကတိၢ်န့ၢ်ဖံးဃာ်အီၤ မူထွဲမၤထွဲအီၤလၢပကမူပကလဲၤတၢ်ခါဆူညါ လၢပမုၢ်နံၤသ့ၣ်တဖၣ်အပူၤသ့န့ၢ်သါကညီၤဒီးမၤစၢၤစ့ၢ်ကီးပှၤန့ၣ်တက့ၢ်. ပၢ်စီဆှံကစၢ်ယွၤဧၢ, လၢပကထီၣ်ဃ့ထီၣ်ဒံးနၤဘၣ်ဒီး ပတၢ်အလိၣ်သ့ၣ်တဖၣ်တအိၣ်သဒၢလၢနခီၣ်ထံးမဲာ်ညါဘၣ် နထံၣ်သ့ၣ်ညါဆိပတၢ်လိၣ်ခဲလၢာ်န့ၣ်လီၤ. ပလၢ်ပတၢ်ဂံၢ်စၢ်ဒီးဒိကနၣ်ပတၢ်ကိးထီၣ်ဃ့ထီၣ် လၢပဃ့ထီၣ်သ့ၣ်တဖၣ်မ့ၢ်ဂ့ၤ, လၢပတဃ့ထီၣ်ဒီးအအိၣ်လီၤတဲာ်သ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤသးကညီၤဒီးမၤလၢပှဲၤန့ၢ်ပှၤဒ်တၢ်ဘၣ်နသးအသိးန့ၣ်တက့ၢ်. တကတီၢ်နၣ်ရံၣ်အံၤဒၣ်လဲာ် နဖိမုၣ်ဖိခွါလၢအဲၣ်နၤဒီးဟ့ၣ်တၢ်ဆၢကတီၢ်လၢနဂီၢ်ကိးဂၤဒဲး လၢဆဲးကျိးန့ၢ်တီအပူၤသ့ၣ်တဖၣ်မ့ၢ်ဂ့ၤ, လၢနတၢ်လံာ်စီဆှံလၢတကတီၢ်နၣ်ရံၣ်ကိးဒံနီၢ်ဂၤဒဲး, ပကမူပကလဲၤတၢ်ခါဆူညါ ပကအိၣ်ဆူၣ်အိၣ်ချ့လၢနီၢ်ခိ, ပကအိၣ်ဆူၣ်အိၣ်ချ့လၢနီၢ်သး, ပကအိၣ်မူကျဲးစၢးတၢ်အဂ့ၤကတၢၢ်ကိးဒံနီၢ်ဂၤဒဲး, ဒ်ပဟ့ၣ်တၢ်ဆၢကတီၢ်လၢကစၢ်ယွၤအဂီၢ်အသိး ယွၤအတၢ်ဆိၣ်ဂ့ၤထူးတီၤဒိၣ်အါ ကဘၣ်လၢ်ပတၢ်အိၣ်မူခါဆူညါကိးဒံနီၢ်ဂၤဒဲးကသ့န့ၣ် သးကညီၤဒီးမၤစၢၤစ့ၢ်ကီးပှၤန့ၣ်တက့ၢ်. ပဆၢပကတီၢ်လၢအအိၣ်လီၤတဲာ်သ့ၣ်တဖၣ် ပဒိးပၢဒိးဆှၢပဒိးအးလီၤက့ၤသးလၢနစုပူၤလီၤ. ဆိၣ်ဂ့ၤပှၤဒ်တၢ်ဘၣ်နသးအသိးတက့ၢ်. လၢခရံာ်အမံၤပဃ့နၤလီၤ ပၢ်ကစၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပကနၢ်ဟူဘၣ်ကဒီးတၢ်သးဝံၣ်အသီတယုၢ်, တၢ်သးဝံၣ်ဝံၤအလီၢ်ခံန့ၣ်ဒီး ပဟ့ၣ်က့ၤတၢ်ဆၢကတီၢ်လၢပတံၤသရၣ်သး လၢအဝဲဒၣ်ကကတိၤစံးဘျုးက့ၤတၢ်အဂီၢ်န့ၣ်လီၤ. တၢ်သးဆိ ဒ်သိးပကအိၣ်မူပိာ်ထွဲ ယွၤအကျဲ ပဂီၢ်, ခီဖျိနၤဒိးန့ၢ်က့ၤတၢ်အိၣ်မူအသီ, စံးဘျုးဘၣ်ယွၤလၢပသးဒီဖျၢၣ်, မုၢ်မံစီဆှံ ဘၣ်တၢ်ယူးထီၣ်ထီၣ် မၤလၤကပီၤ. နံၤလၢအဂ့ၤကိးဂၤဒဲးလီၤ. စံးဘျုးယွၤလၢသးဒီဖျၢၣ်လီၤ. ဒ်ကစၢ်ယွၤအကလုၢ်စံးပှၤအသိးလီၤ. ဒီးအတၢ်မၤဂ့ၤတဖၣ်န့ၣ်, မ်နသုတသးပ့ၤနီၣ်အီၤနီတမံၤတဂ့ၤ. မ့ၢ်ဝဲတီဝဲလီၤ. တၢ်အဆိကတၢၢ်ပစံးဘျုးကစၢ်ယွၤ လၢအပာ်မူပှၤအဃိမ့ၢ်နီၤ, မ့ၢ်တပာ်မူလၢပှၤဘျီဒီး ပမူပဒါလၢဟီၣ်ခိၣ်ဝံၤလံအဃိလီၤန့ၣ်နီၤ. အဃိသတးခဲအံၤပဘၣ်စံးဘျုးကစၢ်ယွၤလၢအပာ်မူဒံးပှၤ, ဒီးမၤလၤကပီၤသကိးဘၣ်ဒံးအီၤအဃိန့ၣ်လီၤ. စံးဘျုးဘၣ်က့ၤစ့ၢ်ကီး ပသရၣ်ဒိၣ် လုၢ်ဒိၣ်ပှ့ၤဒိၣ်လီၤ, လၢအဟ့ၣ်ပဝဲ ထံဖိမဲာ်ဘီပၠၣ် လၢတၢ်ဆၢကတီၢ်တၢ်ခွဲးတၢ်ယာ်အဂီၢ်နီၤ. ထံဖိမဲာ်ဘီန့ၣ်မ့ၢ်ဝဲဒၣ် ကီၢ်ဖးအၣ်မီၣ်လမၠဲၣ် လူၤပျဲၢ်ကဝီၤ, ဒီးယပာ်အီၤဒ်မ့ၢ်ပလဲၤတုၤလၢ နိုင်ငံခြား အသိးလီၤ. ကီၢ်အမဲရကၤနလဲၤ 9 နၣ်ရံၣ် နၣ်ရံၣ် 10 တုၤလီၤ, အခါ နၣ်ရံၣ် 10 နလဲၤမၤတတုၤအီၤ. ဒ်န့ၣ်အသိး ခံယူတတ်ဖို့ လိုတယ်နော်. မ့ၢ်ဂ့ၤန့ၣ် ပလဲၤလၢ မိုင်းပန် မိုင်းပန် န့ၣ်န့ၣ် နလဲၤအမဲရကၤတုၤဆိ, မိုင်းပန် နလဲၤ 2 သီမးတုၤ, ဖးယံၤ, အဃိယပာ်ဒ်မ့ၢ် နိုင်ငံခြား စ့ၢ်ကီးလီၤ. တူၢ်လိာ်မ့ၢ်သ့န့ၣ် တၢ်မၤလိတၢ်ဂံၢ်တၢ်ဘါ ခဲလၢာ်ခဲဆ့လီၤ. အဃိအမဲရကၤနာ်က့ နိုင်ငံခြား အသိး, ဖးအၣ်မီၣ်လမၠဲၣ်နာ်က့ နိုင်ငံခြား အသိး, လၢအဝဲဒၣ်အဂီၢ်နာ်က့ ပတီအူန့ၣ် နိုင်ငံခြား လီၤ. မ့ၢ်တူၢ်လိာ်ဝဲမ့ၢ်သ့မ့ၢ်နီၤ. အဃိသတးဒီးပစံးဘျုးကစၢ်ယွၤလၢတနံၤပသရၣ်ဒိၣ်ဟ့ၣ်ပှၤတၢ်ဆၢကတီၢ် ဒီးတၢ်ခွဲးတၢ်ယာ်အဃိန့ၣ်လီၤ. ဒီးယတဲပသရၣ်မုၣ်ဖးဒိၣ်န့ၣ် နဘၣ်ဟ့ၣ်တၢ်ကစီၣ်လီၤ. နဘၣ်ဟ့ၣ်တၢ်ကစီၣ်, နတတဲအါတဲစှၤအီၤယၤဘၣ်, ကိးမုၢ်နံၤအီၤလီၤ. ပစးတမ့ၢ်ဘၣ် ဟးရၤလီၤကစၢ်ယွၤအကလုၢ် ကိးမုၢ်နံၤလီၤ. ဒီးတနံၤညါအံၤ ပာ်တ့ၢ် အဖိခွါဖိဆံးဆံးဖိ, ဖံဖံဖုဖု, မုၢ်ဂၤတနီၤဘၣ်ကွၢ်တ့ၢ်အဃိ ဘၣ်စံးဘျုးအီၤဖးဒိၣ်လီၤ. ဒီးပလဲၤတၢ်န့ၣ် တလါဘျဲၣ်, တလါဘျဲၣ်န့ၣ်န့ၣ် ဖိလံၤသ့ၣ်တဖၣ်ဒီး တချုးတဒါနီတဂၤဘၣ် ကိးမုၢ်နံၤဒဲးလီၤ. မ့မ့ၢ်လၢ ယဲယၤဒီး ဖံဘီၣ်အီၤဒီး နဝဲပဒၣ်သးယၣ်သီလီၤ. ပတဲသးယၣ်သီနာ်က့ ပဘၣ်လဲၤပဘၣ်က့ၤစ့ၢ်ကီးလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ, စံးဘျုးသရၣ်ဒိၣ်, စံးဘျုးဘၣ်က့ၤဖိမုၣ်ခွါ လံၤမုၣ်လံၤခွါ, လံၤပၢ်န့ၣ် စဲစဲးဖိဒၣ်လံၤမုၣ်ဒီးနီၤ, ဘၣ်စံးဘျုးစ့ၢ်ကီးအီၤ, ဒ်န့ၣ်အသိး စံးဘျုးဘၣ်က့ၤ ပကိးသရၣ်, သးစၢ်အတၢ်အိၣ်ဖှိၣ်သရၣ်လီၤ. ပလဲၤတၢ်န့ၣ်န့ၣ် အိၣ်တ့ၢ်ဒီး Doctor Jane Jane ဖိတဂၤ, တနံၣ်ဖိလီၤ. တနံၣ်ဖိန့ၣ်န့ၣ် အဝဲကွၢ်တ့ၢ်ဝဲ, အသရၣ်မုၣ်န့ၣ် ကလဲၤဒၣ်ဝဲလၢတၢ်သးခုကစီၣ်ဘျ့ဘျ့ဆှီဆှီ, ကွၢ်တ့ၢ်ဝဲဒီးဖိသၣ်ဖိတနံၣ်ဖိတဂၤအံၤန့ၣ်, မ့မ့ၢ်ယၤယတမၤဘၣ် လဲၤပိာ်ဒၣ်ဝဲအမိၢ်ခံ အဝဲတမ့ၢ်ဘၣ်နၤ, ကပိာ်ဒၣ်ဝဲအခံလၢအမါ အမါသးဘိအခံလၢဖိမုၣ်ဒိၣ်တဂၤ မ့မ့ၢ်လၢဖိခွါဆံးဖိတဂၤန့ၣ် အကွၢ်တ့ၢ်ဝဲဒီးဖံဖံဖုဖု, ဒီးတံၤတံၤကံတံၤတလ့စီဖဲလ့က့လီၤ. စံးဘျုးဘၣ်က့ၤပကိးသရၣ်ဒီး ဖံဖုဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢ သးဒီဖျၢၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်က့ၤစ့ၢ်ကီး ပသရၣ်ဒိၣ် ဒီးခရံာ်ဒီးတၢ်အိၣ်ဖှိၣ်ယွၤအပှၤမၤသကိးတၢ်ကိးဂၤဒဲး လၢသုသ့ၣ်နီၣ်ပှၤလၢတၢ်ထုကဖၣ်အဃိလီၤ. သုမ့ၢ်တသ့ၣ်နီၣ်ပှၤလၢတၢ်ထုကဖၣ်န့ၣ် ဖးထီၣ်လၢတၢ်လီၢ်အဲၣ်အကျါလီၤ. တညီဘၣ်. သးစၢ်တဂၤခံဂၤမ့ၢ်ဟးတပူၤဘၣ် နဲနဟးထဲလူစ့မံၤအဖှဲးန့ၣ်န့ၣ်, တဲခံသး ဘယ်လဲ, နလဲၤလဲၣ်, သုကလဲၤဆူလဲၣ် သုကလဲၤမၤတၢ်မလဲၣ်. ယကွၢ်ဖံခိၣ်န့ၣ် အိၣ်ခံဖီတနီၤသၢဖီတနီၤ, တနီၤနီၤန့ၣ်သၢဖီမးတကးဘၣ်. မ့ၢ်လိၤလၢယပုၢ်န့ၣ် ယကိးလၢဖိခွါလီၤ. မ့မ့ၢ်လိၤလၢယဖိတမုၣ်ဂ့ၤ ယပုၢ်တမုၣ် ယကိးလၢဖိမုၣ်လီၤ. ဆၢဂ့ၤဆၢဝါအီၤ, ဆၢဂ့ၤဆၢဝါအီၤ. ဘျီဝဲကွၢ်န့ၣ်လီၤ နံၤမိၢ်ရံမိၢ်ရံ အဲၣ်ဒိးနံၤဧါ တအဲၣ်ဒိးနံၤဧါ, လဲၤအီၤ တဘၣ်နီတမံၤလၢ်. ပှၤမ့ၢ်သံကွၢ်ပှၤ ပသးလဲၤဘါယွၤ ပလဲၤဖဲန့ၣ်ဖဲန့ၣ်လီၤ. ဖိမုၣ်ဧၢ တၢ်ဘျုးလီၤ ဖိခွါဧၢ တၢ်ဘျုးလီၤ ဆၢဂ့ၤဆၢဝါအီၤ, တၢ်မုာ်မးတကနၣ်ဃုာ်နၤဘၣ်. အဃိပှၤလၢအလဲၤတပူၤက့ၤတပူၤဝဲအံၤ ယသးအဲၣ်ဒိးဟ့ၣ်ဂံၢ်ဘါအီၤ ဆၢဂ့ၤဆၢဝါ, တၢ်လီၢ်အဲၣ်နမၤဆၢဂ့ၤဆၢဝါအီၤ, ဆၢဂ့ၤဆၢဝါအီၤ, ဆၢဂ့ၤဆၢဝါဘျီ နစ့ဒ်သိးသိးသ့ဘၣ်နီၤ. အဃိန့ၣ် ဆၢဂ့ၤဆၢဝါအီၤ ဖိမုၣ်ဧၢ, နံၤလၢအဂ့ၤလီၤ ဖိခွါဧၢ, နံၤလၢအဂ့ၤလီၤန့ၣ်, မၤကပဒီပုၢ်ဝဲၢ်ကညီသူလၢဝ့ၢ်ပူၤ, ပလဲၤဘီသိလ့ၣ်ဒီး ဖဲက့ၤလၢကျဲန့ၣ်န့ၣ်န့ၣ် ပဒီပုၢ်ဝဲၢ်ကညီသူ က ကစၢ်ခရံာ်အပှၤကလုာ်သ့ၣ်တဖၣ်န့ၣ် တဲဝဲဒၣ် سلام عليكم, سلام عليكم, سلام عليكم ဘၣ်, سلام عليكم, سلام عليكم ဘၣ်, ပလဲၤမၤကလၢထံဖိမုၢ်ဖိကီၢ်နာ်က့န့ၣ် ပဒီပုၢ်ဝဲၢ်ကညီသူသ့ၣ်တဖၣ် ကတိၤပှၤကညီကလုာ်လီၤ. မ့ၢ်မ့ၢ်နီၤ, ကတိၤပှၤကညီကလုာ်ဘၣ်ဒိန့ၣ်ဒ် သူသးဒ်ဒ်, မ့ၢ်လၢဘါယွၤလၢအတၢ်ဘါယွၤသရိာ်မးဒီး သူဝဲအကျိာ်လီၤ. အိၣ်လၢဟံၣ်လဲၤတၢ်က့ၤတၢ်န့ၣ် ကတိၤပှၤကညီကလုာ်ဘၣ်ဒိအါန့ၣ်န့ၣ်ဒ် သူသးဒ်ဒ်, အဃိသတးဒီး ပဝဲလၢအကတိၤပှၤကညီကလုာ်တဘူၣ်သ့ၣ်တဖၣ်န့ၣ် ယအဲၣ်ဒိးလဲၤပာ်အီၤလၢ ကညီသူအသဝီလၢန့ၣ်န့ၣ်, ယဆိကမိၣ်ကသူၣ်ဆူၣ်သးဂဲၤကတိၤထီၣ်က့ၤ ကညီကလုာ်န့ၣ်န့ၣ် အဝဲအံၤတၢ်မ့ၢ်တၢ်တီလီၤ. ဒီးယတၢ်ကတိၤစံးဘျုးအါလဲၣ်တုၤလၢကညီသူလၢာ်လံနီၤ, ဒီးကဘၣ်အီၤလၢအသးနီၤ, အဃိသတးဒီး ပစံးဘျုးယွၤ, ပစံးဘျုးလိာ်သကိးပသး လၢသးဒီဖျၢၣ် ဒ်န့ၣ်အသိးပခရံာ်တၢ်အိၣ်ဖှိၣ် လၢသုဆီၣ်ထွဲပှၤ လၢတၢ်ထုကဖၣ်ဒီးလၢတၢ်အကလုာ်ကလုာ်အဃိန့ၣ် ပလဲၤတုၤက့ၤတုၤ, ပလဲၤဘၣ်ထွဲလိာ်သကိးပသးဒီးခရံာ်တၢ်အိၣ်ဖှိၣ် တစှၤန့ၢ်ဘၣ်နွံဖုဘၣ်. ခရံာ်တၢ်အိၣ်ဖှိၣ်တနီၤနီၤန့ၣ်လၢမုၢ်ဆါခီ မုၢ်ထူၣ်တၢ်ဘါတၢ်ရဲၣ်တၢ်ကျဲၤဒ်သိးအံၤ, ခရံာ်တၢ်အိၣ်ဖှိၣ်တနီၤနီၤန့ၣ် ပလဲၤတုၤလၢမနၤခီနီၤ, ပလဲၤလၢမနၤခီ ပဟဲက့ၤလၢမနၤခီလီၤ. ဟးလၢတၢ်လီၤအဲၣ် တၢ်လီၤကွံ တၢ်ဆိၣ်ဂ့ၤသ့ၣ်တဖၣ်အကျါလီၤ. ပှၤဘၣ်ယိၣ်ပသ့တၢ်လၢပဂီၢ်လီၤ. သိလ့ၣ်ခံခိၣ်န့ၣ် လဲၤမုာ်မုာ်ဟဲက့ၤမုာ်မုာ်လီၤ. ညချင်းပြန်လီၤ, နေ့ချင်းပြန် မးတကးဘၣ်. အဝဲအံၤန့ၣ် ပပာ်ကဖၢလၢဘၣ်ပသး လၢပမ့ၢ်တမ့ၢ်တၢ်နီတမံၤဘၣ်ဆၣ်နာ်က့န့ၣ် ကစၢ်ယွၤသူပှၤ လၢအဘီမုၢ် ဒီးတၢ်သးခုကစီၣ်တၢ်ဖံးတၢ်မၤဒီး တနံၤဘၣ်က့ၤတုၤဘၣ်ဂ့ၤဂ့ၤကလဲာ် မ့ၢ်တၢ်ဆိၣ်ဂ့ၤဖးဒိၣ်ဖးဒိၣ်လၢ ဘၣ်စံးဘျုးက့ၤယွၤဒီးစံးဘျုးဘၣ်က့ၤပှၤစီဆှံကိးဒံကိးနီၢ်ဂၤဒဲး လၢသးဒီဖျၢၣ်န့ၣ်လီၤ. ဒီးဘူးဒီးတနံၤအံၤလၢတၢ်ဘူၣ်တၢ်ဘါစီဆှံတၢ်ရဲၣ်တၢ်ကျဲၤအကတီၢ်န့ၣ် စးထီၣ်လၢပဖိဒိၣ်သရၣ်လုၢ်ဒိၣ်ပှ့ၤဒိၣ်ပီလၢစ့နီၤ တၢ်ကစီၣ် တၢ်ထုကဖၣ် တၢ်သူၣ်ဝံၣ်သးဆၢတယုၢ်ဘၣ်တယုၢ် ဒီးယွၤအပှၤစီဆှံ ယွၤအပှၤမၤသကိးတၢ်ကိးဒံကိးနီၢ်ဂၤဒဲး စံးဘျုးဘၣ်သုလၢသးဒီဖျၢၣ်န့ၣ်လီၤ. လၢကစၢ်ယွၤအဂီၢ် ပမၤဂ့ၤဒိၣ်မးလီၤ. တနံၤဒီးဆူညါ ဂ့ၤဒိၣ်န့ၢ်ဒံးအလီၢ်န့ၣ် ကစၢ်ယွၤကမၤဝဲအဂ့ၤကတၢၢ်လီၤ. လၢအပှၤစီဆှံခဲလၢာ်တဖၣ်ပဂီၢ်န့ၣ် အဝဲအံၤပသမၢအီၤလီၤဒိၣ်ဘၣ်. စံးဘျုးဘၣ်က့ၤစ့ၢ်ကီး ယွၤအပှၤစီဆှံ လၢဘါသကိးယွၤလၢ line ဖီခိၣ်ခဲလၢာ်သ့ၣ်တဖၣ်စ့ၢ်ကီး ပၢ်ကစၢ်ယွၤကဆိၣ်ဂ့ၤဆိၣ်ဝါသု ထူထူတီတီ သုတၢ်အဲၣ် သုတၢ်မၤဂ့ၤ သုတၢ်မၤဘျုးမၤဖှိၣ်ပှၤ လၢတၢ်အါမံၤ လၢစ့မၤဘူၣ်မ့ၢ်ဂ့ၤ လၢတၢ်ထုကဖၣ်မ့ၢ်ဂ့ၤန့ၣ် လ့ၤတက့ၤပတသးပ့ၤနီၣ်အီၤဘၣ်. ဘၣ်ဆိၣ်ဂ့ၤလၢယွၤ မူလဲၤတၢ်ဆူညါ ဒ်လဲၣ်တၢ်ဂံၢ်ဘါဒ်ဆူၣ်ထီၣ် လၢပၢ်ကစၢ်ယွၤအတၢ်ရဲၣ်တၢ်ကျဲၤအပူၤ တုၤလၢတၢ်လၢတၢ်ပှဲၤတက့ၢ်န့ၣ် မ့ၢ်ပျ့ၤဂံၢ်စၢ် ဖိဂံၢ်စၢ်တၢ်ဆါဂ့ၤဒီး ကတိၤဒိၣ်စံးဘျုးဘၣ်က့ၤပှၤစီဆှံကိးဂၤဒဲးလၢသးဒီဖျၢၣ်န့ၣ်လီၤ. တၢ်ဘျုးဒိၣ်မး. တၢ်ဘျုးဒိၣ်မးန့ၣ်လီၤ. ပကသးဝံၣ်ပျၢ်က့ၤတၢ်လၢခံကတၢၢ် လၢထါသးဝံၣ်အသီနီၣ်ဂံၢ် 257, ထါအသီနီၣ်ဂံၢ် 257, သးခုလၢစီၤပၤအတၢ်မၤ, သးခုလၢစီၤပၤအတၢ်မၤ အိၣ်ဝဲဒၣ်လွံၢ်ဆၢ, ပကသးဝံၣ်သကိးကိးဆၢဒဲး မ့ၢ်ဝံၤဒီး ပသရၣ်ဒိၣ်ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. 257, သးခုလၢစီၤပၤအတၢ်မၤ. ယသးခုလၢစီၤပၤအတၢ်မၤအပူၤ, ယသးခုမးအိၣ်သးခုမး, အိၣ်ဒီးတၢ်သးခုလၢတၢ်ဂၤအံၤတသ့, လၢစီၤပၤတၢ်မၤအပူၤ လၢစီၤပၤတၢ်မၤအပူၤ, ကဟ့ၣ်ယတၢ်သ့ခဲလၢာ်, ဒိးန့ၢ်တၢ်သးခုတၢ်ဆိၣ်ဂ့ၤလၢစီၤပၤအတၢ်မၤပူၤ ယသးခုလၢစီၤပၤအတၢ်မၤအပူၤ, ယသးခုမးအိၣ်သးခုမး, ဘၣ်အမုာ်ဂ့ၤဘၣ်အဖှီၣ်ဂ့ၤကသးဝံၣ်, လၢစီၤပၤတၢ်မၤအပူၤ, လၢစီၤပၤတၢ်မၤအပူၤ ကဟ့ၣ်ယတၢ်သ့ခဲလၢာ်, ဒိးန့ၢ်တၢ်သးခုတၢ်ဆိၣ်ဂ့ၤလၢစီၤပၤအတၢ်မၤပူၤ သးခုဒီးစီၤပၤအတၢ်မၤအပူၤ, ယသးခုမးအိၣ်သးခုမး, ယကဟံးဃာ်ယဲအစုတဘိယူၢ်ဃီ လၢစီၤပၤတၢ်မၤအပူၤ, လၢစီၤပၤတၢ်မၤအပူၤ, ကဟ့ၣ်ယၤတၢ်သ့ခဲလၢာ်, ဒိးန့ၢ်တၢ်သးခုတၢ်ဆိၣ်ဂ့ၤ လၢစီၤပၤအတၢ်မၤပူၤ. ယသးခုလၢစီၤပၤအတၢ်မၤအပူၤ, ယသးခုမးအိၣ်သးခုမး, တၢ်အိၣ်ဒီးယၤခဲလၢာ်သးခုဟ့ၣ်ယဲအီၤ, လၢစီၤပၤတၢ်မၤအပူၤ, လၢစီၤပၤတၢ်မၤအပူၤ, ကဟ့ၣ်ယၤတၢ်သ့ခဲလၢာ်, ဒိးန့ၢ်တၢ်သးခုတၢ်ဆိၣ်ဂ့ၤ လၢစီၤပၤအတၢ်မၤပူၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, အတၢ်ဃူတၢ်ဖိး တၢ်လၢတၢ်ပှဲၤ, လၢကစၢ်ယွၤဒုးလၢဒုးပှဲၤအီၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, မ်အလီၤကဒုဘၣ်လၢတနံၤအံၤပဝဲ ကစၢ်အဖိမုၣ်ဖိခွါလၢအမ့ၢ်ဖုသၣ်ဘျုး တၢ်စူၢ်တၢ်နာ်ချံကိးဒံနီၢ်ဂၤဒဲးအလိၤ, ဒိၣ်ကတၢၢ်ကစၢ်အဖိမုၣ်ဖိခွါသ့ၣ်တဖၣ် လၢတီခိၣ်ရိၣ်မဲပှၤ, ဒီးယွၤအပှၤမၤသကိးတၢ် ဒူၣ်ဖိထၢဖိ သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲးလၢတနံၤညါအံၤလုၢ်ထီၣ်အသးဒီးဟ့ၣ်ခီဟ့ၣ်နီၤဒီးတီခိၣ်ရိၣ်မဲပှၤ, ယွၤတၢ်ဆိၣ်ဂ့ၤကလီၤဘၣ်စ့ၢ်ကီးလၢကစၢ်အဖိမုၣ်ဖိခွါလၢလုၢ်ထီၣ်ပာ်စီဆှံသး, မၤလိကစၢ်အကလုၢ်ကထါ, ဒီးကက့ၤထီၣ်က့ၤကၠိတနီၤ ကလဲၤလီၤကၠိသီသံၣ်ဘှဲတနီၤ ဃုာ်ဒီးခိၣ်နၢ် မိၢ်ပၢ်ဒူၣ်ဖိထၢဖိလၢဆီၣ်ထွဲဝဲသ့ၣ်တဖၣ် လၢတၢ်မၤစၢၤကၠိလဲ ဃုာ်ဒီးတနံၤညါအံၤကစၢ်အဖိမုၣ်ဖိခွါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လီၤဆီဒၣ်ပတံၤသရၣ်ဒိၣ်ဖိလ့ၣ်မ့ၢ်ဂ့ၤ, ကညါအဘံၣ်ဂ့ၤမ့ၢ်ဂ့ၤလၢအိၣ်လၢတၢ်ဆူးတၢ်ဆါ, ဃုာ်ဒီးပသ့ၣ်ညါဘၣ်ဒူၣ်ဖိထၢဖိလၢပာ်ဖျါတၢ်ထုကဖၣ်လီၤဆီဒီပုၢ်ဝဲၢ်အဲၣ်ဝါဒီးဒူၣ်ဖိထၢဖိသ့ၣ်တဖၣ်, ဃုာ်ဒီးတနံၤညါအံၤကစၢ်အဖိမုၣ်ဖိခွါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဝံတၢ်ယိး, တၢ်ဆီၣ်တနံၤ, တၢ်ကီတၢ်ခဲ ဒ့ၣ်ကိၢ်ကိၢ်မၤအီၤခဲလၢာ် ကစၢ်ကဒုးထူၣ်ဖျဲးဒီး ယွၤအပှၤမုၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢဘူၣ်ထီၣ်ဘါထီၣ်သကိးကစၢ်ကိးဒံနီၢ်ဂၤဒဲး, လၢသရိာ်စိမိၤပူၤ Zoom meeting ပူၤ Facebook Live Stream YouTube, ဒီးလၢမၤဘူၣ်မၤတီၢ်တၢ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ဆိၣ်ဂ့ၤဒီးကွၢ်က့ၤသု, မ်ယွၤပာ်ထီၣ်အမဲာ်ထီဘိလၢသုလိၤ, တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤဒုးကပီၤထီၣ်အမဲာ်လၢသုလိၤ, မ်ယွၤအဘျုးအဖှိၣ်ဘၣ်သုထီဘိ, ယွၤအဘျုးအဖှိၣ် လီၤဘၣ်သုတက့ၢ်. အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ကဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုးတၢ်ဖှိၣ်.